ခဲတဲလီၤဒီး တၢ်လၢပျၢၤဖိတယုၢ်လီၤ. သ့လံၤသ့, အိၣ်လၢကီၢ်ပူၤ, အိၣ်လၢကီၢ်ချၢ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ, လၢကိးဒံကိးဂၤ, ဖုဖုမံၤလၤခဲတဲလီၤမတၤဒုလၢပျၢၤလဲၣ်, ဖိသ့လံၤသ့ဧၢ, တဲဝဲဒၣ်နီၢ်, အဝဲဒၣ်ကၠီရဲၣ်ဘုဘိဒီးနီၢ်ဝါဘဲဖး ဒု ဟဲတဲလီၤနီၢ်ဝါဘဲဖးဒီးကၠီရဲၣ်ဘုဘိလံ, ဖိသ့လံၤသ့ဧၢ, တဒံးဘၣ်အဂၤဘၣ်, တဲဝဲဒၣ်တၢ်လၢနီၢ်ဝါဘဲဖးဒီးကၠီရဲၣ်ဘုဘိန့ၣ်, နီၢ်ဝါဘဲဖးန့ၣ်မ့ၢ်ပှၤတၢ်အိၣ်တၢ်ယၢၤအဖိမုၣ်, အဝဲဒၣ်ကၠီရဲၣ်ဘုဘိန့ၣ် မ့ၢ်ဒီးအိၣ်ဒီးအမိၢ်ပၢ်မ့ၢ်ပှၤဖှီၣ်ပှၤနးဖိလီၤ. တထံၣ်န့ၣ်ဒီးကၠီရဲၣ်ဘုဘိန့ၣ်ဒု အမိၢ်အပၢ် ခိၣ်တိဒု န့ၢ်ဘၣ်လိာ်သးဒု အိၣ်ဝဲလၢဒူပူၤသဝီပူၤလီၤ. တၢ်တအိၣ်တၢ်တယၢၤ အဝဲလဲၤဖဲးအီၣ်သံၣ်ဖဲးအီၣ်ဃုာ်လၢ ပှၢ်မုၢ်သီထိကလိပူၤန့ၣ်ဒု ဒ်သိးလၢကၠီရဲၣ်ဘုဘိန့ၣ်ဒု အမိၢ်လဲၤဖဲးဒုခါန့ၣ်ဒု အနီၢ်ဆံးဂီၤဒံးလီၤ. အမိၢ်လဲၤအီၣ်ဂုာ်ပှၢ်တနံၤတကုာ်တနၤတကုာ် တၢ်တအိၣ်တၢ်တယၢၤဘၣ်ဖဲန့ၣ်ဒု အမိၢ်အပၢ်လဲၤအိၣ်ဂုာ်ဝဲအီၤလၢ ဝဲဒၣ်ကစၢၢ်သံဧိၤခွါခီၣ်ထံးန့ၣ်, ဒ်န့ၣ်ဒု မၤသးဖဲးအီၣ်ဘုဖဲးအီၣ်သံၣ် န့ၢ်ဝဲယံၤ, နတထံၣ်န့ၣ်ဒု အမိၢ်ဒီးအပၢ်ဒီးလဲၤအိၣ်ဝဲဒဲတဖျၢၣ်, ဖဲးဝဲသံၣ်ဖဲးဝဲဃုာ်ဖးအီၣ်ဝဲဒီးလၢ အိၣ်ဒီးယံာ်တမီၢ်ဖဲ သံဧိၤခွါကစၢၢ်ခီၣ်ထံးန့ၣ်, တထံၣ်န့ၣ်ဒု အမိၢ်ဒီးအပၢ်ဒီးဖဲးပျီဒီးသံၣ်လၢအဂၤတဘ့ၣ် တဲဝဲဒၣ်ပှၤဖုပှၢ်ဧၢ, အအံၤဒု နဖိအီၤဒီး သ့ဒိၣ်ထီၣ်လံ, ဖဲးလဲၢ်အီၣ်က့ၤသံၣ်ဖဲးလဲၢ်ဃုာ် တနံၣ်န့ၣ်ဒု ဒ်သိးလၢကၠီရဲၣ်ဘုဘိဒီးအပၢ်န့ၣ် လဲၤဖဲးဝဲသံၣ်ဖဲးဝဲဃုာ်န့ၣ် တထံၣ်န့ၣ်ဒု ထီၣ်ဖဲးဝဲလၢသံဧိၤခွါတီၤလိၤန့ၣ် နကစၢၢ်ဖးဒိၣ်သံဧိၤခွါတီၤလိၤန့ၣ်, ဒ်န့ၣ်ဒု ဖဲးဝဲလံ, တထံၣ်န့ၣ် တၢ်တနံၣ်တလါန့ၣ်ဒု ဖဲးဝဲသံၣ်ဖဲးဝဲဃုာ် ဖဲးဒီးဖံးဒီးမၤန့ၣ်ဒု သ့ၣ်ညါဘၣ်, အီၣ်ဝဲပီၤယၢပီၤယၢလီၤ. တနံၣ်န့ၣ်ဒု အဝဲဖဲးသံၣ်ဖဲးဃုာ်ဖဲးဝဲလၢ ကစၢၢ်ကပၤလိၤန့ၣ်ဒ်န့ၣ်ဒု ဖဲးဝဲဖးလဲၢ် က့ၤဒ်အတၢ်ဖိခွါကၠီရဲၣ်ဘုဘိန့ၣ် ဒိၣ်ထီၣ်လံယ့ၣ်, တထံၣ်န့ၣ်ဒု ဖဲးဝဲဖးလဲၢ်ဘျီဒု တထံၣ်န့ၣ်ဒု ခ့အခါဘၣ်ဝဲလၢ ဒွဲၣ်သံၣ်ဒွဲၣ်ဃုာ်န့ၣ် တထံၣ်န့ၣ်ဒု ဒွဲၣ်ဝဲသံၣ်ဒွဲၣ်ဝဲဃုာ်န့ၣ်ဒု တထံၣ်န့ၣ်ဒုဝံၤလံ, တထံၣ်န့ၣ်ဒု ထိၣ်လီၤဖှံလီၤဝဲ ပကတဲမးလၢအချံကိးက့လီၤ. အဝဲဒၣ်တထံၣ်န့ၣ်ဒု မၤတဘၣ်ဘၣ်, တထံၣ်န့ၣ်ဒု ထိၣ်လီၤဝံၤဒု အဘုဖိန့ၣ်လၢကစၢၢ်တီၤလိၤဒု ထံမူအိၣ်တကွံယ့ၣ်, နတဲပှၤတထံၣ်ဒု ပှၤဖုပှၢ်ဧၢ တဲဝဲဒၣ် တၢ်လီၢ်လၢကစၢၢ်ခီၣ်ထံးတလိၣ်ဒု ပအိၣ်တမုာ်လၢၤဘၣ်, တဲဝဲဒၣ်ပကထီၣ်အိၣ်က့ၤလၢဃုာ်လၢတၢ်ပတီၢ်ခိၣ်လၢသံဧိၤခွါကစၢၢ်ကပၤလိၤန့ၣ် တထံၣ်န့ၣ်ဒု ယၤဒီးမဲာ်ထီၣ်တထီၣ်, တထံၣ်န့ၣ်ဒု ဒ်သိးလၢအမိၢ် ဒီးအပၢ်န့ၣ်ဒု ထီၣ်တ့က့ၤဝဲတီၤတ့ဝဲဒဲလၢအဒိၣ်ထီၣ်အထီထီၣ်ယ့ၣ်, နထံၣ်န့ၣ်ဒု တ့ဝဲတီၤတ့ဝဲဒဲဒု အဖးဒိၣ်ဖးထီန့ၣ်ဒု ပှၤဒီဖိပၢ်က့ၤဂၤမၤသးဒီးယိၤစၢၤအပၢ်သ့ၣ် ကၠီရဲၣ်ဘုဘိန့ၣ်န့ၣ်က့ၤ ပူၤကုာ်ပူၤကျီ ပူၤကုာ်ပူၤကျီမး, အဝဲကကန့ၣ်ထံၣ်န့ၣ်ဒု ပှၤတၢ်တနံၣ်န့ၣ်ဒု အဝဲဖဲးသံၣ်ဖဲးဃုာ်န့ၣ်ဒု လီၤညီလၢတနၤခံနၤယ့ၣ်, နထံၣ်န့ၣ်ဒု တၢ်မုၣ်ပှၢ်ဧၢ တဲဝဲဒၣ် တၢ်တနံၣ်တလါအံၤဒု ပအီၣ်ကသ့, နတဲဝဲဒၣ် ပအီၣ်ကသ့အီကသ့, တဲဝဲဒၣ်တၢ်နံၣ်လါဒု ကိးမုၢ်နံၣ်ကိးမုၢ်နံၣ်ဒီး ပအီၣ်ကူမါဖဲ အီၣ်ယၢဒီးလၢာ် အီၣ်ယၢဒီးပုၢ်တုၤထီၣ်ဒီးလၢာ်လီၤဒ်ဒု တနံၣ်န့ၣ်ဒု ဝဲဖဲးဝဲမိၢ်ဂ့ၤသူၣ်မိၢ်ဂ့ၤသး ဒ်သူၣ်ဒ်သးအကျိၤန့ၣ်ဒု သူၣ်ထီၣ်ဝဲအတၢ်မဲဂ့ၤမး, တဲဒီးကိးသူၣ်ကိးသးလၢာ်ဒီး လူၤခ့လူၤဃဲနၤပှၤ, တထံၣ်န့ၣ်ဒု ဖိခွါဧၢ တဲဝဲဒၣ် ပက့ၤတ့အိၣ်က့ၤလၢဒဲဒု ဘၣ်ဝံထီၣ်တၢ်တလၢပီၤဆီကူာ်လီၤ, တ့ထီၣ်ဝဲဒၣ်အဒဲဖိဝံၤဘျီဒီး ဒဲဖိလီၤ ဒဲဖးဒိၣ် တ့ဝဲလၢထံချၢၣ်တချၢၣ်န့ၣ်အဂီၢ်ထံးန့ၣ်နၤ, ဒ်သိးလၢကၠီရဲၣ်ဘုဘိန့ၣ် အပၢ်တ့နီၣ်ဖဲထံချၢၣ် ထံကမါတဘ့ၣ်န့ၣ်ဂ့ၤမး အိၣ်ဆှံတ့ၢ်ကလးန့ၣ်, ဖးလဲၢ်တဖျၢၣ်ညါ အီလုၢ်ထံအီလုၢ်နိလၢအပူၤသ့ ဒီးအီထံဒီးအီနိအလီၤသံးတန့ၢ်ဘၣ်လၢ စူၤလၢယီၤန့ၣ်, နီၢ်သံးတန့ၢ်ဘၣ်, ဒ်န့ၣ်ဒုး ပှၤဝဲကွၢ်ထံတချၢၣ်ဒုး ဖးဒိၣ်တချၢၣ်န့ၣ်, ဘၣ်ဒီးမ့မ့ၢ်ကဲထီၣ်လၢကမါတဖးဒိၣ်တဘ့ၣ်န့ၣ် ကွၢ်ကွၢ်လီၤလၢအထံဒၣ်န့ၣ်နၤ, ကမါတဖျၢၣ်န့ၣ် ထံချၢၣ်ကဒုးအိၣ်ဝဲလါတံၢ် ကလးလဲၤခိၣ်ပၢလဲၤမၤ ကဆှဲကဆှီထီၣ်ဝဲကနၤ, ကျီဃိကျီပျီထီၣ်ဝဲဒၣ်တမၤသံသ့ၣ်ဘၣ်လၢအဒိၣ်အထီဘၣ်. တၢ်လၢသ့ၣ်လၢဒိၣ်န့ၣ် ထံအိၣ်ဖဲန့ၣ်တချၢး နမ့ၢ်ဖဲးသ့ၣ်ဝဲယံာ်ဘျီအသ့ အဃိန့ၣ် ဝဲကတဲာ်ကတီၤဝဲဂ့ၤမးလီၤ. အီၣ်ထံတချၢးန့ၣ် ပှၤတဲဝဲဒၣ် အီၣ်ထံတကတီၤထံ အီၣ်ကွံတကတီၤကွံလီၤ, အီၣ်မ့ၤတကတီၤမ့ၤလီၤ. တထံၣ်န့ၣ်ဒုး ဝဲလဲၤကတဲာ်ကတီၤဝဲဒၣ်အခိၣ်အဃၢၤသ့ၣ်မတၤန့ၣ် သ့ၣ်လၣ်ဝၣ်လၣ်လီၤတအဲၣ်ဝဲဘၣ်. အထံၣ်န့ၣ်ဒုး ကၠီရဲၣ်ဘုဘိန့ၣ် ဒီးအီၣ်လုၢ်ထံတၢ် မုာ်မး, ကွံတချၢးန့ၣ် တၢ်ခုၣ်ယုၢ် တၢ်လၢခါန့ၣ် တထံၣ်န့ၣ်ဒုး အဘုဖိသ့ၣ်မတၤဒုးဟဲထီၣ်ဂ့ၤမး, လဲၤဒုးအီၣ်ထံန့ၣ် တ့ဝဲဒၣ်အဒဲဒီး ထံချၢးန့ၣ်ဒုးတယံၤဘၣ်, တဲဝဲဒၣ်န့ၣ် အိၣ်တကွံာ်ကၠိယါန့ၣ်လီၤ. တထံၣ်န့ၣ်ဒုးဝဲအိၣ် အိၣ်လီၤ တထံၣ်န့ၣ်ဒုး ဖဲန့ၣ်ဒုး ပှၤအကျီနီၣ်ကၠိမံနၤ တထံၣ်န့ၣ်ဒုး တပျုာ်ကျီ တပျုာ်ကျီဘျီဒုး ပှၤ ကျီနီၣ်ကၠိမံဘူးထီၣ်လၢ အဝဲဒၣ် ဘုဒၢထီၣ်လံ, ဖိခွါဧၢ တဲဝဲဒၣ် ဒီးနပၢ်ခံဂၤဒုး ထံကွၢ်န့ၣ်ချီၣ် ထံကွၢ်ဃါဒီးထံနီၣ်ဝံၣ်နီၣ်ကၤ, တထံၣ်န့ၣ်ဒုး အဝဲထံၣ်နီၣ်ဝံၣ်နီၣ်ကၤလီၤ ထံၣ်ထံချီၣ်ထံဃါလၢကဝံဘုန့ၣ်ဒုး ပှၤအကၠီရဲၣ်ဘုဘိန့ၣ်ဒုး တဲပျးတၢ်န့ၣ်ဒုး ခုဂ့ၤမး, နတထံၣ်န့ၣ် ကၠီရဲၣ်ဘုဘိန့ၣ် ပှၤခုတပှၢ်နၤ မၤတပှၢ် အမိၢ်မၢယါန့ၣ် မၤယါန့ၣ် အပၢ်မၢယါန့ၣ် မၤယါန့ၣ် လီၤတထံၣ်န့ၣ်ဒုး လၢကစၢၢ်တီၤလိၤ ဝဲဒၣ်သံဝဲကၠိကစၢၢ်တီၤလိၤန့ၣ်ဒုး ဖဲးဝဲဖဲန့ၣ်ဒုး ပှၤဒီဖိပၢ်သၢဂၤန့ၣ်ဒုး အိၣ်ဝဲဖဲန့ၣ် တထံၣ်န့ၣ်ဒုး တၢ်ဒ့ပူတၢ်ဒ့ပူ မ့ၢ်ဟးဆဲးအီၣ်ဝၣ်တၢ်ဝၣ်ခီအီၣ်ဘၣ်က့ၤနၤ ဆဲးအီၣ်ဝဲဒၣ်လံၣ်ဖိဃဲဖိန့ၣ်ဒုး တၢ်အီၣ်ဘၣ်ဒ်သိးလၢ ကၠီရဲၣ်ဘုဘိန့ၣ်ဒုး ပှၤဆဲးအီၣ်သံၣ်ဆဲးအီၣ်သံၣ်ဃံဝၣ်စၢၤဒုး ဘၣ်ဟ့ၣ်ဟးဂ့ၤအီၣ်ဝဲကန့ၣ်တထံၣ်န့ၣ် အီၣ်ဝဲဝံၤဘျီဒုး ပှၤအတထံၣ်န့ၣ်ဒုး တုၤလၢအဝဲဒၣ်ဘုဘၣ်ကူးလံ နတထံၣ်န့ၣ်ဒုး ဒ်သိးလၢ ကၠီရဲၣ်ဘုဘိဒုး ကူးဝဲအဘုန့ၣ် နတထံၣ်န့ၣ်ဒုး ကူးဝဲဘုလံ တထံၣ်န့ၣ် ပှၤလၢဒူပူၤသဝီပူၤနၤ တထံၣ်န့ၣ်ဒုး ပှၤဒ်သိးလၢအဝဲဒၣ် နီၢ်ဝါဘဲဖးန့ၣ်ဒုး ပှၤအိၣ်လၢအဝဲဒၣ်ကူးဘုသ့လံယဲ တထံၣ်န့ၣ် လဲၤကူးဘုလၢအကစံာ်ခိၣ်အနါပူၤ တဲဝဲဒၣ်န့ၣ်ဒုး လဲၤကူးဝဲဘုလၢအစံာ်ခိၣ်နါပူၤန့ၣ် တဲဝဲဒၣ်တမုၢ်သ့ၣ်တကိးသ့ၣ်ဧၢ တဲဝဲဒၣ်သုကွၢ်ကွၢ်လၢကူးဘုန့ၣ် ပှၤဘုသၣ်ဂီၤဖျါကၠိလူ အဝဲဒၣ် သံဝဲခွါကစၢၢ်တီၤလိၤန့ၣ် မ့ၢ်ပှၤအိၣ်ယအါ ပှၤတဲအီၤမ့ၢ်မတဂၤလဲၣ် ကလဲၤအိၣ်လဲၤဆိ ဒီးလၢန့ၣ် ပှၤကလဲၤအိၣ်ကဘူၣ်ဧါ အါ တဲဝဲဒၣ်ဒ်သိးမးလၢ ဘုသၣ်ဂီၤတလိၣ်လီၤ တဲဝဲဒၣ်ဒ် နီၢ်ဝါဘဲဖးန့ၣ် ပှၤတၢ်မိၣ်လဲၤမၤသးသးလီၤ အါ နကလဲၤဃုမတၤဒ်လဲၣ် ကလၢကစၢၢ်ကလိကျါ တၢ်နဘၣ်လဲၤအိၣ်တနံၤခံနံၤ နကွၢ်ကၠိထီၣ်ဖျါနာ်က့န့ၣ် တထံၣ်န့ၣ်ဒုး ပှၤဘၣ်ဟးက့ၤကီၢ်ကး တထံၣ်န့ၣ်ဒုး ဒ်သိးလၢအပၢ်န့ၣ်ဒုး နီၢ်ဝါဘဲဖးအပၢ်န့ၣ်ဒုး ပှၤ သးဖိမုၣ်တဂၤအံၤဒုး သးဖိမုၣ်တဂၤဒုး အိၣ်ဖဲဒူပူၤသဝီပူၤဒုး မ့ၢ်အတမူအတကိးဒုး ပှၤဟဲဒိၣ်တၢ်ဂ့ၤဒိၣ်တၢ်ဝါနၤဒ်န့ၣ် ဒိၣ်တၢ်ဃံဃံလၤလၤ မ့ၢ်ပှၤတၢ်အိၣ်တၢ်ယၢၤ အဖိသ့ၣ်ခွါသ့ၣ် ဟဲဟ့ၣ်အိၣ်တကိးက့ၤဘၣ်ပၢဒီးမၤက့ၤမ့ၣ်အူ မၤက့ၤဖးဆါဘၣ်နၢၤလံ တၢ်အံၤဒုး ပၢ်ဃီဒုး ပှၤထံၣ်န့ၣ်ဒုး အါ အမါတဲအီၤဒီး မၤမ့ၣ်အူဖးဆါတနၢၤတဘၣ်ဒ်လဲၣ် ဒီးပဝဲဒၣ်ဒီး ပှၤတၢ်အိၣ်တၢ်ယၢၤဒီး နမၤမ့ၣ်အူဖးဆါတနၢၤ ပှၤတဟဲတဒူၣ်ဟဲတဒူၣ်တက့ၤတဒူၣ်ဟဲဒူၣ်န့ၣ် ဒိၣ်တၢ်ပိာ်မုၣ်မးဂ့ၤသံဝါလၢာ် အညါအိၣ်ဝဲဝါကဖီ လီၤဝါဖျီ ကၢ်သိးဒီးဘဲန့ၣ်လီၤ ဒိၣ်ပိာ်မုၣ်ဂ့ၤမး တနံၤန့ၣ်ဒုး ပၢ်မၤအီၣ်ဝဲစံာ်ခိၣ်အနါပူၤက့ၤ နၤတထံၣ်န့ၣ်ဒုး မၤအီၣ်ဝဲစံာ်ခိၣ်နါပူၤ လဲၤသံလီၤ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဝဲပၢ်လၢကူးဘုဝဲကွၢ်ကၠိထီၣ်န့ၣ် နၤပှၤ အတမူအတကိးဒ့ၣ်ဒီးပှၤ ကွၢ်ကၠိ တထံၣ်န့ၣ်ဒုး တဲဝဲကလီလီၤ ကလီလီၤန့ၣ် နၤပှၤသးမ့ၢ်လဲၤထီၣ်ဟးဘၣ်လူန့ၣ်ဒုး ဘၣ်ဒီးကမုာ် နၤတဲဝဲဒၣ် တဲတကိးန့ၣ် အါ နမ့ၢ်နကလဲၤဃုယဲၢ်နဒါလဲၣ် တၢ်န့ၣ် နကွၢ်ကၠိဖျါယါန့ၣ် ပှၤကူပှၤကညီကလဲၤအိၣ်လဲၣ် အတမ့ၢ်ဘၣ် သုကွၢ်ကွၢ် တဲဝဲဒၣ် တမူသ့ၣ်တကိးသ့ၣ်ဧၢ သုကွၢ် ဖျါကၠိမၤဒၢး ဒဲတဖျၢၣ်လီၤ တဲဝဲဒၣ် တမူတကိးကွၢ်ဒီးဒၣ်ကဲဃဲ နၤတထံၣ်န့ၣ်ဒုး ဖျါမၤဒီးဒဲတဖျၢၣ်ဝါ ပှၤ တထံၣ်န့ၣ်ဒုး ဒ်သိးလၢ ကၠီရဲၣ်ဘုဘှါန့ၣ် ဆှုၣ်ဝဲဒၣ်အဆ့ကၤဝါတဘ့ၣ်န့ၣ် ပဲလီၤလၢတၢ်ပျီပူၤန့ၣ်ဒုး ပှၤပၢတဂၤဃီကူၣ်ဘုဝါ အန့ၣ်မ့ၢ်တဲဝဲဒၣ် ဖျါဒီးတၢ်ဝါဝါတဘ့ၣ်န့ၣ် မ့ၢ်မတၤဒုလဲၣ် နတဲဝဲဒၣ်ဒုး ပှၤတထံၣ်န့ၣ်ဒုး ဘၣ်ဒီးပှၤကအိၣ် နတဲဝဲဒၣ် တၢ်လီၢ်တလီၢ်န့ၣ်ဒုး ဘၣ်ဒီးတၢ်ကမုာ်ကပၤနထံၣ်န့ၣ် သ့ၣ်ညါလဲၣ် တထံၣ်န့ၣ်ဒုး ပှၤအိၣ်ဝဲနီၤ ဆၢလီၤကိးကူၣ်ဘု အူသ့ၣ်န့ၣ် ကူၣ်ဝဲဝံၤဘျီဒုး ကူၣ်ဝဲဝံၤလံ ပုၢ်ဘုနၤဧၢ, လၢလါကပီၤကျါန့ၣ် နၤပုၢ်ကၠီရဲၣ်ဘုဘိငီၤ ကူၣ်ဝဲဘုဝံၤလံယ့ၤ, ပုၢ်ဘုပုၢ်ဟုလံယ့ၤ, တထံၣ်န့ၣ်ဒုး ဒွဲၣ်ကပီၤဒီးမ့ၣ်အူကပီၤပီၤ, ကပီၤပီၤနၤတထံၣ်န့ၣ် ဒ်သိးလၢနီၢ်ဝါဘဲဖးအီၤဒုးကွၢ်ထီၣ်မ့ၤ နတဲဝဲဒၣ်ဒ်တမူသ့ၣ်တကိးသ့ၣ်ဧၢ, သုအပူၤစၢၤယဘုသုကွၢ်ထီၣ်ကွၢ် တၢ်လူၤသံၣ်အိၣ်ခွါကစၢၢ်ကပာ်လိၤန့ၣ် ပှၤဒဲအိၣ်ဝဲယၤနကွၢ်န့ၣ် မ့ၣ်အူကဲၤဖျါဂီၤဂီၤ ဂီၤဂီၤ, အတမူအတကိးကွၢ်ထီၣ်ဒီးတၢ်ကဲဃဲ နထံၣ်န့ၣ်ဒုး ပှၤမ့ၢ်လၢသုနတဲဒၣ် မ့ၣ်အူကဲၤရၢဂီၤဂီၤ ဖျါကၠိတပူၤအါ ပှၤကအိၣ် နထံၣ်န့ၣ်ဒုး တထံၣ်န့ၣ်ဒုး ပှၤထံၣ်န့ၣ်ဒုး အသုဝဲမၤစံာ်မၤဃုာ်, ဒ်သိးလၢကၠီရဲၣ်ဘုဘိန့ၣ် မၤစံာ်မၤဃုာ်ဒုးဝံၤလၢာ်လံ, တထံၣ်န့ၣ်ဒုး ဝံၤလီၤဒုး အိၣ်ဂ့ၤလၢဟးဃုဟးအီၣ်ဂ့ၤဝဲဒုး ကစံၣ်လီၤလဲၤလီၤလၢ ပှၤဒူပှၤသဝီခီ အဝဲတလဲၤဘၣ်နီတဘျီဘၣ် အပၢ်န့ၣ်ဒုးလဲၤဘၣ်, လဲၤလီၤပှ့ၤအီၣ်ယတၢ်အီၣ်တၢ်အီတဘၣ်လၢန့ၣ်ပာ်ဘၣ် ဘၣ်တၢ်ဃီလၢအဝဲတကပၤန့ၣ် လဲၤလီၤဃုအီၣ်အံသၣ်မိၢ်ဂ့ၤသလဲၣ်လၢန့ၣ် ဘၣ်ဃုအီၣ်အံသၣ်သ့ၣ်မနုၤလဲၣ်, လဲၤဝဲလၢပှၤဒူပှၤသဝီပူၤန့ၣ် တထံၣ်န့ၣ်ဒုး ပှၤထံၣ်န့ၣ်ဒုး ဒီမိၢ်ဝၤခံဂၤန့ၣ်ဒုး ဝံထီၣ်ဝဲဒၣ်မိၢ်ဂ့ၤသူမိၢ်ဂ့ၤသၣ်ဘျီဒုး လဲၤလီၤဝဲလၢဒူပူၤသဝီန့ၣ် လဲၤလဲၤအီၣ်ဝဲဒၣ်ဒီးမိၢ်ဂ့ၤသူမိၢ်ဂ့ၤသၣ်က့ၤဘၣ် လဲၤနဘၣ်မံတီၢ်ဘၣ် မံတသီ မ့ၢ်ဘၣ်ဟးက့ၤထီၣ်လဲၤတုၤဝဲလၢအတမုာ်အိၣ်တခွါအိၣ်က့ၤ ထံၣ်န့ၣ်ဒုး ပှၤတဲအီၤဒီး မ့ၢ်နဖဲးက့ၤသံၣ်ဖဲးယဲၢ်ဃုာ်လဲၣ် ဖဲနလီၢ်လီၢ်ဒီး ပလဲၤဃုနဘၣ်အါ တဲဝဲဒၣ် ပုၢ်သ့ၣ်ဝဲၢ်သ့ၣ်ဧၢ သးလဲၤထီၣ်ဖဲးဃုာ်လၢသံၣ်အိၣ်ခွါ အဝဲဒၣ်တၢ်တီၤလိၤန့ၣ် အိၣ်ဒီးထံတချၢအ့ တဲဝဲတၢ်န့ၣ်လဲၤ ထံန့ၣ်ထံတချၢအါ ထံန့ၣ်ထံတချၢဂ့ၤမး တဲဝဲဒၣ်ထံသးအိၣ်ဝဲန့ၣ်လီၤ. သုမ့ၢ်လဲၤဃုအီၣ်ဃုာ်အီၣ်နာ်က့ဂ့ၤ သုလဲၤဟးမံတသ့လၢၤဘၣ် တဲဝဲဒၣ်လၢညါန့ၣ် သုလဲၤဃုအီၣ်န့ၣ် သုလဲၤမံသ့ခါဘျီယံာ်မး တဲဝဲဒၣ် ပှၤတပာ် ပှ့ၤလဲအီၣ်ဝံၤဆါအီၣ်တၢ်ဝံၤလီၤ ဝံထီၣ်အံဘူၣ်အံသၣ်ဘျီ ဟးက့ၤဒီမိၢ်ဝၤကဲန့ၣ် ဟးက့ၤနၤတ့ၢ်န့ၣ် ဟးက့ၤတုၤဝဲတဘျီခံဘျီ လဲၤဒီးတဘျီဘျီဒုး ဟးက့ၤလၢကျဲဒုး ပှၤဒီး ဘီၣ်သိၣ်အ့ၣ်သံဝဲတုၤချုးတုၤဘၣ် ဘီၣ်သိၣ်အ့ၣ်သံ ကၠီရဲၣ်ဘုဘိပၢ်မိၢ်လံ တထံၣ်န့ၣ်ဒုး ပှၤတထံၣ်န့ၣ်ဒုး မိၢ်ဒီးအိၣ်ခိး တထံၣ်ဟးက့ၤလၢ ပၢ်ဒီးတထံၣ်ဟးက့ၤလၢဘျီဒုး ဒ်သိးလၢကၠီရဲၣ်ဘုဘိန့ၣ် ဝံထီၣ်ဝဲဒီးအဃဲၤတဘ့ၣ်တၢ်မၤသးဖးပျိၤထီၣ်လံ ဝံထီၣ်ဝဲဒီးအဃဲၤတဘ့ၣ်ဒုး လဲၤလီၤကွၢ်ဝဲဒၣ်န့ၣ် မိၢ်ဒီးပၢ်ခံဂၤဒုးသံမးဒ်လဲၣ် ဘီၣ်သိၣ် အဝဲ ပူထီၣ်က့ၤဝဲဒၣ်အမိၢ်ပၢ်န့ၣ် ပူထီၣ်ဝဲဟးက့ၤပူဝဲတဂၤဝံၤတဂၤ တဂၤဝံၤတဂၤနၤတထံၣ်န့ၣ်ဒုး ပူထီၣ်ဝဲဝံၤလံ တထံၣ်န့ၣ်ဒုး ဒီးပှၤက့ၤပာ်ဝဲလၢအဒဲပူၤန့ၣ်ဒုး ကလံၤကမုၢ်ဆ့ၣ်ထီၣ်တနံၤတအိၣ်တဂၤ ဖံးမၤတဘၣ် အဝဲလဲၤထီၣ်တ့န့ၢ်ဝဲဒၣ်အလီၢ်သံၣ်သွါလၢ ကဒွဲၣ်ဝဲအမိၢ်ပၢ်လၢသံၣ်ဖိကၠိခိၣ်န့ၣ် နတဲဘၣ် အဝဲပူထီၣ်ယိာ်ထီၣ် ပူထီၣ်ယိာ်ထီၣ် ကွၢ်ဝဲတၢ်လီၢ်မုာ်မုာ် တၢ်လီၢ်ပၢၤပၢၤတက့ၢ်ဒုး ဘၣ်ပူနၤတထံၣ်ဒုး ကလဲၤကုၢ်သးမိၢ်သးပၢ်လၢန့ၣ် ဝဲလဲၤယိာ်ထီၣ်ဝဲတဂၤဝံၤတဂၤ တဂၤဝံၤတဂၤ လဲၤထီၣ်ပာ်ဝဲလၢသံၣ်ဖိကၠိခိၣ်န့ၣ် ဘျီဒုးဒွဲၣ်ကဲၤထီၣ်ဝဲလံ တထံၣ်န့ၣ်ဒုး ပှၤဒွဲၣ်ကဲၤထီၣ်ဝဲကပူၤကပြီၤပှၤတထံၣ်န့ၣ်ဒုး ဒွဲၣ်ကဲၤထီၣ်ဝဲဘျီဒုး မၤဂ့ၤမ့ၢ်ကၠီထံဝဲဖဲန့ၣ်လီၤ. တထံၣ်န့ၣ်ဒုး ဒီမိၢ်ဝၤခံဂၤန့ၣ်ဒုး အိၣ်ဝဲလၢကစၢၢ်ခိၣ်န့ၣ်ဒုး အဖိခွါကုၢ်ဝဲမၤန့ၢ်ဝဲအပျီၢ်ကျဲမုၢ်မုၢ်နီၢ်နီၢ် ဒွဲၣ်ထီၣ်ဝဲဒုး ဂီၢ်လၢာ်လံ. တထံၣ်န့ၣ်ဒုး လၢအဖိခွါလဲၤကုၢ်အီၤမုၢ်သီၣ်န့ၣ် ဖိခွါကွၢ်ဒၣ်လၢတၢ်ဖးဖီန့ၣ် ထူဘျ့ဘျီၣ် ဝါတဘ့ၣ်အသူဘ့ၣ်န့ၣ် ယူၤတၢၤဝ့ၢ်ဝီနၤ တၢ်လီၤတမံၤအီၤဘၣ် ကၠီရဲၣ်ဘုဘိသးယ့ၣ် လၢ ဒီးထူဘျ့ဘျီၣ်ခံဘ့ၣ်ယူၤ ဒီးတဘူးတယံၤအဝါတဘ့ၣ် အသူတဘ့ၣ်လၢညါဒီး ထံထူဘျ့ဘျီၣ်ယူၤအသူအံၤခံဘ့ၣ်န့ၣ်ဒုး ယူၤလၢမ့ၣ်အူလၢ်ကုၢ်ကျါန့ၣ်ဒုး အဝဲသးန့ၣ်အိၣ်ထီၣ်လံ ပှၤကမ့ၢ်သးမိၢ်ဒီးသးပၢ်လီၤ. တ တထံၣ်န့ၣ်န့ၣ် အဝဲဒွဲၣ်ဝဲဒၣ်ကၠီတ့ၢ် ကလီလီဒီး ဝဲဝံထီၣ်က့ၤဒၣ် ထံတၢၢ်ဖိမတၤဖိဝဲဟးက့ၤလီၤလီၤထံၣ်န့ၣ်ဒုး ဟးက့ၤလီၤဘျီဒီး အိၣ်လၢအဃုာ်ဒဲန့ၣ်တဂၤလီၤ တက့ၤလီၤလၢဒူပူၤတဝီဘၣ်ဘၣ်ဒီး က့ၤ ပှၤဝဲဟဲဝံစၢၤအီၣ် မွါက့ၤဝံထီၣ်အံၤဘူၣ်အံၤသၣ်န့ၣ် ဖးဒိၣ်ညါဘၣ်ဒီး ဖးဝဲအိၣ်ထံၣ်န့ၣ်ဒုး ဝဲအိၣ်လၢ အဒဲန့ၣ်တဂၤလီၤထံၣ်န့ၣ်ဒုး မိၢ်ပၢ်ဒုးတအိၣ်တဂီၤလၢၤဘၣ်ထံၣ်န့ၣ် ဝဲအိၣ်တဂၤ တထံၣ်န့ၣ်ဒုး အိၣ်လီၤဒုးဖဲးအီၣ်ဝဲဒီးသံၣ် ဖဲးအီၣ်ဒီးဃုာ်ယ့ၤ တထံၣ်န့ၣ် ဒ်သိးလၢအမုၢ်ဂၤဖါတံၢ်န့ၣ် ဟဲဃုဝဲဒၣ် အသံၣ်အဃုာ်ယ့ၤ နထံၣ်န့ၣ်ဒုး ဟဲဃုဟးယိးထီၣ်ဒီးကျိ ဒီးဝၣ်န့ၣ်ဒုး ပှၤဟဲဃု နတတီၤဘၣ်တတီၤ ထံၣ်န့ၣ်ဒုး ဟဲတုၤဖြၣ်လၢဒဲန့ၣ် အ့ တဲဝဲဒၣ်ဖိဒိၣ်ခွါ ကၠီဒဲးဘုဘိဧၢ တဲဝဲဒၣ် ဒီးနမိၢ်နပၢ်မၢ် တဲဝဲဒၣ် အါ သးမိၢ်သးပၢ်ဒုးသံဒၣ်န့ၣ်တနံၣ်ဘျဲၣ်လံ တဲဝဲဒၣ် နလဲၤမၤဂ့ၤ မ့ၢ်ကၠီထံအီၤဖုလီၤ တဲဝဲဒၣ် သးလဲၤမၤဂ့ၤမ့ၢ်ကၠီထံလူၤသံအိၣ်ခွါခိၣ်ကၠိန့ၣ် ကၠၢခိၣ်န့ၣ် ပှၢ်ဒီး ကဲ တဲဝဲဒၣ် အပုၢ်ဝဲၢ်အီၤဒီးလဲၤထီၣ်ဟးဝဲလၢအသွၣ်ခိၣ်ဝဲ ထံၣ်န့ၣ် ဒုးဝဲကွဲအီၤဒီးဝဲလဲၤ ထံၣ်န့ၣ်ဒုး လဲၤထီၣ်ဝဲလၢ ထံအိၣ်ကၠိ အမိၢ်ပၢ်သွၣ်ခိၣ်ဘျီဒီး လဲၤဝဲဖဲအံၤဘျီဒီး ကွၢ်ဝဲဒၣ်ဒီး အိၣ်ဝဲဒၣ်ဖီထူတခိၣ် ဖီစ့တခိၣ်န့ၣ် အမိၢ်ပၢ်သွၣ်ခိၣ်န့ၣ် ဒုးသးမိၢ်သးပၢ်ပှၤ အ့ အတမုၢ်တခွါဒီးအပုၢ်ဝဲၢ် မုၢ်ဂၤဖါတံၢ်တဲအီၤဒီး ဖီထူခိၣ်ဖီစ့ခိၣ်အံၤ နတက့ၤလီၤကၠီလဲၣ်. အါ တဲဝဲဒၣ် တၢ်အိၣ်ဘၣ်စၢၤဒၣ်ဝဲခဲကိာ် သးမ့ၢ်လဲၤထဲးတၢ်ကသံဒီး အ့ဘၣ်လၢတၢ်ယီၤဃ့သံယါလီၤဒုး တထံၣ်န့ၣ်ဒုး မ့ၢ်တထံၣ်န့ၣ်မၤဘၣ်ဘၣ် တထံၣ်န့ၣ်ဒုး ဒ်သိးလၢကၠီဒဲးဘုဘိန့ၣ်ဒုး ပှၤဟးက့ၤတ့ထီၣ်န့ၢ်ဝဲဒၣ်ဖီခံထူၣ်အလီၢ်န့ၣ်ဒုး လၢထံကမါဃီၤထံၣ်န့ၣ်နၤ တ့ထီၣ်န့ၢ်ဝဲအလီၢ်ကျဲကၢနၤ ထံၣ်န့ၣ်တ့ထီၣ်လၢတၢ်ဖးဖီဘှဲၣ်ထီၣ်န့ၢ်ဝဲဒၣ်ဒီး အလီၢ်အကျဲ မူးမူးနီၢ်နီၢ် နၤထံၣ်န့ၣ်ဒုး ဟးက့ၤဘှဲၣ်ထီၣ်ဝဲဟီၣ်ခိၣ်လူၤပျၢ်န့ၢ်ဟီၣ်ခိၣ်လၢအဂ့ၤ အဂ့ၤလီၤထံၣ်န့ၣ်ဒုး လူၤပျၢ်ဝဲဟီၣ်ခိၣ်လၢအဂ့ၤ အဂ့ၤအဂ့ၤန့ၣ် နၤထံၣ်န့ၣ်ဒုး ပှၤဘှဲၣ်ထီၣ်ဝဲဒၣ်တ့ထီၣ်န့ၢ်အလီၢ်ဒိထီၣ်န့ၢ်ဝဲကၢနၤ ထံၣ်န့ၣ်ဒုး အဝဲလဲၤလၢ ထီၣ်လၢသံၣ်ဧိၤကၠိခိၣ်န့ၣ်ဘျီ ဝံထီၣ်ဒီးအရီၣ်တဖျၢၣ် တဲဒီး ဝံထီၣ်ဒီးအရီၣ်တဖျၢၣ်ဘျီဒုး တထံၣ်န့ၣ်ဒုး လဲၤထဲးဝဲဒၣ် တဲဝဲဒၣ် မိၢ်ဒီးပၢ်ဧၢ တဲဝဲဒၣ် ဆဲၣ်ဖှံနခံ နၤတဲဝဲဒၣ် တထံၣ်န့ၣ်ဒုး ပှၤတၢ်ဆဲၣ်ဖှံအခံဘျီဒုး တၢ်ထဲးဝဲန့ၣ် အံၤခိၣ်လၢဟးက့ၤသူၣ်လီၤဝဲဒၣ် ဟးက့ၤလီၤတုၤသူၣ်ဝဲလၢအထံကမါဂီၤထံးန့ၣ်နၤဒုး ပှၤတၢ်ဂ့ၤမး နၤတထံၣ်န့ၣ်ဒုး အတၢ်ဟဲထီၣ်မူးမူးနီၢ်နီၢ်ဒီး ပှၤတထံၣ်န့ၣ်ဒုး ဒ်သိးလၢဝဲကွၢ်သၣ်လီၤတဲာ်တဖျၢၣ် တဖျၢၣ်တဖျၢၣ်ယါဝဲပာ်ဖိလီၤ ထူလဲၣ်လဲၣ် ကံလဲၣ်လဲၣ် အဝဲတခါန့ၣ်ဒုး အတၢ်သၣ်လီၤတဲာ်န့ၣ် ဝဲပာ်ဖိ ပာ်ဖိကဘ့ဝဲဒုးတဘ့ဝဲ အသၣ်တတူၢ်ဘၣ် ဝဲကွၢ်တၢ်န့ၣ်ဒုး ပှၤဝဲခိးဝဲလၢအလီၤတဲာ်လီၤတထံၣ်န့ၣ်ဒုး အဝဲခိးဝဲလၢအလီၤတဲာ်လံ တထံၣ်န့ၣ်ဒုး တၢ်သၣ်လီၤတဲာ်လီၤတဲာ်လီၤတဲာ်တၢ်န့ၣ်ဒုး တၢ်သၣ်ကဝဲၤ ဘျီဒီးစ့ခိၣ်လီၤတဲာ်ကဝဲၤ ဘၣ်ဒီးတဲပၠးန့ၣ် ကပှဲၤခံခါန့ၣ် ကပှဲၤညီ ကုဖိတဖျၢၣ်ယံၤဘၣ်ဒီး ကပှဲၤကုဖိတဖျၢၣ်န့ၣ်ဘျီဒုး ပှၤ တထံၣ်န့ၣ်ဒုး ဝဲဟဲက့ၤပာ်ဖှိၣ်ဝဲ နၤတနံၣ်ဒီးတၢ်သၣ်လီၤတဲာ်ဝဲန့ၣ် ကပှဲၤဝဲဒၣ် ထံၣ်ထီၣ်န့ၢ်ဝဲဒီးတီၢ်ဒီး ပှဲၤဝဲတီၢ်တဖျၢၣ် တီၢ်ခံဖျၢၣ်န့ၣ် က့တဖျၢၣ် တၢ်အံၤဒုးတၢ်သးမ့ၢ်လဲၤကၠီၤဆါဒုးကန့ၢ် တထံၣ်န့ၣ်ဒုး ပှၤ တထံၣ်န့ၣ်တၢ်တနၤန့ၣ် ဝဲကီၢ်ကးဝဲလၢကလဲၤကၠီၤဆါန့ၣ် ဝဲကီၢ်ကးလၢကၠီၤဆါန့ၣ်လၢ မုၢ်နၤခီအမိၢ်ဒီးပၢ်ဒုး ဖိခွါဧၢ တဲဝဲဒၣ် နဘၣ်လဲၤကၠီၤဆါ တဲဝဲဒၣ် နအိၣ်ယၤန့ၣ်ဒုး နဖံးအီၣ်နမၤအီၣ်တသ့ဘၣ် တဲဝဲဒၣ် နမ့ၢ်လဲၤကၠီၤဆါန့ၣ်ဒုး ကန့ၢ်န့ၢ်နနၤလုၢ်ဖိပှ့ၤဖိအစ့ တဲဝဲဒၣ် တၢ်အီၣ်တၢ်အီအံၤ မ့မ့ၢ်ကန့ၣ်ဒီးကန့ၣ် နၤတထံၣ်န့ၣ်ဒုး ကၠီရဲၣ်ဘုဘိမုၢ်ဆ့ၣ်ထီၣ်တနံၤဒုး တထံၣ်န့ၣ် မုၢ်ဆ့ၣ်ထီၣ်တနံၤဘျီန့ၣ် တထံၣ်န့ၣ်ဒုး အဝဲဝံထီၣ်ဒီးကုလံ တထံၣ်န့ၣ်ဒုး ဝံထီၣ်အနၢ်ခံဖျၢၣ်ဒုးလဲၤလီၤဒီးဃဲၤဖးထီဒွံၣ် လဲၤ လဲၤ လဲၤတုၤဝဲလၢ အမိၢ်ဘီၣ်သိၣ်အ့ၣ်သံလီၢ်န့ၣ်ဘျီဒုး ပှၤ အဝဲကွၢ်ဝဲဒၣ်နၤ ပှၤ သးမိၢ်ဘီၣ်သိၣ်အ့ၣ်သံလီၢ်ဖဲအံၤ အလီၢ်လဲၤတဆူညါဒုး လိၤဖဲလဲၣ် ထံၣ်န့ၣ်ဒုး ဝဲပျးဝဲအမိၢ်ဒီးအပၢ်လဲၤပှ့ၤအီၣ်တၢ်လၢညါန့ၣ်နၤ, လဲၤလဲၤကျဲဖးဒ့ဒီး အိၣ်ဒီးခံဘိသၢဘိဒီး အၢဒီးမ့ၢ်ဘၣ်လဲၤလိာ်ဖုလဲၣ်ဘိဘိလဲၣ် တၢ်ဒုး အယံာ်ဘျီဒုး မ့ၢ်ဘၣ်လဲၤဖုလဲၣ် ထံၣ်န့ၣ်ဒုး ဝဲဟးကွၢ်ကျဲန့ၣ်တဘၣ်တပူၤဘၣ်ကျါတဘၣ်အံၤဘျီ တဘိအံၤတဘိဝဲပိာ်ထီၣ်နၤလၢတၢ်ကံၢ်ပူၤဘိ တထံၣ်န့ၣ်ဒုး ဝဲပျးလၢတၢ်ကံၢ်ပူၤတဘိဒုး ဝဲလဲၤလံ, တထံၣ်န့ၣ်ဒုး လဲၤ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 တုၤဝဲလၢအီၤကွၢ်ဒီးတိ ဆီကမဲာ်လံမုၢ်ဒီး တၢ်ဒီးမုၢ်ကဟါလီၤဒုးမၤဒ်လဲၣ် တထံၣ်န့ၣ်ဒုး အဝဲလဲၤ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 တုၤလၢပှၤတဝီဒီးမုၢ်ခံလီၤလီၤတုၤလီၤဒီးအံၤ ပှၤတဂၤဒုး ဒီးပှၤတဲအီၤ ဖိဒိၣ်ခွါဧၢ, မ့ၢ်နကလဲၤကဂ့ၤဖုလဲၣ်, တဲဝဲဒၣ်တၢ်အဲၣ်ဆါထူသၣ်စ့သၣ်အံၤ ဒီးပဝဲပပှ့ၤကန့ၢ်ဧါ, တဲဝဲဒၣ်အါ, တဲဝဲဒၣ်မုၢ်ဂၢ်ဖါတံၢ်သ့ၣ်ဧၢ ဒီးသးကမံဝဲဖဲတနၤ, မုၢ်ဆ့ၣ်ထီၣ်ဒီးသးကလဲၤဆါကွၢ် လဲၤဂုၤကွၢ်သးမး, တဲဝဲဒၣ်အၢ ဒီးမုၢ်ဂၢ်ဒီးဖါတံၢ်ခံဂၤ ဒီးဘၣ်ဒီးအသူၣ်သ့အသးသ့, အၢ ခဲဂီၤမုၢ်ဆ့ၣ်ထီၣ်ဒီး နလဲၤဆါမ့ၢ်န့ၢ် သးလဲၤဆါမ့ၢ်န့ၢ်အီၣ်န့ၣ် သုကအီၣ်ဘၣ်ပျးသးယ့ၣ်, ပှၤမုၢ်ဂၢ်ဒီးဖါတံၢ်တဂၤ ကရီသ့ကွံထီၣ်န့ၢ်ဝဲအမ့ၤဖိထံဖိန့ၣ်, တထံၣ်န့ၣ်ဒုးသ့ကွံထီၣ်ဝဲမ့ၤဖိထံဖိဝံၤ ဖီထီၣ်ဝဲတံၤတံၤလီၤမံလီၤဒီး ခွဲးလီၤဖိဒိၣ်ခွါဧၢ အီၣ်, တဲဝဲဒၣ်အီၣ်တၢ်အီၣ်တအိၣ်နီတမံၤဘၣ်, တဲဝဲဒၣ်အံၤအိၣ်မိၢ်ကတိၤအံၤသးတိၤ နဘၣ်အီၣ်ကါအံၤလီၤ, တဲဝဲဒၣ်အၢ အကဲလံနၤ, တဲဝဲဒၣ်မုၢ်ဂၢ်ဖါတံၢ်ဧၢ, တဲဝဲဒၣ်ခဲဂီၤဒုးလဲၤဂုၤသးတထံၣ်, တထံၣ်န့ၣ်ဒုးမုၢ်ဆ့ၣ်ထီၣ်ဂီၤနီၢ်ကုာ်တံၤဒီးမုၢ်ဂၢ်ဂဲၤထၢၣ်ဖီမ့ၤလၢ ဆီအိးထီၣ်လံ, နထံၣ်န့ၣ်ဒုး ဆီမ့ၤမံအီၤဒုးကဘၣ်လဲၤထီၣ်လၢနီၢ်ဝါဘဲဖး အပၢ်ဟံၣ်န့ၣ်ဒုးဖးယံၤ ဘၣ်ဃးဝဲတၢ်အိၣ်တၢ်ယၢၤဒိၣ်ကတၢၢ်န့ၣ်လီၤ. မ့ၢ်လၢကဲထီၣ်မ့မ့ၢ်တဲဒုးကကဲလၢကၠီၤလိၣ်ကၠီၤပၤယဲၢ်အသၢ ဒူပူၤတဝီဒုးတၢ်အိၣ်တၢ်ယၢၤဒိၣ်ကတၢၢ်လီၤ. မ့ၢ်တထံၣ်န့ၣ်ဒုး မုၢ်ဆ့ၣ်ထီၣ်အီၣ်ဝဲမ့ၤအီၣ်ထံဖိဝံၤဘျီဒုး တထံၣ်န့ၣ်ဒုးဝဲလဲၤလီၤဒ်အဒီဖိဒိၣ်ဖါတံၢ်ဂၤန့ၣ် တံဝံၤထီၣ်ကၠီၤတကု ကၠီထီၣ်ဝဲခံဂၤန့ၣ် ဝံၤထီၣ် ဝံၤထီၣ်ဒီးလဲၤထီၣ်တုၤလၢပှၤတဝီပူၤတ့ၢ်ဃီန့ၣ် လဲၤတုၤဘျီဒုး အါ တဲဝဲဒၣ်ပှၤတၢ်အိၣ်တၢ်ယၢၤယါဝဲဘၣ်ပာ်ကဲမး တဲဝဲဒၣ်, အၢ တထံၣ်န့ၣ်ဒုး ဒ်သိးလၢတံၤတဂၤန့ၣ်ဒုး လဲၤတဲဝဲဒၣ် တမ့ၢ်ဘၣ် တဲဝဲဒၣ် ဒီးသးဖိဒိၣ်ခွါတဂၤယဲၢ် တဲဝဲဒၣ်တၢ်ဟဲ ဆါဝဲဒၣ် ထူသၣ်ဒီးစ့သၣ်ဒီး မ့ၢ်နကပှ့ၤဧါအံၤ ဒီးမ့ၢ်ပကက့ၤတဲဝဲ ပက တကၢ်တထံၣ်မး တဲဝဲဒၣ်အံၤဒုး ပကမ့ၢ်အကါလဲၣ် တဲဝဲဒၣ် ပထံၣ်ဘၣ်နီတဘျီယ့ၢ်ဘၣ် တဲဝဲဒၣ်, ယ့ၢ်ဘျီဒီးပှၤက့ၤထီၣ်လၢအအိၣ်န့ၣ်လၢ ဒၢးပူၤန့ၣ် ပှၤတဲအီၤ တဲဝဲဒၣ် တံၤဧၢ တဲဝဲဒၣ်အံၤဒုး ပှၤတဂၤဟဲဆါထူသၣ်ဒီးစ့သၣ် ပတထံၣ်ဘၣ်နီတဘျီဘၣ်, ဒ်သိးလၢနီၢ်ဝါဘဲဖးနၢ်ဟူဒီးဖုလဲၣ် တဲဝဲဒၣ်အံၤဒုး ဒီးသ့ၣ်ညါဘၣ် အိၣ်လၢဒၢးခီၣ်ထံးန့ၣ်ဒီး တဲဝဲဒၣ်ကိးဟဲထီၣ်အီၤလၢဒၢးပူၤသု တဲဝဲဒၣ်သုမၤယါန့ၣ် ပှၤတဲအီၤဖိဒိၣ်ခွါဟဲထီၣ်လၢအံၤဒီးတံၤ အံၤဘျီခံဂၤန့ၣ် လဲၤထီၣ်ဝဲန့ၣ် လဲၤထီၣ်တုၤဝဲလၢပှၤဒၢးပူၤဘျီဒီး ပှၤဟဲလီၤကွၢ်တၢ်န့ၣ် အံၤအံၤ ကပြုၢ်ပာ်ဝဲတခါန့ၣ် ဘှါပၢ်နၤတန့ၣ်ဒုး ပှၤ တဲဝဲဒၣ် ဖိဒိၣ်ခွါဧၢ တဲဝဲဒၣ်အံၤဒုး မ့ၢ်နကဆါယီၤတဖျၢၣ်ဆံးယါလဲၣ် သ့ၣ်ညါဘၣ်သးဝဲဒုး သးတဆါဘၣ်နီတဘျီဘၣ်မး သးတၢ်ပီၢ်အိၣ်ထီၣ်ခါအံၤလီၤ သးတဆါဘၣ်ပှၤ ထံၣ်ဃီဒ်သိးလၢ နီၢ်ဝါဘဲဖးတဲအီၤခွါ မ့ၢ်နအိၣ်ယဲၢ်ဖုလဲၣ် သးအိၣ်ဒုးနလဲၤတတုၤဘၣ် တဲဝဲဒၣ် သးအိၣ်လၢ ဝဲဒၣ်သုအိၣ်ကွါကစၢၢ်တီၤလိၤန့ၣ် တဲဝဲဒၣ်သးဖဲးအီၣ်သံၣ်ဖဲးအီၣ်ဃုာ်လၢန့ၣ် ခိၣ်တိသးအိၣ်ဒီးသးမိၢ်သးပၢ် သးမိၢ်သးပၢ်သံဘျီဒီး အံၤသးအီၣ်ဝဲသးမိၢ်သးပၢ်ရှ့ၣ်အံၤလီၤ တဲဝဲဒၣ် သးအိၣ်က့ၤတဂၤဘျီလၢကစၢၢ်ပာ်လိၤန့ၣ် ပှၤအီၣ် ပှၤကွၢ်ထီၣ်ဒုး ပှၤဝဲဒုးလၢအံၤလီၤ အီၣ်မ့ၢ်လံ သးကွၢ်ထီၣ်လၢကစၢၢ်ကပၤန့ၣ် ကူၣ်ဘုဖျါပဲလီၤတၢ်ဒုးအါ တထံၣ်န့ၣ်ကထံၣ် အပၢ်ဟဲလီၤတုၤလီၤပၢ်ကွၢ်အါ နကဆါယဲၢ်ဆံးယါလဲၣ် ဖိဒိၣ်ခွါဧၢ တဲဝဲဒၣ် အါ သ့ၣ်ညါလဲၣ် ကွၢ်လၢနကပှ့ၤလီၤ တထံၣ်ဒုးပှၤ ကွၢ်လီၤတၢ်အံၤဒုး မ့ၢ်ကပှ့ၤဘၣ်ယဲၢ်ဆံးယါလဲၣ် တယာ်တဘၣ်ဘၣ် တဲဝဲဒၣ် သးကဟ့ၣ်လီၤနၤ မ့ၢ်နမၤကကဲဧါ တဲဝဲဒၣ် သးကဟ့ၣ်လီၤနၤန့ၣ် အအံၤဒုး နရီၣ်နဲၣ်န့ၣ်စ့တကု နထူပှ့ၤဒီးပှဲၤစ့တကု ကဘၣ်ဒီးအဘၣ်လံအကၢ်သၢ တဲဝဲဒၣ်တထံၣ်န့ၣ်ဒုး အဝဲလူခီဘျီဒုး ပှၤတၢ်အိၣ်တၢ်ယၢၤတဂၤန့ၣ် ပ ပာ်လီၤန့ၢ်ဝဲကၠီပၤအံၤလီၤဒဲးတၢ် ပာ်လီၤန့ၢ်ဝဲဒၣ်တၢ်န့ၣ်ဒုး ပှၤတထံၣ်န့ၣ်ဒုး ပှဲၤစ့တကု ဝဲကထူတကုန့ၣ်ဒုး ပှဲၤတကုနၤ ပှၤတထံၣ်န့ၣ်ဒုး ဒီးဖိဒိၣ်ဖါတံၢ်ခံဂၤန့ၣ်ဒုး ဝံထီၣ်ဝဲဒၣ်အစ့တကုဒီးထူတကုန့ၣ် ဟးက့ၤလံ တထံၣ်န့ၣ်ဒုး ပှၤတထံၣ်ဒုး နီၢ်ဝါဘဲဖးတဲ ပၢ်ပှၤတဂၤဒုး တၢ်အိၣ်နၤဘၣ်ဒီး အိၣ်မးဒီး ပၢ်ကအိၣ်မးဒီးထူထူၣ်အစ့ထူၣ်ဝံၤလီၤ. သ့ၣ်ညါလဲၣ်အံၤဒုး ပကလဲၤဆါနၤတအံၤဒုး ဒ်သိးလၢဝဲ အပၢ်နီၢ်ဝါဘဲဖးအပၢ်န့ၣ်ဒုး ကၠီၤထီၣ်ဝဲဒၣ်စ့တကုလဲၤဆါဝဲလူၤ, အိၣ်အဝဲဒၣ်ပှၤတၢ်အိၣ်တၢ်ယၢၤဒီးဆူမဲာ်ညါနၤ, ကၠီၤပၤလၢညါတဝ့ၢ်မး ပကတဲအီၤ ဝဲတၢ်အိၣ်အါတယဲၢ် ဒ်သိးဝဲ ဖိမုၣ်ဧၢ တဲဝဲဒၣ်ပလဲၤထီၣ်ဆါတထံၣ် တဲဝဲဒၣ် ဝဲထီၣ်ဝဲဒီးဖိမုၣ်နီၢ်ဝါဘဲဖးန့ၣ် တထံၣ်န့ၣ်ဒုး လဲၤထီၣ်ဆါဝဲတထံၣ်န့ၣ်ဒုး န့ၢ်ဝဲကျိၤ န့ၢ်ဝဲစ့ဒီဒူၣ် ဒီထၢန့ၣ် ပှၤတဲဝဲဒၣ်လီၤကီသံနၤ ပှၤတဂၤဒၣ်ဒုး အါနီၢ်မ့ၢ်ဝဲဟ့ၣ်လီၤဝဲပှၤထူတကု စ့တကုန့ၣ်ဒုး တထံၣ်န့ၣ်ဒုး ပှၤဟဲဆါဒီးဒၣ်ဝဲ တဲဝဲဒၣ်ဖိမုၣ်လၢခံန့ၣ်ဒုး အမိၢ်သ့ၣ်မတၤ ပှၤတဂၤအံၤဒုး မ့ၢ်ဟဲဆါဝဲဒုး ကပှ့ၤဒီးမးမး တထံၣ်န့ၣ် မ့ၢ်တထံၣ်န့ၣ်ဒုး ဝဲက့ၤဝဲတုၤဝဲလၢ အဝဲဒၣ်တံၤတဂၤန့ၣ် အဟံၣ်ဘျီဒုး ပှၤတထံၣ်န့ၣ်ဒုး ဟ့ၣ်လီၤဝဲဒၣ်တံၤတဂၤန့ၣ်တနီၤ, ဘၣ်လီၤခံလီၤဒၣ်န့ၣ် စ့န့ၣ်ဖးဖီညါတဲဝဲဒၣ်, ထူ စ့န့ၣ်ဖးဖီတတီၢ်န့ၣ် တဲဝဲဒၣ်, ဖးဖီတီၢ်လီၤဒုး ပှၤတံၤဒီးမုၢ်ဂၤခံဂၤန့ၣ်ဒုး သူၣ်ခုသးခုထီၣ်ယ့ၣ် နၤတထံၣ်န့ၣ်ဒုး ဖိဒိၣ်ခွါဧၢ တဲဝဲဒၣ်လၢခံလၢလာ်ဒီး ပမ့ၢ်အါကိလီၤသးကကဒုး တဲဝဲဒၣ်ပတၢ်အိၣ်ထီၣ်ချ့လီၤ တဲဝဲဒၣ်အၢ တထံၣ်န့ၣ်ဒုး ဟ့ၣ်လီၤဝဲဒၣ်လၢစ့န့ၣ်တဖးဖီတီၢ်န့ၣ်ဘျီဒုး အဝဲပှ့ၤဝဲဒၣ် မ့ၢ်အံၤဘိးအံၤသးတၢ်အီၣ်တၢ်အီဒုးဒီး စ့တကတၢၢ်န့ၣ်ဒုး ဝဲက့ၤဝံထီၣ်က့ၤထီၣ်န့ၣ် မုၢ်ဂၤဖးတံၢ်ဘျီဒုး လဲၤဆှီတဂၤယ့ၣ် နလဲၤဝံစၢၤဝဲဒၣ်မ့ၢ်အတၢ်အီၣ်တၢ်အီ ကယဲၢ်မ့ၢ်အတၢ်ပှ့ၤဝဲ ကယဲၢ်မ့ၢ်တၢ်ပှ့ၤန့ၣ် တံၤတဂၤန့ၣ် ထီၣ်ဆှီတုၤဝဲလၢ အဒဲန့ၣ် နထံၣ်န့ၣ် တုၤဝဲလၢအဒဲဘျီဒုး ပှၤတထံၣ်န့ၣ်ဒုးတုၤလံ, တထံၣ်န့ၣ်ဒုး ပှၤတံၤတဂၤဟးကွၢ်တၢ်ဝဲပၢၤမ့ၢ်တၢ်မုာ်တၢ်ပၢၤတၢ်ဒုး ကၠီရဲဘုးဘိအိၣ်တၢ်လီၢ်အံၤဒုး ပှၤတသ့ၣ်ညါဒံးဝဲမံၤဘၣ် တဲဝဲဒၣ်ဖိဒိၣ်ခွါ နမ့ၢ်ပှၤကိးနၤယါလဲၣ် အါ သးမိၢ်သးပၢ်အံၤ တၢ်ကိးန့ၢ်သးမံၤလၢကၠီရဲဘုးဘိလီၤ တဲဝဲဒၣ်, အၢ တဲဝဲဒၣ်, နမ့ၢ်နီၣ်ထီၣ်ဘၣ်လၢထးန့ၣ် ဟီၣ်တဂ့ၤ ကၠီရဲဘုးဘိ ပှၤဒီးဆီဟးလၢကျိလိၤ, နမ့ၢ်နီၣ်ဘၣ်လၢနမၤမံဖိထါတဖျၢၣ်န့ၣ်န့ၣ် တဲဝဲဒၣ် ယမံၤတၢ်န့ၣ်လီၤ တဲဝဲဒၣ်, အၢ မ့ၢ်တၢ်န့ၣ်ဒီး ယၤန့ၣ် တဲဝဲဒၣ် တုၤဒုးတံၤလဲၤမံဘၣ်ဒီးတသီ, တထံၣ်န့ၣ်ဒုး ဝဲထံၣ်ထီၣ်စ့မဲာ်ဘျီဒုး ပှၤ တထံၣ်န့ၣ်ဒုး ဝဲပာ်ဖှိၣ်ဝဲအစ့လီၤလၢနၢ်ပူၤဖျၢၣ် လူၤဖိပှဲၤအိၣ် ချံးထီၣ်ပာ်ဝဲတတ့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 န့ၣ်နၤ တထံၣ်န့ၣ်ဒုး ပှၤ စ့ပှဲၤန့ၣ်သူၣ်ခု ပှၤ အတၢ်ဟဲဖျိထီၣ်ဒိးလံ နတထံၣ်န့ၣ်ဒုး ဖိခွါဧၢ တၢ်တဲအီၤလဲၤဆါတံၢ်တံၢ် နတထံၣ်န့ၣ်ဒုး လဲၤဆါတံၢ်တံၢ် အံၤဒုးနမ့ၢ်လဲၤဆါအံၤဒုး နကကဲဒိၣ်ကဲပှၢ်ထီၣ်က့ၤ နတထံၣ်န့ၣ် မ့ၢ်တထံၣ်န့ၣ်ဒုး ပှၤ အတၢ်ဖျိထီၣ်ချုးလီၤခံ ဒီးဝဲဘ့ပာ်ဝဲမးမးလီၤတထံၣ်န့ၣ်ဒုး ဒ်သိးလၢကၠီရဲဘုးဘိန့ၣ်ဒုး ပှၤဒ်သိးလၢအိၣ်လၢကၠိပှၤလဲၤတၢ်လဲၤမၤတန့ၢ်နီတမံၤဘၣ်န့ၣ် ဝဲအိၣ်တၢ်လီၢ် တၢ်လဲၤပှၤ ပှၤစံးကူၣ်လၢပှၤကလဲၤဟးလၢဃုာ် လဲၤမ့ၢ်တဘၣ်ဘၣ်ဒုး နတထံၣ်အဃုာ်ဒဲးဘၣ်ဒီး နတထံၣ်တၢ်နီတမံၤဘၣ် နလဲၤဘၣ်ပှၢ်ပူၤလဲၤလဲၤလီၤ ပိာ်ကျဲပိာ်ပိာ်ပိာ်တုၤလၢ ထီၣ်တုၤလၢကစၢၢ်အိၣ် နတထံၣ်အတီၤဒဲးဘၣ်န့ၣ် အဝဲဂ့ၤ ပှၤ တထံၣ်န့ၣ်ဒုး ဖးပျဲၢ်အိၣ် အိၣ်ဝဲဒၣ်လၢအဃုာ်န့ၣ် နထံၣ်န့ၣ်ဒုး ဖဲးပျီဒီးဝဲအလီၢ်လၢအသီန့ၣ် ဟးက့ၤအိၣ်ဖဲန့ၣ်လီၤ. ဖဲအမိၢ်အပၢ်အိၣ်ဂီၤန့ၣ်န့ၣ် ဝဲလၢ တထံၣ်န့ၣ်ဒုး ပှၤ လၢကွံချၢးချၢးန့ၣ် အိၣ်ဒၣ်ကစၢ်တဂၤယဲနၤဒ်န့ၣ် တထံၣ်ကလဲၤထီၣ်လၢကၠီရဲၣ်ဘုဘိဟံၣ်ပူၤန့ၣ် ကၠီရဲၣ်ဘုဘိတၢ်တဂီၤန့ၣ် လဲၤကွၢ်အထုဟးက့ၤနၤဒ်န့ၣ် လဲၤကွၢ်ဝဲအထုဟးက့ၤတုၤဘျီဃိဝဲတၢ်ဖိကူဖိညီဃဲ ဃဲဃဲနၤဒ်န့ၣ် ဒ်န့ၣ်ဒုး နတရၣ်အိၣ်လၢထံကျါဃီန့ၣ် ဝဲပာ်ထီၣ်လံနၤ ပှၤ ဖုပှၢ်ကံတဂၤ ဟဲထီၣ်ဘျီဒီး ဝ့တလံ ဒီးမ့ၢ် နအိၣ်တဂၤလီၤ တဲဝဲ နဲအိၣ်ဒၣ်တဂၤလဲၣ် သးမိၢ်သံသးပၢ်သံတနဲဒီး ဒီးယအိၣ်မးထံကျါအံၤဒီး နတထံၣ်နတသ့ယၤယၤ နလဲၤအီလုၢ်ထံမးဒီး ယဘၣ်စံၣ်ပလဲၣ် စံၣ်ပလဲၣ်ယသးဒီး တဲဝဲဒၣ် ပတထံၣ်နၤ တဲဝဲဒၣ် နမ့ၢ်ထံၣ်နၤယၤဒီးလိၣ် ပှၤထံၣ်န့ၣ်ဒုး တဲဝဲဒၣ် အီၣ်မ့ၤဒီးသးနၤ တဲဝဲဒၣ် ကွၢ်ဒၣ်လၢဖု တဲဝဲဒၣ် ဖုအီၣ်မ့ၤဒီးသးနီၤ တဲဝဲဒၣ် ဖံန့ၣ်ဒုး ဖုသးပှၢ်တဂၤန့ၣ်ဒုး အိၣ်ဖီတၢ်လၢလီၢ်မံခိၣ်န့ၣ် ဖံန့ၣ်ဒုး ကိးကၠီရဲၣ်ဘုဘိၣ်ဃိဒၣ်ဝံထီၣ်ဒီးလီၤဝံဖီအီၣ်တ့ၤအီၣ်ဘျီဒုး ခွဲးလီၤအီၣ်ဝဲခံဂၤန့ၣ်နၤ ထံၣ်န့ၣ် ခွဲးလီၤအီၣ်ဝဲဒၣ်ခံဂၤလံ ထံၣ်န့ၣ် အီၣ်ဝဲဝံၤဘျီဒုး တဲတကိးတဲတကိးတၢ်ဝံၤဘျီဒုး သးကဘၣ်က့ၤလီၤလီၤ လဲၤကွၢ်ထွဲသးခံ ဖုသးပှၢ်တဂၤ ဖုသးပှၢ်တဂၤက့ၤလီၤကွံပူၤပျုၤလီၤမၢ်ဖဲန့ၣ် ဃုကွၢ်ဝဲတထံၣ်သ့ဘၣ်ဒုး ပှၢ်သးတကိးအိၣ်ထီၣ်ဒီးလံ ထံၣ်န့ၣ်ဒုး ကၠီရဲၣ်ဘုဝဲ တကိးအိၣ်ထီၣ်ဒီးလံ နထံၣ်န့ၢ်ဝဲတကိးလၢ ထံလာ်တဂၤ တဲသ့ဘျီဒုး မုၢ်ဂီၤဂီၤတၢ်ဟဲအီၣ်မ့ၤဒီး တဲဝဲဒၣ်သးမ့ၢ်တအိၣ်ခိးကွၢ်န့ၢ်နထံချၢဘၣ်န့ၣ် ခဲကိးနထံချၢအံၤမ့ၢ်လီၤသံးန့ၣ်ဒုး မၤတဘၣ်ဘၣ် တဲဝဲဒၣ်နထံချၢမ့ၢ်လီၤသံးဒုး တထံၣ်န့ၣ်ဒုး ဒ်သိးလၢနီၢ်ဝါဘဲဖးဒုး ပှၤအတမူကိးဟဲဒုး အပၢ်ဒုးမၤတပ့ၢ်လၢၤဘၣ် သးဖိမုၣ်တဂၤဒုး မ့ၢ်ပာ်လၢသဝီပူၤဒုး မ့ၢ်ပာ်ကၠီလိၣ် ပာ်ကၠီပာ်ဖိခွါဒုးဟဲ ကိးမုၢ်နံၤကိးမုၢ်နၤ သးမၤတပ့ၢ်လၢၤဘၣ် တဲဝဲဒၣ် သးဖိမုၣ်တဂၤဒုး သးကလဲၤပာ်ဝဲလၢပှၢ်ပူၤန့ၣ် လၢကစၢၢ်သံဖိခွါကစၢၢ်ဖးဒိၣ် လၢတဘူးဒီးပှၤကူတဘူးဒီးပှၤညီန့ၣ် တဲဝဲဒၣ်အဖိမုၣ်ဧၢ တဲဝဲဒၣ် နၤအံၤဒုးဘၣ်ဒီးအိၣ်လၢဒၢးဒုး မၤနၢၤမၤတပဲာ်တဘၣ် ဒီးဘၣ်ဒီးလဲၣ် ပၢ်ဧၢ နမၤဒုး မ့ၢ်လဲၤမၤနၤကါအံၤဒုး မၤဘၣ်ဘၣ် တဲဝဲဒၣ် နမၤတသ့ဘၣ်နဒၣ်အံၤဒုး တမူတကိးဒုးအရၤတလၢာ် ယဲဒီးပှၤခဲဝဲလၢနဟဲလၢမံပၢၢ်လၢမုၢ်ဆါလၢမုၢ်နၤ ဘၣ်ပှ့ၤအီၣ်စၢၤ ဘၣ်ပှ့ၤအီၣ်စၢၤဒုး ပှၤ တထံၣ်န့ၣ်ဒုး မၤတဘၣ်လၢၤဘၣ် တဲဝဲဒၣ်နဒၣ်အံၤဒုး ပျဲသ့ၣ်ဘီၣ်သ့ၣ်ဧၢ တဲဝဲဒၣ်အံၤဒုး လဲၤထီၣ်ဖဲးန့ၣ် အဝဲအဃုာ်လိၣ် သံဖိခွါကစၢၢ်ပာ်လိၤလၢန့ၣ်တပၤန့ၣ် တဲဝဲဒၣ် ကဲဝဲကတိၤဘၣ်ဒီးပှၤကူ တိၤဘၣ်ဒီးပှၤကညီ တထံၣ်န့ၣ်ဒုး ပျဲဘီၣ်လဲၤထီၣ်ဖဲးန့ၢ်ဝဲအဃုာ်တလီၢ်လၢနတၢ်တ့လီၤန့ၢ်ဝဲဒီးဒဲဖးဒိၣ်တဖျၢၣ်ဘျီဒုး လဲၤကၠီၤန့ၢ်ဝဲဒၣ်ဒီး ထိၣ်ဖိဒီးဆီဖိဘျီဒုး ပှၤ တထံၣ်န့ၣ်ဒုး ခ့ခါဘၣ်လၢ ပှၤဖဲးသံၣ်ဖဲးကုာ်ဘျီဒုး အပှၤလဲၤပာ်လၢန့ၣ်တဂၤ လီၤနၤ ပှၤတ့န့ၢ်အဒဲန့ၣ်လီၤဒုး အပျဲဘီၣ်ဒုး လဲၤပာ်ဝံၤပာ်လီၤတထံၣ်လၢၤဘၣ် မၤန့ၣ် ဒ်သိးလၢနီၢ်ဝါဘဲ ဖးန့ၣ်ဒုးအိၣ်ဂ့ၤဝဲတဂၤ က့လီၤန့ၣ် ပှၤလဲၤန့ၣ် ပှၤတထံၣ်လၢၤတမူ တထံၣ်လၢၤတကိး ဟီၣ်ဟီၣ်တကဲ နံၤအီၤနံၤတကဲလၢၤဘၣ် ခီဒုးတနွံတဘျီန့ၣ်ဒုး အပၢ်န့ၣ်လဲၤထီၣ်လၢအအိၣ်မးမးယလီၤ မိၢ်ပၢ်အပျဲၢ်ဘီၣ်ဘျီဒုး ပှၤ တၢ်လဲၤကျီစၢၤန့ၢ်ဝဲအနီၢ်န့ၣ်ဒုး ပှၤတထံၣ်န့ၣ်ဒုး ဝဲသးပှံၢ်ဒီးမိၢ်ပၢ်တဲဝဲဒၣ် သုဟဲပာ်သးလၢပှၢ်ပူၤဒုး သုတဘၣ်ဟဲလၢၤဘၣ်မးလၢခံလၢလာ် သးကမၤဂ့ၤတဂၤ သးဂီၢ်ရၤအံၤဘျီ အမိၢ်ပၢ်ဒီးဘၣ်ဒီးလီၤစှၤပှၤတမုာ် လဲၤတဂၤဂၤဒီးအံၤဒုးကးဒီးလံ နီၢ်ဝါဘဲဖးလဲၤဖုလဲၣ် ခံဂၤလဲၤကး သၢဂၤလဲၤကး ကး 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 တနီၤနီၤကးကးမံတီၢ်လိာ်ဘၣ် ဖီကွံလိာ်ထံၣ်လၢၤဘၣ် မ့ၢ်တၢ်လဲၤတၢ်က့ၤဖုလဲၣ် သးတယာ်တဘၣ်လၢၤဘၣ် တထံၣ်ညါမ့ၢ် ပှၤတဂၤက့ၤဒုးမံၤပှၢ်ခံနဲ ပှၤကကိးဒုးကိးတနီၤဒီး ပှၤကညီလၢကလံၤတိၢ်ပာ်န့ၣ် ပှၤလဲၤတ့လၢန့ၣ်ဘျီဒုး ပှၤ အဝဲလဲၤအိၣ်တဂၤ က့ၤလီၤတၢ်တနံၤဘျီဒုး ဖဲးန့ၢ်ဝဲဒီးသံၣ်ကၠီရဲၣ်ဘုဘိန့ၣ် လဲၤဖဲးဃုာ်လူၤထံကွၢ်ခံ ဖဲးဝဲဝံၤဘျီဒုး ပှၤဟးက့ၤလံ ထံၣ်န့ၣ်ဒုး ပှၤလၢန့ၣ်ဒုးခါဘၣ်လၢဒွဲၣ်ဒွဲၣ်ဝဲဝံၤလၢာ်ဘျီဒုး လဲၤထိၣ်လီၤဝဲ ဘူးလီၤတယံၤယဘၣ်နၤ တဲတၢ်ခီခီတၢ်လူၢ်န့ၣ်လီၤန့ၣ် ခီတၢ်လူၢ်ဒုးဝဲတဂၤဒုး ပှၤတနံၤန့ၣ်ဒုး ကၠီရဲၣ်ဘုဘိန့ၣ်ဒုး ဟးဒိးတ့ၤခီၣ်ယူၤယံၤယဲ တဲဘၣ် အဝဲလဲၤယံာ်ထီၣ် ယံာ်ထီၣ်ယံာ်ဝဲလဲၤထီၣ်လၢတၢ်ပျိခိၣ်ဒီး အဝဲကွၢ်ဒီး ကလဲၣ် ပှၤဃုအိၣ်လၢတလီၢ်ဒီး လူၤ သံဝဲကွၢ်ကစၢၢ်ပာ်လိၤခါလၢ် အိၣ်ဝဲဟဲအိၣ်တဂၤယဲမး တဲဝဲဒၣ် ခါကွၢ်ဒၣ်ဝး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  အိၣ်ဒီးဘၣ်ဖဲဘုဖိဟဲတမၢၤထီၣ်န့ၣ် တဲဘၣ်ဒၣ် ဝဲကွၢ်လီၤဒီး အိၣ်ဝဲလၢတဂၤဒီး အဃုအိၣ်တလီၢ်ဒီးယဲ ပှၤတသ့ၣ်ညါလၢသး အဝဲလဲၤလၢတီၤဃၢၤန့ၣ် ဒ်န့ၣ် ကၠီရဲၣ်ဘုဖိ လဲၤကွၢ်ဒၣ်ဝး ဝးဝး အိၣ်ဝဲအိၣ်ဒီးထိၣ်ဒီးဆီကနၣ်ပှၤတဂၤအံၤ ကွၢ်ကွၢ်ကၢ်အိၣ်လၢဒဲပူၤပၢၢ်ထီၣ် အၢ ဒိၣ်ပိာ်မုၣ်တဂၤလၢ် ဝဲလဲၤတနံၤနံၤ ဝဲထံၣ်ဝဲဒၣ်နီၢ်ဝါဘဲဖးန့ၣ် အီၣ်လုၢ်ထံဆီထီၣ်လၢဒဲပူၤ ဆူၣ်ဆီဒိၣ်မးဆူၣ် ဝဲဆီလံာ်လီၤဆီ ကိးပသူကိးပတီၤဃါတၢ်တဂၤလီၤ တထံၣ်န့ၣ်ဒုး မိၢ်ပၢ်ဒုးတကနၣ်ဃုာ်လီၤ တထံၣ်န့ၣ်ဒုးအမိၢ်ပၢ် ဒုးခိၣ်သၣ်ဘၣ်က့ၤ နထံၣ်န့ၣ်ဒုး အမိၢ်ပၢ်ခိၣ်သၣ်ဘၣ်လံ တထံၣ်န့ၣ်ဒုး ပှၤတလဲၤပှၤတက့ၤလၢၤဘၣ်န့ၣ်ဒုး တထံၣ်န့ၣ်ဝဲ ယံာ်ဘျီဒုး အဝဲလဲၤတနံၤန့ၣ် ဝံၤဒီဒ်သိးလၢနီၢ်ဝါဘဲဖးဒုး ပှၤဟဲလဲၤထီၣ်ဆှၣ်တၢ်လၢတိၤဃၢၤန့ၣ် နမ့ၢ်ထိးကဲအီၣ်န့ၣ် အိၣ်ထံၣ်ပှၤခီၣ်လီၤထူၣ် ဘၣ်တၢ်ကပုာ် ပှၤညီအိၣ်တဂၤနၤ အလီၢ်ဟးဆှၣ်တၢ်ဖဲအံၤဘျီက့ၤကဒါလၢ ဝဲလဲၤပျးဝဲလီၤ ဝဲလဲၤလဲၤပျးတုၤလၢပှၤဃုာ်တဘ့ၣ် ပှၤဃုာ်တဘ့ၣ်တထံၣ်ကစူၤထံၣ်ကစၢ်ဝဲကွၢ်ကၠိဃီဒီး အဝဲကၠီရဲၣ်ဘုဘိဟးဒီးလၢ အဝဲဒၣ်အဃုာ်ဃၢၤလၢနၤ ကွၢ်တၢ်ဝးဝးကျီတၢ်ပြး ပြး ပှၤအိၣ်တဂၤယမၢဒၣ်အံၤ သးတကိးအိၣ်လံနၤ တထံၣ်န့ၣ်ဒုး တထံၣ်ဒုးသးပျံၤတၢ်လၢၤဘၣ် တထံၣ်န့ၣ်ဒုး ပှၤအမုၢ်ဝဲက့ၤလၢအဒဲဘျီပၢ်ဒီးပျဲၢ်ဘီၣ်ဟဲထီၣ်လံ တဲဝဲဒၣ်သုတဘၣ်ဟဲမၤဘူးလၢသးလၢၤဘၣ်ဒီး နပၢ်သးလၢပှၢ်မုၢ်သီတအိၣ်ယါအံၤ သးကအိၣ်တဂၤလီၤ ဟဲမၤပှၤထံၣ်န့ၣ် အပၢ်သးပှံလီၤ နမ့ၢ်အိၣ်တဂၤန့ၣ် အိၣ်ပျဲၢ်သ့ၣ်ဘီၣ်သ့ၣ်က့ၤ အပျဲၢ်ဘီၣ်က့ၤ ပှၤစံးဝဲန့ၣ် ပျဲၢ်ဘီၣ်က့ၤဝဲလၢ တထံၣ်န့ၣ်ဒုး လဲၤမၤဘူးဝဲကမၤတၢ်လီၢ်ဖးလဲၣ် တထံၣ်န့ၣ်ဒုး ဒီးအဃဲၤဖးဒိၣ်တဘ့ၣ် တထံၣ်န့ၣ် ဝဲဆ့ကဘၢဘၣ်နၤတထံၣ်န့ၣ် အဝဲဆ့ဝဲဘၣ်လၢတၢ်ကဟဲလၢဃုာ်န့ၣ် အဝဲဆ့ဝဲဘၣ်လၢတၢ်ကဟဲလၢအဃုာ်ဘျီဒုး ပှၤမ့ၢ်တထံၣ်န့ၣ်ဒုး အဝဲလဲၤလံနၤထံၣ်န့ၣ်ဒုး မုၢ်ထူၣ်ထီၣ်ဘျီဒုး ဟဲကျီတၢ်လၢအဒဲန့ၣ် ကၠီရဲၣ်ဘုန့ၣ် ကျီကျီကျီန့ၣ် ကျီကျီကျီဝဲဒၣ် ပှၤဝဲတဂၤဃီဟဲကွၢ်စူၣ်လံ ဒီးဃဲၤဖးဒိၣ်တဘ့ၣ် လၢယီၢ်ဒ့လိၤဆှီထီၣ် တၢ်ပိာ်မုၣ်ဂၤန့ၣ် နီၢ်ဘၣ်ဘဲဖးန့ၣ် ပှၤအီၣ်ပှၤနကၢ်အိၣ်မၢ တရံးဃီဝဲဃဲဃဲဃဲနၤ တရံး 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 တရံးဝဲဒၣ် ဘၣ်လၢအဝဲဒၣ်ကၠီရဲၣ်ဘုဘိန့ၣ် က့ၤထီၣ်လၢဒဲပူၤန့ၣ် ကအီၣ်မ့ၤအီထံယ့ၤ တၢ်ဘၣ်ဒီးလဲၤဘုအီၣ်ကၠီအီၣ်ဒီးအမ့ၤဘိၣ်ယ့ၤနၤ တဲဝဲဒၣ် ကအီၣ်မ့ၤအီထံဘျီဒီး ဘုလီၤမ့ၤဒီး ကွၢ်ဧၢ ပှၤဟဲတဂၤနၤ မတဂၤဒီးဒီးဒ်ဒီးလဲၣ်န့ၣ် လၢပှၢ်မုၢ်သီထိပူၤယါကျိးပျုၤဝဲလဲၣ်တၢ်အံၤ ခဲကိးမ့ၢ်ပှၤဂ့ၤဧါ ပှၤဝါတဂီၢ်န့ၣ်ဒုး အဝဲထုးထီၣ်ဝဲအဃီလၢဒၢးပူၤ ထုးထီၣ်ဃီလၢဒၢးပူၤဘျီဒုးဒီး ပှၤ ဝဲကွၢ်ထံ ကွၢ်ထံယံာ်ဘျီဒီး တၢ်ဟဲဟဲတုၤဝဲလၢဒဲးဂီၢ်ထံး အဝဲကွၢ်ဒီး တဲဝဲဒၣ် တမူသ့ၣ်တကိးသ့ၣ်အိၣ်ဒီး တဲဝဲပကဟဲဟးလၢနအိၣ်ဒီး နထုးထီၣ်လၢဃီ အါ တဲဝဲဒၣ်နၤမ့ၢ်ပှၤဂ့ၤဧါ ဒီးတဲဝဲဒၣ်သးဒီးပှၤဂ့ၤလဲၣ် မ့ၢ်တၢ်မူတၢ်နီၢ်ဧါ ကၠီရဲၣ်ဘုအပှၤမူနီၢ်လီၤ ယံာ်ဘျီဂီၢ်လီၤန့ၢ်ဝဲဃီ ဂီၢ်လီၤန့ၢ်ဝဲဃီဘျီဒုး ပှၤတၢ်ကွၢ်ထံလိာ်သးနၤဧၢ တၢ်မ့ၢ်ပှၤမူပှၤနီၢ်ယါလဲၣ် ပှၤပိာ်မုၣ် ဟးကြီလၢပှၢ်မုၢ်သီထိယါ မ့ၢ်ကနၤယါလဲၣ်တၢ်ဒုး မ့ၢ်တထံၣ်န့ၣ်ဒုးတၢ်ကွၢ်ဝဲန့ၣ် ကွၢ်ထံဘျီဒုး ကးဝဲဒၣ်နမံၤယါလဲၣ် အါ သးဝဲဒၣ်သးမံၤလၢ ကၠီရဲၣ်ဘုဘိလီၤ တဲဝဲဒၣ်သးမိၢ်သးပၢ်ကိးသးနဲမး နီၢ်ဝါဘဲဖးလဲၣ် အီၣ်ဝဲနၢ်ဟူဘၣ်ယံၤလၢန့ၣ် သ့ၣ်ညါဘၣ် နၢ်ဟူဘၣ် ယံာ်ဘျီဒုး ပှၤတဲဝဲဒၣ် နဟဲအိၣ်တဂၤလၢ် တဲဝဲဒၣ်လၢပှၢ်ပူၤန့ၣ် ဒီးယဲဒၣ်ယအိၣ်ပာ်လုၢ် ယနီၢ်ဆံးဆံးလီၤ ယအိၣ်လၢသံအိၣ်ခွါကစၢၢ်ကပာ်လုၢ်သးမိၢ်သးပၢ်သံဖဲအံၤလီၤ. အံၤဖဲအံၤန့ၣ် သးဟဲဖဲးဃုာ်ဒၣ် သးအိၣ်န့ၣ်လၢမဲာ်ညါဒံး တဲဝဲဒၣ် ယံာ်ဘျီဒုး ပှၢ်ဝဲတဂၤဟီနဲမးန့ၣ် ဒုးသဝဲသးအိၣ်လၢသးဟံၣ်သးဃီန့ၣ် ပှၤကိးသးလၢ နီၢ်ဝါဘဲဖးလီၤ မ့ၢ်သးဒိၣ်တၢ်ဂ့ၤ မ့ၢ်သးဒိၣ်တၢ်ဝါ သးကွၢ်လီၤသးသးဒီးတဂ့ၤမးယဘၣ် မုၢ်ဆ့ၣ်ဆ့ၣ် မုၢ်ဂီၤဂီၤ မုၢ်အါဟါဒီးဖီကွံာ်ပှၤတမှံၤအမံၤတကဲလၢၤဒီး ဟဲတဂၤတဟဲတဂၤ ဟဲဟဲမံတီၢ်လိာ်ဃိသးပၢ်မၤတကဲမၤတကီဘၣ်န့ၣ် ဟဲဆှၢထီၣ်ဝဲသးလၢပှၢ်ပူၤန့ၣ် ဟဲကွၢ်စူၣ်ဝဲသးဘျီဘျီသးတဲအီၤလၢ တဘၣ်ဟဲလၢၤဘၣ် တဲဝဲဒၣ် သးတမၤဃုာ်လၢၤဘၣ် သးကဟး မ့ၢ်သံဒီးသးသံဒီး တိၢ်နီၣ်ဒံးဒီးနၤဒံး တိၢ်ယၤတဲဝဲဒၣ် တထံၣ်န့ၣ်ဒုးတဲလိာ်သး တဲဝဲဒၣ်သးအိၣ်တဂၤအံၤလီၤ လၢန့ၣ်အီၤနဲအီၤတဂၤအံၤလီၤဒ်န့ၣ်ဒုး မ့ၢ်တထံၣ်ဘျီတဂၤဒုး ပှၤတထံၣ်န့ၣ်ဒုး နီၢ်ပိာ်မုၣ်ဧဲ တဲဝဲဒၣ် ပအိၣ်တဂၤ ပအိၣ်ကဘူၣ်ဧါ တဲဝဲဒၣ် သးကဟဲအိၣ်ဒီးနၤ မ့ၢ်နကအဲၣ်ဧါ ဒီး ခဲကိးမိၢ်ပၢ်ကအဲၣ်ဧါ ခဲကိးကူၣ်သံပဲာ်သံဒီးသးဒုး သးမၤတဘၣ်ဘၣ် တဲဝဲဒၣ် ခွါမုၣ်ဧၢ တဲဝဲဒၣ်. အါ တဲဝဲဒၣ် တၢ်တကူၣ်သံပဲာ်သံနၤဘၣ်ယိၣ် တဲဝဲဒၣ်. ပှၤထံၣ်န့ၣ်ဒုး အဝဲဟဲဃ့အိၣ်ဒီးကၠီရဲၣ်ဘုဘိန့ၣ် ဝဲအိၣ်တဂၤဒီး အိၣ်တဘူးက့ဘၣ်နၤ ထံၣ်န့ၣ်ဒုး ပျံၤတၢ်နာ်က့အီၤကမၤတဘၣ် တၢ်ဟဲကိးနၤမၤတဘၣ်. တဲဝဲဒၣ် နမ့ၢ်ဟဲအိၣ်ဒီးဟဲအိၣ် တဲဝဲဒၣ် လဲၤဖီၣ် တနံၣ်ညါခဲဒုး ဘုန့ၣ် ပလဲၤကိးအီၣ်က့ၤ တဲဝဲဒၣ် ကိးဟးက့ၤဝံပာ်လၢလီၤ. ပှၤတထံၣ်န့ၣ်ဒုး သးထိၣ်သးဆီအံၤ တဲဝဲဒၣ် က့ၤပာ်န့ၢ်သးလၢနဒဲန့ၣ်. အဝဲဖီၣ်ဝဲဒၣ်အထိၣ်အဆီန့ၣ် ဖီၣ်ဝဲလၢကိးဘ့ၣ်လၢဒီးဘံၣ်စံၣ်ဆီဃၣ်ဘျီဒုး ခံဂၤနုာ်ဘှံးထီၣ် ဟဲပာ်ဝဲလၢကၠီရဲၣ်ဘုဘိတၢ်လီၢ်န့ၣ် ထံၣ်န့ၣ်ဒုး ဟဲပာ်လၢကၠီရဲၣ်ဘုဘိတၢ်လီၢ်ဘျီဒုး ပှၤထံၣ်န့ၣ်ဒီးထိၣ်ဒီးဆီနၤဧၢ ထံၣ်န့ၣ်ဒုး ဟဲပာ်ဝဲလၢတၢ်လီၢ်န့ၣ် အိၣ်ဃဲကျါ ထံၣ်န့ၣ်ဒုး ပှၤ ကွၢ်ဝဲလံ တထံၣ်န့ၣ်ဒုး ပာ်ဘျီဒုး ပှၤအဘုသၣ်လၢန့ၣ် ဂီၤထီၣ်လၢဒ်သိးလၢ နီၢ်ဝါဘဲဖးန့ၣ်ဒုး ကိးဝဲဒၣ်ဘုတဂၤယလီၤ ထံၣ်န့ၣ်ဒုး ကၠီရဲၣ်ဘုဘိကိးဝဲဝံၤဘျီဒုး လိလီၤလီၤဒုး လဲၤကိးကၢဝဲနီၢ်ဝါဘဲဖးဘုန့ၣ် ကိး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 ဝံၤလၢာ်ကၠီၣ်ဖဲကလ့ ဝံၤလၢာ်ဘျီဒုး ဝံထီၣ်လၢအလၢန့ၣ် က့ၤဝံပာ်ဖှိၣ်ပူၤဃီလၢန့ၣ် က့ၤဝံပာ်ဖှိၣ် ပာ်ဖှိၣ်ပှၤတဘျုးညီကဲနၤ ထံၣ်န့ၣ် ဝံပာ်ဖှိၣ် ဝံပာ်ဖှိၣ်ဝဲဝံၤလၢာ်လံ တထံၣ်န့ၣ်ဒုး ဝံပာ်ဖှိၣ်ဝဲဝံၤလၢာ်ဘျီဒုး ပှၤခံဂၤန့ၣ်ဒုးသ့ၣ်ညါဘၣ် ပှၤလၢပျၢၤယါချ့လီၤမး ပုၢ်ပျီနၤပုၢ်ယါပုၢ်နၤ ပှၤတထံၣ်န့ၣ်ဒုး ပုၢ်လီၤလဲၤလူၤလီၤထံၣ်န့ၣ် ပုၢ်ဝဲဝံၤလၢာ်လံ တထံၣ်န့ၣ်ဒုး ပုၢ်ဝဲဝံၤဘျီဒုး ပှၤ တထံၣ်န့ၣ်ဒုး အကျိၤလၢအဝဲဒၣ် အဝံဘုလီၢ်ကျဲခါန့ၣ်ဒုး အဝဲကၢ်ဘၢလီၤဝဲဒီးသ့ၣ်လၣ်ဝၣ်လၣ်သ့ၣ်မတၤ ဒ်သိးလၢကျဲတအိၣ်မတၤတအိၣ်ဘၣ်န့ၣ် ဆှါမးထံၣ်န့ၣ်ဒုး ခံဂၤန့ၣ် ကၢ်ဖှိၣ်လီၤတံၤတံၤဘျီဒုး ပုၢ်လီၤဝဲအဘုဖုဝံၤဘျီဒုး က့ၤဝံပာ်ဝဲလၢ အတၢ်လီၢ်န့ၣ်ဒုး ကနၣ်အိၣ်ခံဂၤဒုး အီၣ်ဝဲသ့ခိၣ်ခိၣ်န့ၣ်ဒုး အတၢ်က့ၤပျးဝဲအခံနၤထံၣ်န့ၣ် က့ၤပျးဝဲအခံဘျီဒုး အလါ အပၢ်ဂီၤဒုး ဘၣ်လဲၤထီၣ်ကွၢ်စူၣ်ဝဲသးဖိမုၣ်ကဲ သးဖိမုၣ်လဲၤအိၣ်လၢ ပှၢ်မုၢ်သီထိကလိပူၤဒုး ကလဲၤထီၣ်ကွၢ်ဝဲတထံၣ်နၤထံၣ်န့ၣ်ဒုး ပျဲသ့ၣ်ဘီၣ်သ့ၣ်ဧၢ တဲဝဲဒၣ် ကလဲၤထီၣ်ကွၢ်ဒ်တထံၣ်န့ၣ်ဒုးဘၣ်ဒီး အိၣ်ဒၣ်လၢတၢ်စူၤလီၤလၢယဲၢ်ဘၣ်ဒီး တထံၣ်န့ၣ်ဒုး လဲၤထီၣ်ကွၢ်မၤသးသံၣ်ဖိမတၤဖိလီၤဒုး ဟဲဒိးပဒၢထီၣ်လံယဲၢ် ဘၣ်တၢ်ကန့ၢ်တနံၣ်တနံၣ်ဘျဲၣ်အါယၤဘျီဒုး ပှၤတထံၣ်န့ၣ် ဟဲထီၣ်ကွၢ်လၢတီၤလၢဒဲဒီး ဟးဃၣ်ကွၢ်တၢ်ဒဲအီၤဒီးလီၤပှံာ်လီၤပှီၤလၢဒီး ဃုကျၣ်ပူၤဒီးဘုကျီၢ်ခိၣ်ဆၢၣ်တဆူတအိၣ် အဝဲဃုကွၢ်တၢ်ဝးဝးဝးနၤထံၣ်န့ၣ် ဃုကွၢ်တၢ်ဝးဝးဝးလီၤ တထံၣ်လၢဖိမုၣ်လီၤဘျီဒုး ပှၤ ဟးဃၣ်ကွၢ်လၢတီၤဃီၤ ထံၣ်ပှၤစုလီၢ် တထံၣ်ပှၤခီလီၢ် အိၣ်ဝဲသးဖိမုၣ်ဂၤမ့ၢ်အလဲၤလိာ်လဲၣ် ထံၣ်န့ၣ်ဒုး တထံၣ်န့ၣ်ဒုး မၤတၢ်က့ၤလီၤလၢဒူပူၤသဝီပူၤ လၢပှၤတဝီလၢဂၤဟးကၢဝဲတတဝီပူၤတတဝီ တတဝီပူၤ အတထံၣ်ဘၣ် ပှၤဘၣ်ဒီးသးဖိမုၣ်ဂၤဒုး ဒီးထိၣ်ဒီးဆီဘီၣ်သိၣ်တၢ်သူအီၣ်လၢ ပှၤ ထွံၣ်အီၤမ့ၢ်သ့ၣ်ညါပာ်လၢသဝီပူၤ အပၢ်န့ၣ်တဲအီၤ မ့ၢ်သ့ၣ်ညါပာ်လၢသဝီပူၤဒုး ကိးညါဝဲယၤ တထံၣ်န့ၣ်ဒုး ပှၤတထံၣ်န့ၣ် က့ၤတုၤလၢဒၢးဘျီဒုး တထံၣ်လၢအဖိဘျီဒီး အ့ၣ်လီၤကၠီၤက့ၤဒီးဖိဒီးမါနၤဧၢ တထံၣ်န့ၣ်ဒုး ဒီးတၢ်မၤတဘၣ်ယွၤဒီးမၤတူၢ်တမှံၤတကဲဒုး အမါန့ၣ်တတဲလၢၤဘၣ် တထံၣ်န့ၣ်ဒုး အိၣ် ယၤန့ၣ်ဒုး တထံၣ်န့ၣ်ဒုး ဒ်သိးလၢကၠီရဲၣ် ဒ်သိးလၢ အဝဲနီၢ်ဝါဘဲဖးမိၢ်ပၢ်န့ၣ် အမါန့ၣ်လဲၤဒွးလၢ သရၣ်ဖးဒိၣ်န့ၣ် မ့ၢ်သးဖိမုၣ်တဂၤမးတၢ်အိၣ်ဒံးဧါ တထံၣ်န့ၣ်လဲၤဒွး ဒွးလၢတအါ နဖိမုၣ်ဒုးအတၢ်တသံဘၣ်ဘၣ် တဲဝဲဒၣ် အတၢ်အိၣ်ဂ့ၤဂ့ၤဝါဝါလီၤ ခါအံၤမ့ၢ်အိၣ်လိၤလဲၣ်သ့ၣ်ညါဘၣ် အိၣ်လၢ မုၢ်ထီၣ်န့ၣ် အိၣ်လၢမုၢ်နုာ်ကစၢၢ်ကပၤလိၤန့ၣ် ဒွး ဒွးမ့ၢ်ကထံၣ်က့ၤဘျီ ကထံၣ်က့ၤတဘျီနၤ တဲဝဲဒၣ် ခါဒုးမ့ၢ်တၢ်တူၢ်လၢၤဘၣ်သးဒီးပှၤမံၤတၢ်မံၤလၤသု တဲဝဲဒၣ် မ့ၢ်တူၢ်လိာ်သးမ့ၢ်တထံၣ်တသ့က့ဘၣ်. တထံၣ်န့ၣ်ဒုး ပှၤထံၣ်န့ၣ်ဒုး ဝဲတူၢ်လိာ်သးခံဂၤန့ၣ်ဒုး ပှၤ တဲနၤတဲကဲ ယၤတဲကဲ မုၢ်ဟါဒီးအိၣ်ဝဲခံဂၤန့ၣ်ဒုး ပှၤတဲဝဲဒၣ်တမ့ၢ်ဘၣ် တဲဝဲဒၣ် နီၢ်ဝါဘဲဖးဧၢ တဲဝဲဒၣ် သးတၢ်သၣ်ဒုး အဝဲဒၣ်ပှၢ်လၢာ်လံ တဲဝဲဒၣ် သးဘ့ပာ်ဒုး လဲၤလူန့ၢ်သးထံမးမး ပှၤဝဲတဂၤဃီလဲၤလူပာ်သ့ပၢၢ်အီၣ် အဝဲသ့ၣ်ညါလံ တထံၣ်န့ၣ်ဒုးနီၢ်ဝါဘဲဖးဒိၣ် ပှၤဝဲအံၤလီၤ လဲၤဆါတၢ်သူလဲၤဆါတၢ်သၣ်န့ၣ် ပှၤတထံၣ်န့ၣ်ဒုးဝဲဘ့ပာ် ဘ့ပာ် ဘ့ပာ်ဝဲပှဲၤနၤ ခံဒု တထံၣ်န့ၣ်ဒုးဘ့ပာ်ဝဲပှဲၤနၤခံဒုဘျီဒုး တဲဝဲဒၣ်ခဲဂီၤနကလဲၤဆါတၢ်သၣ် နကဘၣ်မံတီၤ သးအိၣ်လၢဒဲတဂၤမ့ၢ်ကဘူးဘၣ်ဒီးအဘူးဘၣ်ဒီး ဒၢးထိၣ်ဒၢးဆီ သးမ့ၢ်ထံၣ်ပှၤဟဲဆါ သးမ့ၢ်ထံၣ်ပှၤဟ့ၣ်လီၤပှၤလၢထွံၣ်န့ၣ် သးကဟံးန့ၢ်ကွၢ်တဒု ဝံထီၣ်ဝဲဒၣ်တၢ်သၣ်ခံနၤဘျီဒုးလဲၤလီၤတထံၣ်န့ၣ်ဒုး လဲၤလီၤဝဲတထံၣ်ဃီဒုးသ့ၣ်ညါဘၣ် အဝဲဒၣ်နီၢ်ဝါဘဲဖးဒုးသ့ၣ်ညါလံ ဒုး လဲၤလီၤဝံဝဲဒၣ်တၢ်သၣ်န့ၣ် လဲၤတုၤဝဲလၢ ပှၤစီၤပၤဝ့ၢ်န့ၣ် ပှၤ လၢနီၢ်ဝါဘဲဖးပၢ်အိၣ်န့ၣ် ပှ့ၤဒီးလံနၤ ပှၤအံၤက့သၣ်သၣ် ပှၤဟ့ၣ်လီၤဒီး ပှဲၤနၤဝဲလဲၤဆါတခီန့ၣ် န့ၢ်အါမးအါနၤထံၣ်န့ၣ်ဒုး ပှၤ တထံၣ်န့ၣ် ဟ့ၣ်လီၤဒီးတံၤတဂၤယ့ၣ် နထံၣ်န့ၣ်ဒုးပှၤကညီလဲၤမၤစၢၤ အတၢ်ဟဲဆှၢဒီးယ့ၣ် နထံၣ်န့ၣ်ဒုးပှၤဂၤန့ၣ်ဒုး ဟးက့ၤထီၣ်စိာ်ဝဲဒီး ဒီးအံဘူၣ်ဒီးအံသၣ်သ့ၣ်မနုၤဒီး တၢ်အီၣ်တၢ်အီဒီးတၢ်ကူတၢ်သိးန့ၣ် တၢ်ဟဲဆှၢအီၤတုၤဒဲးနၤ အတၢ်တဲအီၤလံ အက့ၤတချုးတုၤဘၣ်န့ၣ် ထံၣ်အီၤန့ၣ်ဒုး ဝဲမၢလီၤဝဲဒၣ် သးခါက့ၤလီၤ စံၣ်ခိၣ်သူၣ်ဘၣ်စၢၤ တဲဝဲဒၣ် လၢဝဲကလဲၤခါန့ၣ် မၢလီၤလီၤဒ်သိးလၢ အဝဲဒၣ်နီၢ်ဝါဘဲဖးန့ၣ် စံၣ်ခိၣ်သူၣ်ဒီးဖိဒိၣ်ခွါဧၢ တဲဝဲဒၣ် ကၠီရဲၣ်ဘုဘိဧၢ တဲဝဲဒၣ် ဒီး နအိၣ်မးတဂၤ ဒီးနမၤမးဒီးနံၣ် မၤမးဒီးဆ့ ဒီးဆ့ကူဆ့ကၤလၢအဂ့ၤဂ့ၤကီး မ့ၢ် နကမၤနမါက့ဧါ တၢ်တဲအီၤ အမၤမါ တဲဝဲဒၣ် ဒီးနပှ့ၤမၤမတၤဒုးလဲၣ် တဲဝဲဒၣ်အံၤ ဒီးနံၣ်ဒီးဆ့အါ တၢ်လိၣ်ဘၣ်အိၣ်လီၤ တဲဝဲဒၣ် တထံၣ်န့ၣ်ဒုး အတမူအတံၤဒီးလဲၤဆှၢအီၤတုၤဘျီဒုး မံတီၢ်ပၠးတသီ ဝဲဒီးစံၣ်ခိၣ်သူၣ်လၢချီၣ်ထူပူၤလူပှၢ်ခိၣ်န့ၣ် အတၢ်ဝဲမံဝဲတသီလံ တထံၣ်န့ၣ်ဒုး မံဝဲတသီ မုၢ်ဆ့ၣ်ထီၣ်အီၣ်မ့ၤအီထံ သးကဘၣ်က့ၤဒီးလီၤ ဝဲတံၤတဂၤဒုး လၢအဝဲဃိန့ၣ်ဒုး ကဲဒိၣ်ထီၣ်မး ကဲဒိၣ်ထီၣ်ယ့ၢ်လီၤ တထံၣ်န့ၣ်ဒုး ပှၤတမူအတကိး တဲဆါအီၤနၤ လၢမူကီၢ်တကပီၤန့ၣ် တၢ်တမံၤတအိၣ် နထွံၣ်တဒုတအိၣ် နကျီၢ်တဒုတအိၣ်အံၤတခါဒီး အိၣ်ထီၣ်ဒီးနကျီၢ်ဒီးနပနၢ် မ့ၢ်နလဲၤမၤယၤလၢမၤနီၢ်လိၣ်ဘၣ် တၢ်တဲဝဲ ဝိပၠးအီၣ်ပၠးသးဖိဒိၣ်ခွါခံလီၤ သးဝဲဒၣ်အံၤ ဒီးနဖိဒိၣ်ခွါအိၣ်ပူၤလီၤ သ့ၣ်ညါဘၣ်သးဖိဒိၣ်ခွါန့ၣ် အိၣ်တဝီပူၤလဲၤသးတယာ်တဘၣ်ယံၤဘၣ် ပှၤတထံၣ်န့ၣ်ဒုး က့ၤထီၣ်ဝဲတုၤလၢ ကစၢၢ်ဒီကိၣ်န့ၣ် တံၤမံအီၤတနၤဘျီဒုး မၤန့ၢ်ဝဲတၢ်ဒီးအဆ့ကလံၤ ဟဲကလီၤဒီးအိၣ်ခံဂၤ ဒီးမၤဒ်လဲၣ်တၢ်အံၤဒုး ပှၤတထံၣ်န့ၣ်ဒုး တၢ်တဲလိာ်သးလၢခံဂၤ တၢ်ပိာ်မုၣ်ဃီသ့ၣ်ညါဝဲလံဒီး တၢ်အိၣ်တၢ်ယၢၤထံၣ်ဘၣ်ဒီး ထူထူၣ်ဒီးစ့ထူၣ်ဒီး ပှၤဝဲဒုးဘၣ်ဆီကလဲာ်လၢန့ၣ်လီၤ. ယံာ်ဘျီဒုး ဆီကလဲာ်ဝဲလိာ်သးခံဂၤ တၢ်အိၣ်ခံဂၤဒီး ပှၤတထံၣ်န့ၣ်ဒုး ဒုးဘၣ်ထုးဘၣ်ဒီးလၢဖုဒီး ပှၤလၢ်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  ယလံၤဖိဧၢ တဲဝဲဒၣ် နအိၣ်လၢထံချၢဃီထံး ဘၣ်ကတဲာ်ကတီၤမုၢ်နီၢ် သုမၤတၢ်ကါအံၤဒုး အတဘၣ်ဘၣ် ဘၣ်ဒိဖုခိၣ်သၣ်ဃံ တဲဝဲဒၣ် အ့ ဒီးဘၣ်ဒိဒီးနၤ ဒ်ကါလဲၣ်ယဖုဧၢ သုခံဂၤဒီး အိၣ်လၢပှၢ်မုၢ်အိၣ်လၢသီထိပူၤဒီး သုကဘၣ်ဟံးလိာ် သုကဘၣ်ဖီၣ်လိာ်သးယၤ သုမၤယကါအံၤဒုး ဒ်သိးလၢလီၤလုၢ်ဆံၣ်ဘၢဘၣ်ဖုယ့ၣ် အ့ ဒီးဘၣ်မၤဒီးဒ်လီၤ တထံၣ်န့ၣ်ဒုး ဖုတဲအီၤ သုအိၣ်လၢပှၢ်ပူၤဒုး ဖုထံချၢတဲအီၤဒုး သုအိၣ်လၢပှၢ်ပူၤန့ၣ် သုကဘၣ်ဟံးလိာ်သးဖီၣ် ဟံးလၢအယိ ဟံးလၢအတီ သုဟံးလၢဘျံးဘျၣ်ကၠီလဲၣ်ယါဒုး အတဂ့ၤဘၣ်မး ဒ်သုအိၣ်လၢပှၢ်ပူၤ ကွၢ်လၢနၤ ဖုမၤန့ၢ်ဝဲဒၣ်လၢညါပှၤကညီန့ၣ် သံခံကိးဆီခံဘ့ၣ်န့ၣ်ဘျီဒီး ဖုက့ၤန့ၢ်ဝဲတုၤလၢပှၢ်ပူၤဝဲ နီၢ်ဝါဘဲဘိ နီၢ်ဝါဘဲဖးဒုး ဖျီသးဝံၤလံ ဒီးကၠီရဲၣ်ဘုဘိန့ၣ်အိၣ်ဝဲလၢ အိၣ်သံအိၣ်ကွၢ်ကစၢၢ်ပာ်လိၤန့ၣ် ဒ်န့ၣ်ဒုးဒီးဖု ကွံတဂၤန့ၣ်ဒုး အိၣ်ဝဲဖဲန့ၣ်လၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုးမၤတဘၣ်ဘၣ် ထံၣ်ဒ်သိးလၢကၠီရဲၣ်ဘုဘိဒုး ဖဲးသံၣ်ဖဲးဃုာ်လီၤ တၢ်အိၣ်တၢ်ဆိးတၢ်အိၣ်နာ်က့ဂ့ၤ အဝဲကလုၢ်အီၣ်ပှ့ၤအီၣ်ဒၣ်ကလီၤပှ့ၤအီၣ်ဒၣ်လၢ အခူပူၤဝ့ၢ်ပူၤဒုးတအိၣ်ဘၣ် ထံၣ်န့ၣ်အိၣ်ဒၣ်အဝဲ အိၣ်ဝဲသၢဂၤန့ၣ် ဖုတဂၤဟဲထီၣ်မ့ၢ်မုာ်ဒီး ဟဲမ့ၢ်တမုာ်ဘၣ်ဘျီ အိၣ်ဝဲခံဂၤန့ၣ် မုၢ်ဟါလီၤသ့ၣ်ဘၣ်ဃးလၢဖု ထံချၢအဂီၢ်န့ၣ် ဟဲထီၣ်အိၣ်ကိးအီၤမးမးလီၤ ဟးတဝီ, တၢ်တဝီဟဲအီၣ်မ့ၤဟဲအီထံ ဒီးအီၤန့ၣ် နဖုထံချၢအီၤဘၣ်ဒီးတၢ်တဲအီၤ, တၢ်လံၤကၠီရဲၣ်ဘုဘိဧၢ, တဲဝဲဒၣ်, သးန့ၢ်က့ၤဒီးနၤအံၤ ဒံးဘၣ်ဒီးသးလဲၤနလဲၤလိၣ်ဒီး သးကဘၣ်လဲၤပျၢၤနခံနက့ၤလိၣ်ဒုး သးဘၣ်က့ၤပျၢၤနခံလီၤ တဲဝဲဒၣ် အၢ ယၤဒီးတထံၣ်န့ၣ်ဒုး အိၣ်အိၣ်အိၣ်ဒၣ်န့ၣ်လီၤဒုး န့ၢ်ထီၣ်အနံၣ်အလါဒ် လဲၤဖဲးသံၣ်ဖဲးဃုာ်တဝီဝီ, တဝီဝီန့ၣ် အီၣ်ဒီးအီဒီး တလၢာ်တကၠီက့ဘၣ်, တထံၣ်န့ၣ်ဒုး အိၣ်ယံာ်ထီၣ်ယံာ်ထီၣ်ဒီးလၢ အဝဲဒၣ်အမိၢ်ဒီးပၢ် သးပှၢ်ထီၣ်ဒီးလံ, တထံၣ်န့ၣ်ဒုးဝဲဘ့ ဘ့ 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 ဘ့ဝဲဒၣ်ပှဲၤ ဒီးနၤခံဒုနၤ တထံၣ်န့ၣ် တၢ်သၣ်ကဝဲၤ နၤတထံၣ်န့ၣ် တထံၣ်န့ၣ်ဒုး သးကဝဲၤဒုး တဲဝဲဒၣ် နီၢ်ဝါဘဲဖးဧၢ တဲဝဲဒၣ် ကဘၣ်လဲၤလီၤဆါဒီးတၢ်သၣ်ဒိၣ်လီၤ တဲဝဲဒၣ်အံၤဒုး တဲဝဲဒၣ်လဲၤလီၤဆါဘှီဘှီတုၤလၢသးဖိ ဒ်သိးလၢနီၢ်ဝါဘဲဖး ဒ်သိးလၢအဖိအိၣ်တဂၤနၤ တဲဝဲဒၣ် အဖိအိၣ်တဂၤလံ ပကတဲမးလၢအချ့ အဖိအိၣ်တဂၤဘျီဒုး ပှၤ တဲဝဲဒၣ်လဲၤနဲလၢၤတဂ့ၤ တဲဝဲဒၣ် သးဘၣ်သးက့ၤဟးလၢ သးမိၢ်သးပၢ်အိၣ်က့ၤ တထံၣ်န့ၣ်ဒုး ဒီးလဲၤတဂ့ၤမတဂၤလဲၣ် ကဝံန့ၣ် အသးကမၢဖုထံချၢးလဲၤဝံလီၤ တဲဝဲဒၣ် ဒ်ဘျီဒုး ဝဲယၢၤထီၣ်ဖုထံချၢးဘျီ ဖုထံချၢးဟဲထီၣ်နၤတထံၣ်န့ၣ်ဒုး ဖုထံချၢးဟဲထီၣ်ဘျီဒုး ပှၤ တဲဝဲဒၣ်ဘၣ်ဒီးလဲၣ် လံၤမုၣ်လံၤခွါဧၢ သုကိးထီၣ်ယၤအံၤ ယအိၣ်လၢထံကျါအံၤဒီး တဲဝဲဒၣ်ခဲဂီၤတနံၤ မုၢ်ဆ့ၣ်ဝါထီၣ်န့ၣ် သးကက့ၤလီၤလၢသးပၢ်အိၣ်န့ၣ် သးကက့ၤလီၤလၢသးပၢ်အိၣ်အံၤ တၢ်ထူသၣ်က့သၣ်ခံခါဒီး သးက့ၤဟ့ၣ်ယူၢ်သူဘၣ်ယသးပၢ်လၢန့ၣ် တဲဝဲဒၣ် ပှၤ မ့ၢ်တထံၣ်န့ၣ်ဒုး ဒ်သိးလၢပှၤတဲဝဲဒၣ်မ့ၢ်နက့ၤကသ့ အတခီမ့ၢ်လၢနပၢ်ဟဲပာ်နၤလၢပှၤမုၢ်သီတိပူၤ ခဲကီးပှၤကညီလၢအကွၢ်နၤဂ့ၤကွၢ်နၤဝါဘၣ်ဒီးကထံၣ်ကဒါဒီးနၤဒီးနဟဲထီၣ်ဒီးနပၢ်တအဲၣ်ဒိးဘၣ် ဒီးဝဲ ရဲၣ်ဘုဘိတဲအီၤအါ တဲဝဲဒၣ်တလိၣ်ဘၣ်မး တဲဝဲဒၣ်ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဘျီဒုး အဝဲဒၣ် နီၢ်ဝါဘဲဖးန့ၣ်ဒုး ပုၢ်ထီၣ်ဒီးအဖိတဂၤဒုးက့ၤ ဒီးဖုထံကျၢၢ်ဝံထီၣ်ပၠးထူ တနၤက့တနၤလီၤ ပျၢ်ထီၣ်ဝဲအခံန့ၣ်ဒ်န့ၣ် ပျၢ်ထီၣ်ဝဲအခံလံ ထံၣ်န့ၣ်ဒုး က့ၤ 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 က့ၤတုၤလၢအဟံၣ်န့ၣ်ဘျီဒုး က့ၤထီၣ်လၢအဟံၣ်ပူၤဘျီဒုး ပၢ်လၢ်လၢ်လၢ် ဖိမုၣ်ဧၢ တဲဝဲဒၣ်ဒီးနလီၤမုၢ်လီၤမၢ်ဃုနၤတဘၣ် မ့ၢ်ဘီသူအီၣ်တၢ်သူဖုနၤလံဧါ တထံၣ်န့ၣ်ဒုး ပၢ်တဂၤ နီၢ်ဝါဘဲဖးဟးက့ၤလံအၢ ဒီးအဖိတဂၤမ့ၢ်အဖိဝၤအိၣ်ကလဲၣ်နၤ ထံၣ်ဝဲကးဝဲဒၣ် ဖုထံကျၢၢ်န့ၣ် ဖုထံဖုဧၢ ပှၤတဲအီၤဒီး အလဲၤန့ၢ်ဖိန့ၢ်ဝၤဖဲလဲၣ် တၢ်န့ၢ်ဖိန့ၢ်ဝၤလၢန့ၣ် ယသးဟဲဆှၢလီၤအါ တထံၣ်န့ၣ်ဒုး ဒ်သိးလၢနီၢ်ဝါဘဲဖးဒုး ဟးက့ၤအိၣ်ဒုး ပှၤ ပှၤသ့ၣ်ညါသ့ၣ်ကိးထီၣ်ဒူၣ်အါဒၣ်ဘျီဒုး နၤဟဲ ယၤဟဲ နၤဟဲ ယၤဟဲနၤ ပှၤ ဟဲဃ့အဲၣ်တဂၤက့ၤ ပှၤတဲဝဲဒၣ်ဒုး တဘၣ်ဘၣ် ဖုထံကျၢၢ်က့ၤထီၣ်တထံၣ် တဲဝဲဒၣ်ဝဲက့ၤထီၣ် ပှၤပျိာ်ဃာ်ဝဲဒၣ် နီၢ်ဝါဘဲဖးလၢ နူၢ်ဝဲဒၣ် ဒီးဖိပူၤန့ၣ်ဒုး အိၣ်ဝဲဖဲန့ၣ် ဃ့ထီၣ်တသ့အမိၢ်ပၢ်အီၣ်မ့ၤဒီး အိၣ်ဝဲဒၣ်ဖိတဂၤန့ၣ် ဟီၣ်ဟီၣ်တကဲလၢၤ နံၤအီၤနံၤတကဲလၢၤနၤတထံၣ် တထံၣ်န့ၣ်ဒုး ပှၤကညီလၢပှၤ ပှၤတဲယၤသူၣ်ဂဲၤမီၤန့ၢ်နၤဧၢ, တထံၣ်န့ၣ်ဒုးသူၣ်ဂဲၤမီၤန့ၢ်ပှၤ ဒ်သိးလၢ အဝဲဒၣ်ကၠီရဲၣ်ဘုဘိခီဒုး အိၣ်ဝဲလၢ အဟံၣ်န့ၣ်ဒုး ပှၤဒီးဖုထံချၢၣ်တဂၤဟးက့ၤပၢၢ်ထီၣ်လံ, တထံၣ်န့ၣ်ဒုးထူသး တထံၣ်လၢက့ၤသးကးဝဲဒၣ်ဖုဧၢ တဲဝဲဒၣ် အအံၤဒုး သးမါမး အါ တဲဝဲဒၣ်နဖိနမါဒုး တဲဝဲဒၣ်ပှၤပျိာ်တံၢ်ဃာ်လံ အံၤဒုးသးက့ၤထီၣ်တၢ်တမံၤမး ပှၤတဟ့ၣ်သးဘၣ် က့ၤဖိကျိၣ်ဖိဒုး ပှၤတဟ့ၣ်သးနီတမံၤဘၣ် တဲဝဲဒၣ်ပှၤပျိာ်ဃာ်လၢန့ၣ်ဒုး ပှၤဟံးပှၤပာ်ဖှိၣ်က့ၤဘျီဒုး ပှၤ တဲဝဲဒၣ် တလိၣ်ဘၣ် တဲဝဲဒၣ် သးဖိသးမါအီၣ်ဒၣ်ဝဲမး တဲဝဲဒၣ်အံၤဒုး ပှၤ ပှၤအိၣ်လၢန့ၣ်ဃီ ပှၤဟဲထီၣ်ပိာ်လီၢ်ကျဲလံ တထံၣ်န့ၣ်ဒုး ဘၣ်ဝဲလၢ ကၠီရဲၣ်ဘုဘိလဲၤဖဲးဃုာ်ဘျီ ဖုထံကျၢၢ်ဝဲ ပှၤ ပှၤဟဲဃိအဒဲအတီၢ် ပှၤရိၣ်ကွံာ်အဒဲပျီ ပှၤဒွဲၣ်အူကွံာ်ပျီ နၤ အဖီခံထူၣ်န့ၣ်ဒုး ပှၤတထံၣ်က့ၤဘၣ် တထံၣ်န့ၣ်ဒုး ဝဲဟးက့ၤဘျီဒုး ပှၤ တထံၣ်န့ၣ်ဒုး ဖုထံကျၢၢ်တဲဝဲဒၣ်သးဒဲအူ ဘၣ်မလဲၣ် တဲဝဲဒၣ်ကျိၣ်ဖိစ့ဖိဘၣ်အလဲၤက့ၤဖုလဲၣ် အၢ ဖုထံကျၢၢ်တဲပှၤဒွဲၣ်လၢာ် ကၠီဖဲကလံၤအိၣ် နတၢ်ခံထူၣ်အံၤလီၤ တဲဝဲဒၣ်အံၤ နတၢ်ခံထူၣ်ဂ့ၤ ပှၤတသ့ၣ်ညါ ပှၤမ့ၢ်သ့ၣ်ညါ ပှၤမ့ၢ်မၤဟးဂီၤတံၢ် ဝံၤ တၢ်တထံၣ်န့ၣ် ပှၤဒွဲၣ်ဝဲတိၢ်ဒဲး ပှၤပက့ၤဝဲလီၤမၢ်ပၢ ပှၤက့ၤတဲအီၤဒုး နီၢ်ဝါဘဲဖးဧၢ နဝၤဒုးပှၤမၤသံလံ နတၢ်အံၤဒုး တမ့ၢ်လၢၤလၢနအိၣ်ဘၣ် ဟးက့ၤကၠီၤဝဲဒီးအကူဒီးအသီနၤ တထံၣ်န့ၣ်ဒုး ပှၤဝဲတဂၤခီဒုး ဟီၣ်တကဲဟီၣ်တကီလၢၤဘၣ် လၢနူၤ ဃ့ဟးက့ၤဒီးအမိၢ်အပၢ်တဟ့ၣ်ဟးက့ၤဘၣ် တထံၣ်န့ၣ်ဒုး ပှၤမၤတဘၣ်လၢၤဘၣ် တထံၣ်န့ၣ်ဒုး အိၣ်ဝဲကန့ၣ်လီၤ တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲအိၣ်အိၣ်အိၣ်ဖဲသုဖဲဃုတမုာ်လၢၤဘၣ် တထံၣ်န့ၣ်ဒုး အဝဲလဲၤဖဲးဒုးန့ၢ်မးတက့ဖိလံယ့ ပှၤ တဲအဖုသီ မ့ၢ်နအိၣ်ဆိကမိၣ်ဒ်နၤဒ်လဲၣ် ယလံၤဖိအါ တဲဝဲဒၣ် သးဆိကမိၣ်သးဒံၣ် သးဆိကမိၣ်သးဖိယ့ၢ်မး အါ တဲဝဲဒၣ်နဒံၣ်နဖိန့ၣ်တဘၣ်လိၣ်ဆိကမိၣ်လၢၤဘၣ် အတမ့ၢ်လၢပှၤမၤသံမၤဆါဘၣ် မ့ၢ်တုၤလၢ ခဲကိာ်ခဲကိာ်တမ့ၢ် နကတိၤဘၣ်လိာ်သးတဘျီတဟး က့ၤအိၣ်ဒၣ်သ့ဘၣ် ပှၤပတဲဝဲဒၣ်ဖု တၢ်လီၢ်တလိၣ်ဒုး သးတအိၣ်လၢၤဘၣ်မး တဲဝဲဒၣ်ဒီး နကလဲၤအိၣ်လိာ်ဖုလီၤ လူၤ အိၣ်သံအိၣ်ခွါကစၢၢ်ဒီခိၣ်န့ၣ် တဲဝဲဒၣ် လၢသးလဲၤကူၣ်သးမိၢ်လီၢ်အဂီၤထံးန့ၣ်ဒုး သးကလဲၤဖဲးအီၣ်သံၣ်ဖဲးအီၣ်ဃုာ်လၢန့ၣ်လီၤ တဲဝဲဒၣ် နလဲၤအိၣ်ပယၤသးသ့အသ့ အဖုအီၤဒုး ပှၤတထံၣ်န့ၣ်ဒုး တၢ်လၢညါဒီးဘၣ်ဒီးကမ့ၢ်တၢ်သူတၢ်ပိာ်ယ့ အဖုန့ၣ်ဒုး တထံၣ်ဒုးကိးထီၣ်ထံလံ တထံၣ်န့ၣ်ဒုး ဝဲလဲၤထီၣ်အိၣ်လၢန့ၣ်တ့လီၤကဒါက့ၤဝဲဒၣ်ဒဲအကူ အသိးတအိၣ်လၢၤဘၣ် ထံၣ်န့ၣ်ပှၤဒွဲၣ်အူပီတ့ ပှၤမၤဝံၤအပၢၤနီၣ်ဒိလၢ ဟးတိၤဖျၢၣ်တိၤထီၣ်က့ၤဝဲဒၣ် လၢအံၤလၢဘျးသ့ဒံး အိၣ်ခံဖျၢၣ်ဒံး ဘျီဒုး ဘုဘ့ၣ်ခၣ်သးဒုးအိၣ် ပှၤတဒွဲၣ်တၢ်က့ဘၣ်တထံၣ်န့ၣ်ဒုး ပှၤမ့ၢ်တထံၣ်ဒုး ဝဲသးပှံထီၣ်တၢ်က့ ဒ်သိးကၠီဝဲ အဝဲကၠီဒီးဘုဘိန့ၣ်ဒုး ဝဲထီၣ်အိၣ်လူၤ ဝဲလဲၤကူအမိၢ်လီၢ်ဒီးအပၢ်လီၢ်န့ၣ် ဝဲလဲၤဖဲးဝံၤဃုာ်တဘ့ၣ် လီၤတ့ၢ်လူၤ တၢ်ကၠိဖိန့ၣ် တ့ထီၣ်ဝဲဒီးအဒဲဖိကၠီဖိတဖျၢၣ်ယ့ တထံၣ်န့ၣ် ဒီးဖုထံချၢန့ၣ် ပှၤဖုတၢ်မးဒုး လဲၤထီၣ်ယ့လီၤနၤဒုး လဲၤ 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 လဲၤတုၤဘျီဒုး တုၤလံ ဖျါလီၤကလီၤတဖျၢၣ်နၤ တထံၣ်န့ၣ်ဒုး ခံဂၤန့ၣ် အလံၤတထံၣ်ဒုးဖျါဝဲကလီၤတဖျၢၣ်ဖဲသ့ၣ်ခိၣ်န့ၣ် ခီၣ်ထံးန့ၣ် ဖုန့ၢ်အီၤဒီးန့ၣ် ပှၤဖျါဝဲတပျၢ်ခံပျၢ်ဘျီ တနၤန့ၣ်ဒုး ပှၤထံကဆှဲကဆှီဟဲထီၣ်ဒီးလံ လူၤ အိၣ်တၢ်ကၠိခိၣ်န့ၣ် ထံအိၣ်တချၢဒီးလီၤနၤ တထံၣ်န့ၣ်ဒုး အခီၣ်ယွၤလီၤဝဲကဲးကဲး ကဲးကဲး ကဲးကဲး ကဲးနၤ တထံၣ်န့ၣ်ဒုး အခီၣ်ယွၤစုယွၤ တထံၣ်န့ၣ်ဒုး ပှၤ တထံၣ်န့ၣ်မၤတဘၣ်ဘၣ် အဝဲအိၣ်လၢန့ၣ်နၤ တထံၣ်န့ၣ် အမါဒီးဟးက့ၤအီၤဒီးဟးက့ၤတသ့ လဲၤအီၤဒီးလဲၤတသ့လၢၤ တထံၣ်န့ၣ်ဒုး အပၢ်ပျိးတံၢ်ဃာ်ဒီးယံာ်တီၢ်တီၢ်တီၢ် အပၢ်တဲအီၤ ပှၤလၢပှၢ်မုၢ်ပူၤ ပှၤလၢသီထိပူၤ တမ့ၢ်လၢနၤအံၤဒုးဧၢ ဖိမုၣ်ဧၢ နထံၣ်ထီၣ်ဒီးပှၤပှၢ်ပှၤသ့ပူၤကဲ ပှၤကမၤဒၢၣ်မၤလိာ် သးတမၤဒၢၣ်သးဘၣ် တဲဝဲဒၣ်သးဝဲ အတၢ်အဲၣ်သးဒိၣ်အံၤမး အီၣ်ဒီးတဘၣ်တုၤဘၣ် တဘၣ်တုၤဘၣ် ဒီးနအပၢ်တဲအီၤဒီးနအိၣ်ဖဲဒုး နအီၣ်နအီနကဘၣ်တုၤဧါ ဖိမုၣ်ဧၢ ဒီးတၢ်နအိၣ်တဂၤဒီးလဲၤပာ်မၤနၤလၢပှၢ်မုၢ်သီထိပူၤ နလဲၤထံၣ်ဒီးပိာ် တၢ်ပိာ်ခွါဒီးကလဲၣ် တဲဝဲဒၣ်အါ သးတၢ်ဝံဒီးသးကၢ်န့ၣ် သးထံၣ်န့ၣ်လီၤ တထံၣ်န့ၣ်ဒုးပှၤ အပျဲၢ်အဘီၣ်သ့ၣ်န့ၣ် အပၢ်ပျဲၢ်ဘီၣ်ပှၤပျၢ်လီၤလံ တထံၣ်န့ၣ်ဒုး ပှၤသးလၢကဟဲထီၣ်န့ၣ်ဒုး အပျဲၢ်ဘီၣ်လူၤပျၢ်သ့သ့နံၤသီသီတနၤ ဝဲအိၣ်ယံာ်တီၢ်ဘျီဒီး အပိာ်ခွါန့ၣ်ဒိၣ်ထီၣ်ဒိၣ်ထီၣ် ထံၣ်လီၤနၤ အဖိခွါတဂၤန့ၣ်ဒုး အမံၤတဘၣ်တကိးပျးယၤယ့ၢ်ဘၣ် အဖိခွါန့ၣ်ဒုးဒိၣ်ထီၣ်ဘျီဒုး ပှၤတထံၣ်န့ၣ်ဒုး ဒ်သိးလၢ အမိၢ်န့ၣ်ဒုး သးပ့ၤနီၣ်ထီၣ်အဝဲဒၣ်အဝၤလံ တထံၣ်န့ၣ်ဒုး သးပ့ၤနီၣ်ဝၤဘျီဒုး အဖိန့ၣ်ဒုး ဝံအီထံတၢ်တန့ၢ်ဘၣ် ပှၤတထံၣ်န့ၣ်ဒုး ပှၤပိာ်ခွါဟဲကးအဂၤအါဘျီအံၤဘျီဒုး ဝဲအဲၣ်လီၤနၤ နီၢ်ဝါမဲာ်ဖး အဲၣ်ဒိးပိာ်ခွါလၢအသီလံ တထံၣ်န့ၣ်ဒုး အဲၣ်ဒိးပိာ်ခွါလၢအသီဒီးဘျီဒုး ပှၤတထံၣ်န့ၣ်ဒုး ဘၣ်လီၤကတ့လီၤဝဲဒီးဟံၣ်ဖိဃီဖိက့ၤ တဲဘၣ်ဒၣ်ဒုး တ့လီၤဟံၣ်ဖိဃီဖိလံ တထံၣ်န့ၣ်ဒုး အိၣ်ဝဲတနီၣ်ဘၣ်လၢအဝၤလၢၤဘၣ် ပှၤတထံၣ်န့ၣ်ဒုး ဒ်သိးလၢအဖိခွါန့ၣ် မၤသးဝံထံတၢၢ်ဖိဒီးန့ၣ် ထီၣ်ညီတဖျၢၣ်လံနၤ ပှၤအပၢ်ယၢ်ကွၢ်တမုာ်တဘၣ် တထံၣ်န့ၣ်ဒုး ပှၤထူတံၢ်ပှၤယီၢ်တံၢ်အါ တဲဝဲဒၣ်မၤသးဖိကၢ်တဂ့ၤ တဲဝဲဒၣ်န့ၣ်အဲၣ်ဒိးသးဒီးအဲၣ်မ့ၢ်တုၤလီၤ ပှၤတထံၣ်န့ၣ်ဒုး အသးကွၢ်တမုာ်ဘၣ် နဖိခွါသးကွၢ်မုာ် နၤတဂၤလီၤ တထံၣ်န့ၣ်ဒုး ပှၤတီတီထူထူ ပှၤတဲတဲနၤတနံၤတဝီ ပှၤမၤဒၢၣ်ပှၤမၤတၢ်ဖိသၣ်နီၢ်ဆံး ကိးဒံးဒီးကကျိးကကျါ တထံၣ်န့ၣ်ဒုး ပှၤမၢအလဲၤဝံထီၣ်ထံတၢ်ကစၢ်လဲၣ် ဝ ဝဲဒၣ်န့ၣ် လဲၤဝံဝဲထံန့ၣ် ဟးက့ၤထီၣ်ပှၤအံၤ တဲဝဲဒၣ် မုၢ်တၢ်ဘှံးမးသးသးလီၤ တဲဝဲဒၣ် ပှၤတၢ်ကွၢ်လီၤဒ် ပှၤသူၣ်ကညီၤသးကညီၤအိၣ်နီၤအံၤဒီး ပှၤတနီၤနီၤလဲၤဝံထီၣ်န့ၢ်စၢၤဒီးဝဲဒီး တမ့ၢ်ပှၤလၤအၢလၤဃးဒီးပှၤ အတမူအတကိးဘၣ် လဲၤဝံစၢၤဝဲထံန့ၣ် ပှၤမ့ၢ်မၢလီၤန့ၣ် အတမူတကိးန့ၣ် ဟဲ တၢ်အိၣ်လီၤဒ်န့ၣ် တထံၣ်န့ၣ်ဒုး ဒ်သိးလၢ အဖိခွါန့ၣ်ဒုး ပှၤတဲဝဲဒၣ်တမ့ၢ်ဘၣ် နၤတဲဝဲဒၣ် မိၢ်ဒီးသးပၢ်တဂၤအံၤဒုးဒီး မၤဒၢမၤသးတဘၢဘၢအံၤဒုး မ့တမ့ၢ်သးပၢ်ဘၣ်သၢ တဲဝဲဒၣ် ပှၤအမိၢ်တီတမ့ၢ်ပၢ်ဘၣ် နပၢ်န့ၣ်အိၣ်လၢ ပှၢ်ပူၤန့ၣ် တဲဝဲဒၣ်လၢ သံဧိၤကၠိန့ၣ်နၤ ဒ်န့ၣ်ဒုးအိၣ်လၢန့ၣ် တဲဝဲဒၣ် ခါဒုးဘၣ်ဒီးသူၣ်ကလၢၤသးကလၢၤမိၢ်လံက့ၤ တဲဝဲဒၣ် ဟးက့ၤအိၣ်ဒၣ်ဒုးဒုး န့ၣ်ဖိန့ၢ်ဝၤတကက့ၤ အပၢ်အီၤဒီးအဲၣ်မးဘၣ်နီတဘၣ်တထံၣ်န့ၣ်ဒုး ပှၤတဲအီၤလံ တထံၣ်ဒုးနမၤန့ၣ်ဒုး မၤဒၢနဖိနလံၤသးမး အါလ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 ါ တဲဝဲဒၣ် တၢ်ပှၤမံၤလၤပှၤပှၢ်ကျါယါ နမၤဒၢတ့ၢ်တ့ၢ်ဃီ တဲဝဲဒၣ် ခဲကိာ်န့ၣ် အတၢ်တကျိၤပျုၤတကျိၤစၢၤ ခဲကိာ်န့ၣ် လဲၤထံၣ်န့ၢ်ဒီးပှၤမံၤလၤတဂၤဒုး ပှၤတထံၣ်န့ၣ်ဒုး အဝဲဖဲးသံဖဲန့ၣ် အဝဲမဲာ်ဘ့ၣ်ဟူသ့သ့တနံၤလီၤနၤ တထံၣ်န့ၣ် ဖဲးဃုာ်လၢတၢ်ဒီခိၣ်န့ၣ် တထံၣ်န့ၣ်ဒုး အဝဲမဲာ်ဘ့ၣ်ဟူသ့ ပှၤအဖိခွါန့ၣ်ဒုး ဟးဘၣ်တချုးဘၣ် တထံၣ်န့ၣ်ဒုး အတကိးကွဲတဲအီၤ လဲၤဟးယၤ ခွါဖိ လဲၤဟးတသ့ဘၣ် တဲဝဲဒၣ် သးဘၣ်ဝံအီၣ်စၢၤသးမိၢ်ထံ သးမိၢ်တၢ်ယ့ၣ် တဲဝဲဒၣ် ဝံထီၣ်ထံမ့ၢ်တကွဲးအီၤဒီး ဟးက့ၤဒီးသးပၢ်ယၢ်တဂၤအံၤ ထူတံၢ်ယီၢ်တံၢ်တဲာ်သးသးကီၤတကဲလၢၤဘၣ်နၤ တထံၣ်န့ၣ်ဒုး ပှၤမၤဒံၣ်မၤဒၢဘျီဒုး ဝဲဆိးက့ၤထီၣ်လီၤနၤ တထံၣ်န့ၣ်ဒုး အဝဲဆိးက့ၤဘျီဒုး ပှၤအဝဲလဲၤအိၣ်လၢအတကိးတဂၤန့ၣ် အဒၢးနၤ တထံၣ်န့ၣ်ဒုး အဝဲလဲၤအိၣ်လၢအတကိးဒီး အမိၢ်ဒုးဟးဃု အပၢ်အီၤဒုးဟးဃုဒီး ပှၤနၤသံ ပှၤဖှီၣ်သံ တမ့ၢ်ပှၤကညီကသိးဒီးသုဘၣ် တဲဝဲဒၣ် ပှၤအမၤဃီသဲးဘူၣ်အမါ တထံၣ်န့ၣ်ဒုး ပှၤအံၤ တထံၣ်န့ၣ်ဒုး ကလဲၤလူၤဖိအီၤဒီးပှၤတအဲၣ် ဝဲသးဘၣ်ဖှီၣ်က့ၤ နၤနီၢ်ဘၣ်ဘဲဖးန့ၣ် ကလဲၤလူၤဒီးဖိ အဖိအလဲၤအိၣ်လၢ အမုၢ်ဂၤ အမုၢ်ဂၤတမ့ၢ်ဘၣ်လၢ ပှၤဒၢးတဖျၢၣ်ဘျီဒုး ပှၤတထံၣ်န့ၣ်ဒုး ပှၤကၢ်အီၤဒီး ဒ်ဖိ ပှၤတဲအီၤဒီး နမိၢ်နပၢ်ဒုး ပၢ်မး သးပၢ်န့ၣ်အိၣ်လၢသံဧိၤကၠိခိၣ်န့ၣ် တဲဝဲဒၣ် သးမိၢ်တဲန့ၢ်က့ၤဒီးသးပၢ်ယၢ်တဂၤအံၤ ထူတံၢ်သး ယီၢ်တံၢ်သးအံၤ နမၤတဘၣ်ဘၣ် တဲဝဲဒၣ် မၤဒၢမၤလိာ်သးအံၤဒုး မၤတကဲမၤတကီလၢၤဘၣ် တဲဝဲဒၣ် သးဆါလီၤကလဲၤဒီးတဂၤညါနၤ တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး ဖုသးပှၢ်ဒီးဖံသးပှၢ်ဒီးအဖိမုၣ်တဂၤခံဂၤ ပှၤ တဲဝဲဒၣ် အိၣ်ဒီးဖုဖဲအံၤ အိၣ်ဒီးဖံဖဲအံၤ ထံၣ်န့ၣ်ဝဲအိၣ်ဝဲဖဲအဖံကွၢ်အီၤဒုး အီက့ၤဝဲဒၣ်တၢ်လၢညါဒုး ကသံၣ်ကသီဒုးတအိၣ်ဘၣ် ဖံဒီးအဖု ခံဂၤန့ၣ် တထံၣ်န့ၣ်ဒုး ကွၢ်ဝဲဒၣ်ဒုးအီက့ၤဝဲဒၣ်သ့ၣ်ထံဝၣ်ဃံးထံ ထံဖိကွ့လၢ်ဖီပှၢ်လၢ်နုၤ တုၤလၢတၢ် ဟဲဆိထီၣ်က့ၤလံ တဲဝဲဒၣ် ဟဲဆိထီၣ်ယလံၤဖိဧၢ တဲဝဲဒၣ် လၢနပၢ်အိၣ်ဒုး နကလဲၤကတုၤတဘျီအံၤ နီတမံၤဒိၣ်ဒီး ပှၤ တထံၣ်န့ၣ်ဒုး အပၢ်န့ၣ်ဒုး အထူသၣ်ဒီးအစ့သၣ်ဒုး ဆိးဝဲဘှံးလံ တဲဝဲဒၣ် ဖု တဲဝဲဒၣ် လဲၤလီၤဆါ နထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အဖုန့ၣ်လဲၤလီၤဆါလီၤနၤဖုထံချၢး ဝံထီၣ်တနၤခံနၤဘျီ ပှၤ ထံၣ်န့ၣ်ဒုး လဲၤကိးဆါဝဲ နထံၣ်န့ၣ်ဒုး လဲၤကိးဆါဝဲဒၣ်လၢ သ့ၣ်တထံၣ်န့ၣ်ဒုး တထံၣ်န့ၣ်ဒုး တၢ်လံၤဖိဧၢ တဲဝဲဒၣ် ပှၤသးပှၢ်တဂၤအံၤန့ၣ် တဲဝဲဒၣ် အိၣ်လၢနပၢ်အိၣ်န့ၣ်လီၤ လၢညါန့ၣ်သးလဲၤန့ၣ် သးထံၣ်လၢန့ၣ်လီၤ ပှၤသးပှၢ်တဂၤအံၤ တၢ်ဟဲလီၤပျးနမိၢ်ခံန့ၣ် ပှၤသးပှၢ်တဂၤအံၤလီၤ သးထံၣ်ဝဲ ပှၤတထံၣ်န့ၣ်ဒုး ပှၤတၢ်နံၣ်ကၠီယံာ်ထီၣ်ကဘျီဒုး အဝဲလဲၤဃီၤလၢ ပှၤလဲၤ ဝဲလဲၤဆါတၢ်ဟးက့ၤလံနၤ ထံၣ်န့ၣ်ဒုး ဖုသးပှၢ်ဂၤန့ၣ် ဖုထံချၢးန့ၣ် လဲၤဆါတၢ်ဟးက့ၤဘျီဒုး ပှၤ တဲဝဲဒၣ်ဖုဧၢ တဲဝဲဒၣ် ဝဲတဂၤဟီဒုး တဲဝဲဒၣ် နကလဲၤဆါတၢ်ဖုလဲၣ် သးလဲၤဆါတၢ်လူၤန့ၣ်ဃီ တဲဝဲဒၣ် သးလဲၤဆါဒီးတၢ်လၢာ်ညီက့ တဲဝဲဒၣ် န့ၢ်ဝဲထူ န့ၢ်ဝဲဒၣ်စ့တခါနနၤတခါတနၤ ဟးက့ၤဒီးပှ့ၤဝဲတၢ်န့ၣ် ထံၣ်န့ၣ်ဒုး ဘၣ်ဘူၣ်ဒိၣ်ရှ့ဘူၣ်ယဲနၤ တဲဝဲဒၣ် ဖုထံချၢးပှ့ၤဝဲတပၢၤ နီၣ်ဒိမိၢ်ဂ့ၤသးအံသးတၢ် ပှၤလဲၤဒွဲၣ်တၢ်လၢာ် ဒီးထံၣ်န့ၣ် ပှၤလဲၤဒွဲၣ်လၢာ်ဘျီဒုး ပှၤတထံၣ်န့ၣ်ဒုး ဝဲမ့ၢ်တၢ်အီၣ်တၢ်အီန့ၣ်ဒုး ဖုထံချၢးဝံလၢာ်ဝံယဲနၤ ထံၣ်န့ၣ်ဒုး ပှၤ သးဖုတဲသးဒုး ပှၤတဂၤအံၤဒုး အိၣ်ဘူးလၢသးပၢ်အိၣ်န့ၣ် တထံၣ်န့ၣ်ဒုး ပှၤဝဲလဲၤက့ၤလီၤဖု ထံချၢကဲလီၤ န့ၣ် အဝဲလၢလီၢ်ခံဃီ လဲၤထိးကွၢ် ထိးကွၢ် ထိးကွၢ်ဖုထံချၢန့ၣ် ဖုထံချၢမ့ၢ်ပာ်လီၤဘှံးတၢ် ဝဲစံၣ်ခိၣ်သူၣ်ဃဲ လၢတၢ်ချၢန့ၣ်နၤ အဝဲအိၣ်ဒီးဖုထံချၢမ့ၢ်ပာ်ခိၣ် မ့ၢ်ကၠီၤဒုဘျီဒု မ့ၢ်ဟူးထီၣ်တဘျီဒု ဝဲဟူးထီၣ်ဒီးယ့ၢ်လီၤနၤ ဖုထံချၢက့ၤ က့ၤ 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 က့ၤတုၤဝဲလၢ အဝဲဒၣ် အဒဲလီၢ်လံၤလၢညါန့ၣ် အန့ၣ်ဒုး ပှၤတုၤလၢလီၢ်လံၤ သးမိၢ်တတုၤတတဲပျး ပှၤတုၤဘျီဒုး ပှၤဖုထံဖိချၢဆၢလီၤ တၢ်ပိၢ်လီၢ်ဝံၤဘျီဒုး တုၤ ပှၤ ထံန့ၣ်ဒုး ဟးကွၢ်တၢ်ဝး ဘှးဖဲထံ ပှၤဒဲလီၢ်လံၤန့ၣ် ကွၢ် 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 ကွၢ်ဝဲဒၣ်တၢ်ပၢထံၣ်ဒီးဃဲၤထိးလံာ်သ့ၣ် ဖုထံချၢကၠီၤထီၣ်ဒီးပုၢ်ထီၣ်ဒီးတၢ်ဘိၣ်ကဲ ထံန့ၣ်ဒုး ဝဲပျၢ်ခံလီၤနၤ ပှၤက့ၤဒ်ယံၤဒီးမုၢ် ဖုထံချၢက့ၤထီၣ် က့ၤထီၣ် က့ၤထီၣ် ပှၤ အဝဲလီၤဘဲတကဲလၢၤဘၣ်နၤ မိၣ်သးအီထံန့ၣ်နၤ ပှၤတၢ်အံၤဒုး ဖုထံချၢဃီဝံၤဒီးထံယဲနၤဘၣ်ဒီးတဲပျးထီၣ်န့ၣ် ပှၤက့ၤထီၣ်ဘူးထီၣ်တုၤလၢ အဝဲဒၣ် အတၢ်လီၢ်န့ၣ် ထံန့ၣ်ဒုး ဖုထံချၢတုၤလၢတၢ်လီၢ်ဘျီ တဲဝဲဒၣ် ပှၤဝဲကိးထံတကဲဘၣ်ဒီးထံ အဝဲကိးထံတကဲလၢၤဘၣ် တထံၣ်န့ၣ်ဘျီဒုး ဖုထံချၢပာ်လီၤဘျီ အိးထီၣ်ထံဘျီဒုး ဝဲလဲၤစံၣ်ဂီၤဖု တဲဝဲဒၣ်သးခီထံ ယလံၤဖိ နကအိၣ်လၢန့ၣ် နဟဲဃုယမတၤဒုလဲၣ် တဲအါ တဲဝဲဒၣ်သးကလဲၤလၢသးပၢ်အိၣ်နၤ တထံၣ်န့ၣ်ဒုး နပၢ်အိၣ်ဒီးဆူလဲၣ် တဲဝဲဒၣ်အါ ထံၣ်န့ၣ်ဒုး တၢ်လီၤဖးတၢ်နံၣ်ယံာ်ဘျီဒုး တဲပျးဝဲန့ၣ် ထံၣ်န့ၣ်ဒုး ပှၤ တၢ်ဖိသၣ်န့ၣ် လၢအအိၣ်ဖျဲၣ်လီၤခါဒီး တၢ်အမဲာ်အိၣ်လၢအခိၣ်ထံဖျၢၣ်နၤ တဲဝဲဒၣ် တထံၣ်န့ၣ်ဒုး မဲာ်တဒိၣ်လီၤလံယဲ ထံၣ်န့ၣ် ကဒိၣ် ဖုထံချၢတဲအီၤ လဲၤ ဒီးဒုးပျၢ်ထီၣ်ဝဲဖုထံချၢခံန့ၣ် က့ၤ က့ၤ က့ၤဒီပုၢ်လံၤခံဂၤန့ၣ်ဒုး ထီၣ် ထီၣ် ထီၣ်ကစၢၢ်အီထံဝံၤဒီးတပျၢ်ထီၣ်ဒီးတကမီၤဒုးတုၤလံ နၤလံၤဝဲဒၣ်လၢဒဲဘျီ အပၢ်န့ၣ်လဲၤကျီတၢ်လၢတၢ်ပျီပူၤန့ၣ် ဖူ ဖူဖူနၤ တထံၣ်န့ၣ်ဒုး လဲၤကျီဝဲဒၣ်လၢတၢ်ပျီပူၤဘျီဒုး ပှၤတထံၣ်န့ၣ်ဒုး ကျီဝဲဒၣ်ဝံၤလံ ထံၣ်န့ၣ်ဒုး ဟးက့ၤထီၣ်လၢဒဲပူၤဒီး ဖုဧၢ တဲဝဲဒၣ်ဒီး လဲၤန့ၢ်ဒီးအဖိဒံဖိသၣ်တဂၤဒီးဆူလဲၣ် တဲဝဲဒၣ် အါ တဲဝဲဒၣ်ဒီးနဖိခွါယၤ တဲဝဲဒၣ် တဲပျးလိာ်သးဒီးနဖိဒီးတၢ်အံၤ မ့ၢ်ပျးလဲၣ် တထံၣ်န့ၣ်ဒုး ဝဲက့ၤဒီး လၢအသးပူၤန့ၣ် တမ့ၢ်သးဖိဘၣ်နာ်က့ဒုး သးတကိးဒိၣ်ဘၣ်ဒုး သးကဘၣ်ကွၢ်လီၤဘၣ်ဒီးတဲဝဲ မ့ၢ်တထံၣ်န့ၣ်ဒုး တထံၣ်န့ၣ်ဒုးလၢအသးပူၤဘျီန့ၣ်ဒုး ဝဲအဃုကွၢ်ဝဲဒၣ်အဖိလၢအအိၣ်ဖျဲၣ်လီၤအလီၢ်အကျဲန့ၣ် ပှၤ အခိၣ်ထံန့ၣ် တဲဝဲဒၣ်အအိၣ်ဒီးအမဲာ်ဖျၢၣ်ဒီးကွၢ်အိၣ်ကဲဃဲ နၤတထံၣ်ဒုး အါ တဲဝဲဒၣ်ဖုထံချၢဧၢ တဲဝဲဒၣ်အံၤဒုး သးဖိလီၤ တဲဝဲဒၣ်တထံၣ်န့ၣ်ဒုး မၤန့ၢ်က့ၤဝဲဒၣ်အတၢ်လီၢ်အတၢ်ကျဲသဲး ပှၤ တထံၣ်န့ၣ်ဒုး ဖီထီၣ်သ့ကံထီၣ်န့ၢ်ဝဲမ့ၤဖိထံဖိဒုးအီၣ်ဒုးအီဝဲကနၤ တထံၣ်န့ၣ်ဒုး ဒုးအီၣ်မုာ်မုာ်နီၢ်နီၢ် နၤတထံၣ်န့ၣ်ဒုး ဒုးအီၣ်ဝဲဝံၤဘျီဒုး ပှၤတထံၣ်န့ၣ်ဒုး တဲဝဲဒၣ်နတဲပျးလီၤကွၢ်ထံၣ်ဧဲ တဲဝဲဒၣ်ပှၤအံၤ တဲဝဲဒၣ် သးမိၢ်န့ၣ် တဲဝဲဒၣ်က့ၤတုၤလၢအပၢ်အိၣ်ဘျီဒုး ပှၤပပျူၤဃာ်သးမိၢ်န့ၣ် သးနီၢ်ကယၤကယၤပျူၤဃာ်ပျူၤဃာ်ယံာ်ဘျီဒုး ယံာ်ထီၣ်ထီထီၣ်ဒုး သးမိၢ်န့ၣ်ဘၣ်ဒီးသးကဖှၣ်သးပၢ်န့ၣ် တဲဝဲဒၣ် အသးကဖှၣ်ဘျီဒုး တထံၣ်န့ၣ်ဒုး တဲဝဲဒၣ်သးဖှၣ်ဘျီဒုး ပှၤ ယံာ်ထီၣ်ယံာ်ထီၣ်ဘျီဒုး သးဝံထံတၢၢ်ဖိန့ၣ်တဖျၢၣ်ဘျီဒုး အတၢ်ဝၤအိၣ်သးမိၢ်န့ၣ် ဝၤအိၣ်နာ်က့သူၣ်တမံသးတမံဘၣ် တဲဝဲဒၣ် အပၢ်ဖျီန့ၢ်ဆူၣ်အီၤဘျီဒုးဘၣ် အဟံးဝဲန့ၣ်နၤ တထံၣ်န့ၣ်ဒုး ပၢ်သးဘၣ်ဖှီၣ်ဒီးလံ တထံၣ်န့ၣ်ဒုး တဲဝဲဒၣ်မၤဒၣ်ဝဲ တဲဝဲဒၣ် အိၣ်ဒီးသးဖဲ တဲပျးဝဲဖဲန့ၣ် သးဝံထံတၢၢ်တန့ၢ်ဘၣ်ဒီးတၢ်ထူတံၢ်ယီၢ်တံၢ်တဲာ်သးန့ၣ်ဒုး တဲဝဲဒၣ် သးစုဘျုးခီၣ်ဘျုးသးကမၤတကဲလၢၤဘၣ်ဘျီန့ၣ် သးစံၣ်ဖျိးနၤ တဲဝဲဒၣ် သးစံၣ်ဖျိးဃီလၢဖုသးပှၢ်တဂၤအိၣ်ဘျီကွၢ်က့ၤဝဲဒၣ်သးန့ၣ် တဲဝဲဒၣ် ကွၢ်က့ၤဝဲဒၣ်သးန့ၣ် တထံၣ်န့ၣ်ဒုး ကွၢ်က့ၤဝဲဒၣ်သးဘျီဒီး သးအိၣ်ဆူၣ်အိၣ်ချ့ထီၣ်ဘျီ သးထံၣ်ဝဲလၢ ဖုတဂၤလဲၤလီၤဆါတၢ် ဟးက့ၤပှ့ၤတပၢၤနီၣ်ဒိဒီး သးဟဲစံၣ်ပၠးခံ မ့ၢ်ဖုဒီးဖံခံဂၤဒုး အိၣ်လီၢ်ခံဒုးမၤဒ်လဲၣ် သ့ၣ်မးပှၤ တထံၣ်န့ၣ်ဒုး ဝဲလဲၤတုၤဒုး အိၣ်လၢပၢ်အိၣ်ဘျီဒုး အ့ရှ့လီၤ တထံၣ်န့ၣ်ဒုး အိၣ်လၢဒဲပူ ပၢ်လဲၤထၢန့ၢ်ဒီးအမီကဲသၣ်န့ၣ် မုၢ်ဆါခီခး တဂၤတမူဒိၣ် သကိးဒိၣ်ဘၣ်, တထံၣ်န့ၣ်ဖုထံကျိက့ၤတုၤဘၣ်ပက့ၤလီၤဝဲလီၢ်န့ၣ်, တထံၣ်န့ၣ်ဒုးဝဲအိၣ်, တထံၣ်န့ၣ်ဒုးပှၢ်လၢလီၢ်ခံဂီၤဒုး ပှၢ်ဖုဒီးဖံဟးဃုလံယ့ၣ်, နမ့ၢ်အလဲၤအကျဲ အပိာ်အပၢ်ဖုလဲၣ်, နတဲဝဲဒၣ်အံၤဒုး ပှၢ်တထံၣ်န့ၣ်ဒုး အမိၢ်သဲးဟးဃုကၢ်လံ, တထံၣ်န့ၣ်ဒုး အဖံအဖုသဲးအိၣ်လၢ သဝီပူၤန့ၣ် ဟးဃုကၢ်သဝီတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နၤ, တထံၣ်န့ၣ် အမိၢ်တအီၣ်ဒီးသူၣ်ဂဲၤမီၤ န့ၢ်ထီၣ်လၢအဖိလီၤမၢ်ဘျီဒုး မ့ၢ်ယကတၢၢ်ဝံၤနၤလီၤ, တထံၣ်ညါဒုးနၤအံၤဒုး ယပၢ်လိၣ်ဘၣ်န့ၣ် ယမၤကဒီးယသးပၢ်န့ၣ် တဲဝဲဒၣ်အံၤဒုး, ပှၤမ့ၢ်သးဖိတဂၤ စံၣ်မုၢ်အပျီၤလီၤမူလီၤမၢ်, အဝၤခီနတဘၣ်ဃုဘၣ်, တမ့ၢ်နသွံၣ်တမ့ၢ် တမ့ၢ်တသွံၣ်ယမံၤလီၤတၢ်န့ၣ်, မ့မ့ၢ်ယဖိန့ၣ် တၢ်န့ၣ် ယဖိလီၤ, တထံၣ်န့ၣ်ဒုး ပှၢ်အ့ၣ်လိာ်ကျါလီၤလံနၤ, တထံၣ်န့ၣ်ဒုး ဒ်သိးနီၢ်ပှၢ်ဘဲဖးန့ၣ် သူၣ်ဂဲၤမီၤန့ၢ်ထီၣ်ဘျီဒုး ဟးဃုအဖိ ပှၤတၢ်ဟးကျဲတန့ၢ်လၢၤဘၣ်, တထံၣ်န့ၣ် ပှၤတၢ်ကျဲတန့ၢ်လၢၤဘၣ်ဒုး ဝဲဟးကၢ် ဟးကၢ် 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 သဝီလၢန့ၣ်တပၤဒုးတကုၢ်, နပှၤတထံၣ်ပှၤဖိသၣ်ဟဲနီတဂၤဘၣ်, အၢ လဲၤဖုလဲၣ်, တထံၣ်န့ၣ်ဒုး အံၤန့ၣ်ထီၣ်လံ, တထံၣ်န့ၣ်ဒုး ပှၢ် တထံၣ်န့ၣ်ဒုး ဝဲကၢ်သဝီဘၣ်ဒီးသဝီကဖးဒိၣ်နၤဒုး ဟးကၢ် ဟးကၢ် ဟးကၢ်ဘျီဒုး လဲၤကၢ်ဘူးလၢ ပှၤပှ့ၤတၢ်ဆါတၢ်လီၢ်ဒုး တဲဝဲဒၣ် တမ့ၢ်ဘၣ် တဲဝဲဒၣ် ယလံၤဖိတဂၤအံၤဒုး အတၢ်ဟဲအိၣ်ဒီးသးဖဲအံၤ သးဘှီက့ၤအီၤ ယါက့ၤအီၤဘျီဒုး သးကွၢ်ဒီးအတၢ်ဘၣ်လီၢ်ဘၣ်စးဒီးတၢ်လီၤမၢ်ဒိၣ် မ့ၢ်အလဲၤဖုလဲၣ်, လံၤမုၣ်ဧၢ တဲဝဲသးဃုတဘၣ်လၢၤဘၣ်. အါ တထံၣ်ဃီန့ၣ်ဒုး ဃုတဘၣ်လၢၤဘၣ်ဘျီဒုး ပှၤမ့ၢ်တထံၣ်န့ၣ်ဒုး လၢပှၤဟဲလီၤတိၢ်လီၤဆီန့ၣ် အိၣ်တဂၤယၤ အအိၣ်တဂၤ တဲဝဲဒၣ် ဖုသးပှၢ်တဂၤဒုး သးဆိကမိၣ်ဒုး ကဘၣ်ဒီးကဘၣ်လဲၤပိာ်ဝဲအခံ ဖုသးပှၢ်တဂၤန့ၣ် အလဲၤဆါဒီးထူသၣ်က့သၣ် ပဝဲပတထံၣ်ဘၣ်နီတဘျီ တၢ်လဲၤဆါဝဲလၢ ဟဲက့ၤဖဲအံၤဒုး တၢ်ပှ့ၤဝဲဒၣ်တပၢ ပှ့ၤဝဲဒၣ်နီၣ်ဒိန့ၣ် တဲဝဲဒၣ် ပှ့ၤတပၢပှ့ၤနီၣ်ဒိဝံၤဘျီဒီး တၢ်ပှ့ၤအီၣ်ပှ့ၤအီဒီး တၢ်အီၣ်တၢ်အီမ့ၢ်မုာ်ဂ့ၤအံသၣ်ဒီး ပဝံထီၣ်ပက့ၤဒီး တၢ်တနံၤနသးလံၤ လီၤမၢ်သးလံၤန့ၣ် လဲၤဖဲအအိၣ်န့ၣ် လီၤမၢ်ဘျီဒီး ဃုအီၣ်လီၤတထံၣ်န့ၣ်ဒုး ဒ်သိးလၢ အဝဲဒၣ်နီၢ်ဝါဘဲဖးန့ၣ်ဒုး ကျၢၢ်ကျါခိၣ်မဲာ်မဲာ်သ့ၣ်ညါလံ ဝဲတဃုလၢၤ ဝဲက့ၤထီၣ်လၢအပၢ်အိၣ်လီၤတထံၣ်န့ၣ်ဒုး အဝဲက့ၤထီၣ်လၢအပၢ်အိၣ်ဘျီဒုး တဲအါတၢ်ဒီးအပၢ်လံ, တထံၣ်ဒီးအမိၢ်လံ, တဲဝဲဒၣ်နမိၢ်သးနမၤလၢအဂ့ၤအဝါန့ၣ် ကစၢ်မၤက့ၤအီၤ, တဲဝဲဒၣ် သးဝဲဒၣ်အံၤဒုး သးအိၣ်လၢပှၢ်ပူၤလၢနမၢသးဒုး သးဖိခွါတအိၣ်ဘၣ်ဒုး သးတအိၣ်ဒီးသုလၢၤဘၣ်, သးဖဲသးကလဲၤအီၤန့ၣ် ပှၢ် တဲအါကိၢ်အါတၢ်ဘျီဒုး ပှၢ်ထံၣ်န့ၣ်ဒုး အဝၤ ဖိသၣ်က့ၤလၢအအိၣ်ဒီးအဝဲကျီဒီးဃဲၤဒုး အဘူးကဘၣ်ဂီၢ်နၤ ပှၢ်သးဖုလီၤပူၤစံၣ်ဒၢကၢၢ်ဒ်န့ၣ် သးမ့ၢ်လဲၤဒုး သုတဘၣ်လူၤသးဘၣ် တဲဝဲဒၣ်အံၤဒုး ခဲဂီၤတနံၤ ပှၢ်မုၢ်ဆ့ၣ်ဝါထီၣ် အတမူအကိးအပျဲၢ်အဘီၣ်သဲး ပှၢ်ဖီအီၣ်ဝဲအမ့ၤဂီၤဂီၤ နထံၣ်န့ၣ်ဒုး ဖီအီၣ်ဝဲအမ့ၤဂီၤဂီၤလၢ ဆီအိၣ်ထီၣ်န့ၣ် ဝဲအီၣ်ဝံၤဘျီဒုး ဘိၣ်ထီၣ်ဒီးအမ့ၤတဘိၣ်ဖိဒီးအဃဲၤတဘ့ၣ် ဝဲဃဲၤတဘ့ၣ်ဘျီဒုး တထံၣ်န့ၣ်ဒုး အဝဲဝံထီၣ်ဝဲဒၣ်ဒီးအထံတမီဘျီဒုး ဒီးထၢၣ်ဖိတဖျၢၣ်လဲၤ တထံၣ်န့ၣ် ထံၣ်လီၤပှၤတသ့ၣ်ညါနီတဂၤဘၣ်နထံၣ်န့ၣ်ဒုး ထံၣ်လီၤဝဲဒၣ်အမိၢ်အပၢ်တသ့ၣ်ညါအတမူအတကိး ဖဲအိၣ်မံဃုာ်အီၣ်ဃုာ်ပာ်န့ၣ် ဖိပှၤဒုးက့ၤစံၣ်ဝဲလၢဟံၣ်လၢဃီန့ၣ် သ့ၣ်ညါနီတဂၤဘၣ်. တထံၣ်န့ၣ် ဝဲပျၤထီၣ်ဝဲတၢ်လူၢ်န့ၣ် လၢအဖုဟဲကျဲန့ၣ် ဝဲလဲၤဘၣ်ဒီးဒၣ်ဝဲ တထံၣ်န့ၣ်ဒုးဝဲက့ၤ က့ၤ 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 က့ၤထီၣ်ကၢ ထီၣ် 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 အိၣ်ဘှံးတဂၤလီၤ. တထံၣ်န့ၣ် မုၢ်ဝါ ပှဲၤထီၣ်ဒိၣ်ထီၣ် ဒိၣ်ထီၣ်နထံၣ်န့ၣ်ဒုး ထီၣ် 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 ထီၣ်ဝဲတုၤလၢ မုၢ်ထူၣ်ဘျီတုၤလၢအဒဲန့ၣ်နၤ အဝဲကွၢ်ပှၤဒွဲၣ်ဝံၤ ပှၤမၤကွံာ်ထံအီၤဒီးတချၢအိၣ်လၢၤဒီး ဒီးထံလၢ ဃုကွၢ်ကျဲလံအီၤ တဂၤန့ၣ်ဒုးထံၣ်န့ၣ်ဒုး ဃုကွၢ်ကျဲဘျီဒုး တပျံၤလၢၤတၢ်လၢၤဘၣ်. တထံၣ်န့ၣ် ဘီၣ်သိၣ်ကိးတၢ်သူကိးနာ်က့ ကနၣ်တသ့လၢၤဘၣ်. တထံၣ်န့ၣ်ဒုး ပှၢ် တဃုကွၢ် ဃုကွၢ် ဃုကွၢ်ဝဲကျဲန့ၣ် နထံၣ်န့ၣ်ဒုး ဝဲထံၣ်လၢကျဲဖိန့ၣ် လဲၤထီၣ်ဖိရ့အကဘၣ်မ့ၢ်လၢအံၤ နထံၣ်န့ၣ် အဝဲပိာ်ထီၣ်ဝဲတၢ်ပျိၢ်န့ၣ်တဂၤန့ၣ် ထံၣ်န့ၣ်ဒုး ပျၤထီၣ် ပျးထီၣ် ပျးထီၣ် မုၢ်ဃ့ၢ်လီၤဒိၣ်ထီၣ် ဒိၣ်ထီၣ်နၤတ့ၢ်န့ၣ်ဒုး မုၢ်ဘူးထီၣ်လၢကလီၤနုာ်လံ, တ့ၢ်ဒုးမ့ၢ်အိၣ်ဒံး ဖးယံာ်ဖးဘူးအတၢ်ဒုး ပှၤမ့ၢ်တထံၣ်န့ၣ်ဒုး မုၢ်ဝဲအိၣ်ဘှံးလၢကစၢၢ်ပာ်လိၤန့ၣ်တ့ၢ်န့ၣ်, အဝဲအိၣ်ဘှံးလၢကစၢၢ်ပာ်လိၤဘျီဒုး ပှၤဒ်သိးလၢအဝၤန့ၣ်ဒုး ဖီအီၣ်ဂုာ်အဖိမ့ၤဖိသံ လဲၤဒိးအီၣ်လံလူၢ်နူၢ်ဃဲပျံၤ သဲးမတၤသဲးဒုး ပှၤက့ၤဃိဒီဖိပၢ်ခံဂၤန့ၣ်ဒုး တဲတၢ်ကလၤပာ်တ့ၢ်န့ၣ်ဒုး ပှၤတ့ၢ်န့ၣ်ဒုး ဝဲလဲၤ လဲၤ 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 ဝဲကနၣ်ဝဲဖိသၣ်ကလုၢ်သီၣ်လၢတၢ်ဒီခိၣ်န့ၣ် ပှၤ အဝဲသးဖှံထီၣ်လံ တ့ၢ်န့ၣ်ဒုး ဝဲလဲၤ လဲၤ လဲၤ လဲၤဘျီဒုး ပှၤ ဝဲကွၢ်ကၠိလၢတၢ်လူၢ်ခိၣ်န့ၣ်ဒုး ဒဲတဖျၢၣ်ဒုးအိၣ်ဒုး ပှၤဖိသၣ်စံၣ်လီၤတဂၤဒုး အဆ့ကၤဒုးသးဖိခွါန့ၣ် ဝဲလဲၤလီၤန့ၣ်လဲၤ မုၢ်ခံလီၤဒ်န့ၣ် လဲၤတုၤလံ တ့ၢ်န့ၣ်ဒုး အဖိပၢ်န့ၣ် ဖီအီၣ်မ့ၤကုဒါသ့ဃၢၤလီၤတဘ့ၣ် လီခီဒီးအမိၢ်လဲၤတုၤဘျီဒုး ပှၤမ့ၢ်ထံၣ်ဒီးအမိၢ်ဒုး သူၣ်ခုသးခုဂဲၤကလံၣ်ပၢ်ကဝ့နၤတ့ၢ်ဒီးပၢ်ဒုး ပှၤ အကညီဖိတဂၤန့ၣ်ယါန့ၣ် ကွၢ်က့ၤဝဲအဖိတဂၤန့ၣ် ထံၣ်န့ၣ်ဒုး ပှၤ ထံၣ်န့ၣ်ဒုး သူၣ်ကးသးကးထီၣ်ဘျီဒုး ဝဲတပိာ် ဝဲတတဲလၢၤဘၣ် ကွၢ်ဝဲကၢ်လီၤ ထံၣ်ဝဲဒီးအမိၢ်န့ၣ် အိၣ်လၢသးအိၣ်ဒီးကစၢ်ကသူၣ်ခုသးခု တဲဝဲဒၣ်ဒီးမိၢ်ဒီးနဲတဂၤဘူးက့ၤလီၤ တဲဝဲဒၣ် ဘူးဝဲတဲဝဲဒၣ် ဒီဖိမိၢ်ခံဂၤန့ၣ် တဲတၢ်ခံဂၤန့ၣ် တ့ၢ်န့ၣ်ဒုး တဲဝဲဒၣ်ပၢ်ဧၢ အီၣ်မ့ၤခီ အီၣ်မ့ၤသၢဂၤဒီး အီၣ်မ့ၤဝံၤဝဲန့ၣ် တ့ၢ်န့ၣ်ဒုး တထံၣ်န့ၣ်ဒုး သ့ဃၢၤစုသ့ဃၢၤခီၣ်အီၣ်ဝဲမ့ၤသၢဂၤန့ၣ် ပၢ်ထံၣ်န့ၣ်ဒုး ဖုထံချၢ ပၢၢ်ထီၣ်လံအီၤ ဒီးယလံၤမုၣ်ဒီး မ့ၢ်နဟဲတၢ်အံၤဒုးအဘၣ်က့ၤလီၤ တဘၣ်ဘၣ်နာ်က့ဒုး တၢ်ပျံၤတၢ်ဖုးဒုးတအိၣ်လၢၤဘၣ် တဲဝဲဒၣ်တုၤလၢသးဟဲယါဘျီဒုး ပှၤ တထံၣ်န့ၣ်ဒုး အီၣ်ဝဲမ့ၤအီၣ်ဝဲထံဘျီ ထီၣ်ကၢၢ်လီၤဘှံးက့ၤ လၢဖးကွၢ်တံၢ်ဒီဖိမိၢ်ခံဂၤန့ၣ် မံ ပစိၤအ့ၣ်တၢ်ဃၣ်ဖျးဒုးသ့ၣ်ညါဘၣ် အဝၤဃီဒီးလဲၤဒုးလူၤထီၣ်က့ၤဝဲန့ၣ်အယၣ်န့ၣ် ထံၣ်န့ၣ်ဒုး တၢ်အထီၣ်ကၢၢ်လီၤဘှံး မံ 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 မံဝဲဒၣ်ဒုး ပှၤ တထံၣ်န့ၣ်ဒုး မံတၢ်န့ၣ်ဒုး မၤတဘၣ်ဘၣ် ကၠီၣ်မ့ၤတန့ၢ် ကၠီၣ်နါန့ၢ်ဘၣ် လီၤဘှံးလီၤတီၤ မုၢ်ဝါထီၣ်ဆီအိၣ်ထီၣ်လံ အဝၤန့ၣ်ဒုး ကဘၣ်လဲၤကျီတၢ်လီၤ နၤထံၣ်န့ၣ်ဒုး ဘၣ်လဲၤဂိၢ်ကၠီဝဲအသံၣ်အဃုာ်ယ့ ဂဲၤထၢၣ်ဖီမ့ၤဒီး နိးဒီးပှၤဒီဖိမိၢ်ခံဂၤဒီး ကၠီၤထီၣ်ပာ်ထီၣ်လၢတၢ်ဖီခိၣ်န့ၣ် နိးဒီးပှၤဒီဖိမိၢ်ခံဂၤဝဲဘျီသ့စံၣ်ထီၣ်မ့ၤဖိတံဖိတံတံတံ ဖီအီၣ်ဖီအီၣ်ဝဲ လဲၤဒိးအီၣ်ဒီးလံလူၢ်နူၢ်ဃဲဒီးတကၠီၤဒီးန့ၢ်အီၣ်ဝဲက့ၤထံၣ်န့ၣ်ဒုး လဲၤဒိးဝဲန့ၢ်အီၣ်ဘျီဒုး ပှၤထံၣ်န့ၣ်ဒုး ဖီအီၣ်ဝဲတ့အီၣ်ဝဲဝံၤဘျီဒုး အီၣ်ဝံၤဘျီဒုး လဲၤလီၤဘၣ်ဒီးတ့တၢ် တ့ထီၣ်က့ၤအဒဲဖိန့ၣ်ဒုး အဒဲဖိလၢယွၤဖးဒိၣ်အံၤဘၣ်ဒီးတဲဝဲဒၣ် ဘူးဖဲအတၢ်ဖဲးဃၢၤ တၢ်ဖဲးနံၤထံးအဂိၢ်ဝဲကၠီ တထံၣ်န့ၣ်လဲၤလီၤဝဲလၢ တၢ်ပျိၢ်ဝဲတဘိန့ၣ် ဖဲးဒ်အံၤဘၣ် တဲပျးဒၣ်န့ၣ်ဒုး မုၢ်လၢလၢတၢ်ပျိၢ်ဝဲတဘိဒီး ကျီဝဲဒၣ်န့ၣ် တထံၣ်န့ၣ်ဒုး လဲၤလီၤကျီဝဲဒၣ်ဂီၤ နီၢ်ကုာ်ကျီအီၣ်မ့ၤအီထံဝံၤလီၤ လဲၤကျီဝဲဒၣ်န့ၣ် ထံၣ်န့ၣ်ဒုး ကျီ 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 ကျီဒၣ်န့ၣ် မုၢ်ပှၢ်ထံၣ်န့ၣ်ဒုး တဲဝဲဒၣ်ဖိခွါဧၢ တဲဝဲဒၣ်လဲၤကိးဂ့ၤနပၢ်န့ၣ် ဒီးမုၢ်ဟဲထီၣ်ဖးထီလံဒီး ဒီးတၢ်အီၣ်မ့ၤဝံၤလံ တဲဝဲဒၣ် အီၣ်မ့ၤဂီၤမးသးပၢ်န့ၣ် တဲဝဲဒၣ် ထံၣ်န့ၣ်ဒုး မုၢ်ထူၣ်ထီၣ်ဒီးတၢ်ခးက့ၤအိၣ်ဘျီယၤဒီးထံၣ်န့ၣ်ဒုး အဖိခွါန့ၣ်အိၣ်ခိး အိၣ်ခိးလၢဒဲဖးလၢ်န့ၣ် ကျၢတၢ်နီတမံၤဒံးဘၣ် ဝံထံတန့ၢ်ဘၣ်န့ၣ် ပှၤတီပၠး ခးမီကဲ ထံၣ်လီၤခးမီကဲ အမိၢ်န့ၣ်အိၣ်ဒဲပူၤန့ၣ် အီဒီးတဘျုးသ့ၣ်ဖံး ပှၤလၢညါဒီးအသူဘျုးသ့ၣ်ဖံး မိၢ်ထူမိၢ်ခွါလီၤနၤဘၣ်ဒီးတဲပၠးဒၣ်န့ၣ်ဒုး မ့ၢ်တထံၣ်န့ၣ်ဒုး အမိၢ်န့ၣ်ဒုး ပှၤတထံၣ်န့ၣ်ဒုး ဆိကမိၣ်တၢ်ကီလံ သးဝၤတဂၤသးက့ၤဒီးတၢ် တတဲတၢ်လၢၤဒီးသးဘၣ်ဒုး ပှၤသးမၤတဘၣ်လၢၤဘၣ် သးကအိၣ်က့ၤဒီးသးဖိဒီ ဖိမုၣ်ဖဲဒီး ထံၣ်န့ၣ်ဒုး ပှၤအဝဲကျီ ကျီ ကျီ ကျီဒၣ်န့ၣ် မုၢ်ထူၣ်ထီၣ်လံ ထံၣ်န့ၣ်ဒုး မ့ၢ်အီၤအိၣ်ဒီးဖီအါထီၣ်ဝဲ ဘၣ်ဒီးကအီၣ်မ့ၤတနံၤသၢဝီအံၤ တဲဒီးဒုးဘျီဒုး ပျၢ်ခံပျၢ်ဘျီဒုး ဟးက့ၤလံ နၤထံၣ်န့ၣ် ဟးက့ၤထီၣ်ဘျီ လဲၤလုၢ်ကွံာ်ထံလုၢ်ကွံာ်နိ ဟးက့ၤဘျီတုၤဘျီဒုး ပှၤ အီၣ်မ့ၤခီနၤ တဲဝဲဒၣ် တဲအမါန့ၣ် ကိးဒၣ်ဖိခွါဧၢ ဟးက့ၤထီၣ်အီၣ်မ့ၤခီ, အီၣ်မ့ၤခီ, အီၣ်ဝဲမ့ၤသၢဂၤန့ၣ်, ဟးက့ၤကၠီၤအီၣ်ဝဲဒီးလဲၤကွၢ်ဝဲဒၣ်ဒီးအပျံၤဒီးအပျၢ်ဒီးန့ၣ် အီၣ်ဝဲဒၣ်လံလူၢ်နူၤဃဲန့ၣ်, န့ၣ်အီၤန့ၣ် တဲဝဲဒၣ် ပှၤတဲဝဲဒၣ် ပှၤမုၣ်ပှၢ်ဧၢ, တဲဝဲဒၣ် နမံဖဲန့ၣ်ဒုးသးဖီမ့ၤတသ့ဘၣ်မး, မုၢ်ဂီၤခီန့ၣ် မံထီၣ်အီၤလၢထးအံၤ အဘျီဒုးအမါန့ၣ် မုၢ်ဟါလီၤဘျီဒုး အီၣ်လဲၤဂိၢ်ဒီးတဟးက့ၤထီၣ်ဘျီဒုး အီၣ်လုၢ်ထံအီၣ်လုၢ်နိဝံၤ မံထီၣ်လၢထးန့ၣ် တထံၣ်န့ၣ်ဒုး အဝဲမံထီၣ်လၢထးဘျီဒုး ပှၤတထံၣ်န့ၣ်ဒုး အဝဲဒၣ်အဝၤန့ၣ်တတဲတၢ်ဘၣ်, အီၣ်တဘျုးအီၣ်မိၢ်ထူ ကၠီရဲၣ်ဘုဘိန့ၣ် အီၣ်တဲကိးဒုးတတဲဘၣ်, တၢ်လဲၤဂိၢ်တၢ်ယါဘၣ်ကလီၤဘှံးယဲၢ် မံ အံၤအမါကိးဂဲၤဆၢအီၤနၤဧၢ, တဲဝဲဒၣ်လၢအဝဲဒၣ်ဘူးလၢဆီအိၣ်န့ၣ်, တဲဝဲဒၣ်ပှၤဖုပှၢ်ဧၢ, တဲဝဲဒၣ်မ့ၢ်နတအဲၣ်လၢၤယၤဘၣ်, တဲဝဲဒၣ်နမ့ၢ်တအဲၣ်ဒီးအါလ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 ါ, ယမ့ၢ်တအဲၣ်နၤဂ့ၤဘၣ် ဘၣ်ဆၣ်ဂ့ၤဂ့ၤဒီး နအီၣ်နကဘၣ်တုၤဧါ, တဲဝဲဒၣ်တထံၣ်န့ၣ်ဒုး, တထံၣ်အမါဒုးသးတမုာ်ဘၣ်န့ၣ် တၢ်သးမ့ၢ်အဲၣ်ဒိးနၤဒီး တဲဝဲဒၣ်တၢ်ကီတၢ်ခဲဒီး မိၢ်မ့ၢ်ဟဲ လၢနအိၣ်ဒီးန့ၣ် တဲဝဲဒၣ်တၢ်ကီတၢ်ခဲကဘၣ်ဒီးသးမး တဲဝဲဒၣ်, သးတအဲၣ်လၢၤနၤဘၣ်ကါအံၤန့ၣ် အဂ့ၤဒၣ်ခီကွၢ်တကိးမၤတကိးဒီး ပဖိဒီးခံဂၤတဂၤအံၤန့ၣ် ပကွၢ်အမူဃါလီၤ တဲဝဲဒၣ် ယကွၢ်ဒီးနၤမးန့ၣ် အမူလီၤတဲအါတၢ်တဂ့ၤ တဲဝဲဒၣ် မ့ၢ်တဲအါဒီးခဲကိး ဖုထံချၢဒီးကဆိကမိၣ်ကမၣ်ဒီးပှၤတမံၤမံၤဒီး အမါန့ၣ်တတဲအါတၢ်ဘၣ် တထံၣ်န့ၣ်, ယၤထီၣ်တဘျုးအီၣ်ထီၣ်တဘျုးဒီးမဲာ်ထံလီၤလီၤနၤပှၢ် ဝဲကွၢ်အမါဒုး သးကညီၤဘၣ်အမါတပှၢ်လီၤ တထံၣ်န့ၣ်ဒုး ဝဲတဲဝဲဒၣ်လၢအမုာ် အမုာ် အမုာ် အမုာ်န့ၣ် တထံၣ်န့ၣ်ဒုး ပၢ်တဝဲတဲဝဲဒၣ် ယတဲနၤန့ၣ်လၢအမုာ်လီၤ တဘၣ်လိၣ်မဲာ်ထံလီၤဘၣ် နၤဒီးယၤအံၤ တဲဝဲဒၣ်ပၢ်လၢဒီတကိးလီၤ တဲဝဲဒၣ် နဝၤမ့ၢ်တအိၣ်ဒီးလၢအသီတဂၤန့ၣ် သးတမၤသးမါလၢၤဘၣ် တဲဝဲဒၣ်, အိၣ်လၢပှၢ်ပူၤအံၤ ကွၢ်တကိးဖိယါအံၤအမုာ် တဲဝဲဒၣ်, တဲဒုးဝဲကွၢ်တကိးနၤအမါဒုး ပာ်သးတဘၣ်လၢၤဘၣ် တဲဝဲဒၣ် တဲဝဲဒၣ် သးပာ်သးသူၣ်သးသးလၢၤဘၣ်လီၤ တဲဝဲဒၣ်, ဒီမါဝၤလံဒီး တဲဝဲဒၣ် ဒီးသးမ့ၢ်အဲၣ်နၤန့ၣ်သ့မး တဲဝဲဒၣ်, နကွၢ်လၢအဲၣ်ဒီးနၤန့ၣ်ထီၣ်ဖိတဂၤလံန့ၣ် နက့ၤလၢနဟံၣ်န့ၣ် ပှၤပျုးတံၢ်နၤလၢန့ၣ်ဒုး ဒ်သိးနဖိဟဲတဲပျးန့ၣ် ပှၤပျုးတံၢ်ဃာ်ဒီးလဲၤတဘၣ်က့ၤတဘၣ်, နဖိတဂၤခီဒီး ပှၤမၢအီၣ်ပှၤထူပျးပှၤတဲပျးန့ၣ် တဲတဘူၣ်ဘၣ်လၢအံၤ, နတဲမ့ၢ်တဘူၣ်ဘၣ်န့ၣ် ဆှၢန့ၢ်က့ၤသးအံၤ နဖိဘၣ်ဟဲစံၣ်ပျီၤထီၣ်လၢသးကိးဘၣ်သးသးအံၤ, သးဝဲဒၣ်ဒုး သးတတဲအါနၤဘၣ် တအဲၣ်ဂ့ၤတအဲၣ်ဂ့ၤဒုး, ပှၤအမါဒုးပာ်သးတဘၣ်ဘၣ် တထံၣ်န့ၣ်ဒုး, ဆိကမိၣ်လၢအိၣ်အမုာ်မုာ်ပၢၤပၢၤ လၢအဝဲဒၣ် အ့အ့ရှ့ရှ့အီၤတခီ တဲဝဲဒၣ်, နမ့ၢ်အိၣ်ဒီးယၤဖဲန့ၣ် နတလီၤဒိသံဘၣ် နက့ၤအိၣ်ဒီးနမိၢ်နပၢ်ဒီးနတလီၤဒိသံဘၣ် တထံၣ်န့ၣ်, ပှၤတထံၣ်န့ၣ်ဒုး ဝဲလဲၤ မုၢ်ဆါခီလဲၤဂိၢ်ဃုာ် ဂိၢ်ဃုာ်ကၠီလၢာ်လံ, သ့ၣ်ညါကဲဒုး တဲဝဲဒၣ်ဖိခွါဧၢ, အအံၤဒုး မူခိၣ်ထံဟဲလံ ပကထိၣ်ဒီးသံ ပကထိၣ်ဃုာ်လီၤအံၤဒုး, မုၢ်ဆ့ၣ်ထီၣ်တနံၤဘျီဒုး ကိးထီၣ်ဝဲဒၣ်ဖုထံချၢန့ၣ် နတထံၣ်န့ၣ်ဒုး ဖုထံချၢဟဲထီၣ်မၤစၢၤအီၤလံ, တထံၣ်န့ၣ်ဒုး မၤစၢၤထိၣ်ဝဲဃုာ်တလူၤဘၣ်တလူၤ, တလူၤဘၣ်လူၤနၤ အဖိဒီးအမါဟီန့ၣ် ဘှဲဝဲန့ၣ် ဝဲဒီးဖုထံချၢက့ၤထိၣ်တပှၢ်, ထိၣ်ထိၣ်ဒီးမါပူၤမ့ၢ်အါထီၣ်န့ၣ် နတထံၣ်န့ၣ်ဒုး အဝဲဒၣ်က့ၤဘှဲၣ်စၢၤ တပျုာ်တပျုာ်တပျုာ်ထိၣ် တပျုာ်ထိၣ်ဝဲပာ်လၢ်လၢ်လၢ် လွံၢ်နံၤယဲၢ်နံၤန့ၣ် တၢ်ဝံၤပူၤ နတထံၣ်န့ၣ်, အတၢ်ဝံၤဘျီဒုး တထံၣ်န့ၣ်ဒုး ဘၣ်ကိၢ်တဘၣ်ဂီၤလၢၤဘၣ် တထံၣ်န့ၣ်ဒုး ဝံၤဘျီဒုး တဲဝဲဒၣ် ပဘၣ်ကျီက့ၤလၢနီၤလီၤ တထံၣ်န့ၣ်ဒုး, ဟဲပထိၣ်ဃုာ်ဝံၤယါ ပကလဲၤဃုအီၣ်ဃုာ်အီၣ်ဝဲ လဲၤဃုအီၣ်ဃုာ်အီၣ်တၢ်ယ့ၣ် နတထံၣ်န့ၣ်ဒုး ဃုအီၣ်စၢၤဝဲဒၣ်အဖိခွါဒၣ်ဒီးအမါဒၣ်န့ၣ် တမၤဘၣ်နာ်က့ဒီး မၤလံ တဲဝဲဒၣ်, ဃုအီၣ်ဃုအီၣ်ဂုာ်ဝဲဒၣ်တၢ်လၢဒိၣ်လၢထီဒ်အီၣ်ဝဲယ့ၣ် တထံၣ်န့ၣ်ဒုးတဂၤန့ၣ် ကျီနီၣ်လံ, တထံၣ်န့ၣ်ဒုးကျီဝဲနီၣ်န့ၣ် အဖိခွါလၢ ဒဲဖးလၢ်န့ၣ်ဒုး ခးမီကဲ ယံာ်ထီၣ်တနံၤဒီး တၢ်ဒိၣ်ထီၣ်တကဲ တနၤဒုးဘၣ်ဒုး ပှၤတထံၣ်ဃီန့ၣ်ဒုး မ့ၢ်လၢန့ၣ်ဒုး အမိၢ်အပၢ် ဟးဃုကၢ်လံ ဒီးသးဖိမုၣ်တဂၤဒီး မ့ၢ်အတၢ်လဲၤဖုလဲၣ်လၢမုၢ်တဝါလါတဝါဒီး လီၤမုၢ်လီၤမၢ် မ့ၢ်အကၢ်လဲၤလိာ်ကျဲဖုလဲၣ် အအံၤဒုးသးတသ့ၣ်ညါဘၣ် ဟးကၢ်ဖးဒူပူၤတဝီပူၤ လီၤမၢ်ဒုးဝဲဒ်သိးမူသူန့ၣ် ပှၤတထံၣ်န့ၣ်ဒုး ကၠီပှၤတၢ်အိၣ်ဂၤ န့ၣ်ဒုး စီၤပၤဒုးတမ့ၢ်ယဲဒီး ပှၤတဲဝဲဒၣ် အဝဲၢ်အိၣ်တဂၤန့ၣ် အဝဲၢ်အိၣ်တဂၤန့ၣ် တဲအီၤ နကဲထီၣ်လၢပှၤကညီ နဖိလဲၤအိၣ်ဒီး နဖိန့ၣ်လီၤမၢ် ခိၣ်တိနပာ်လၢဟံၣ်ပူၤ, နပာ်လၢဟံၣ်ပူၤဝံၤဘျီ ပှၤဟဲအိၣ်ကိးအါနတူၢ်လၢတကဲ နသးတကဲ, ယံာ်ဘျီဒီးနလဲၤပာ်လၢပှၢ်ပူၤ, နလဲၤပာ်လၢပှၢ်ပူၤဘျီဒီး ဟဲက့ၤဒီးအဖိတဂၤဒီး ကွၢ်ကွၢ်မူနီၢ်, နဖျီဒိၣ်အီၤလၢအဂၤဘျီ, န့ၢ်ထီၣ်ဒီးနဖိမုၣ်ဒီးအဖိတဂၤဒီး ကွၢ်ဝဲတမုာ်, မၤဝဲတမုာ်ဘၣ်န့ၣ်, ပှၤထူကတံၢ်ယီၢ်တံၢ် ပှၤတဲာ်ဒီးလဲၤအိၣ်ဝဲလၢဖံဒီးဖုခံဂၤ, အိၣ်ဒီးအဖိန့ၣ်လဲၤအိၣ်ဝဲလၢန့ၣ်ဘျီလီၤမၢ်လိာ်ဝဲ, အအံၤနဖိမုၣ်န့ၣ်မ့ၢ်ဟးကၢၣ်လီၤကိးဟးလဲၤဖုလဲၣ် နတယါကဘၣ်အံၤ, နဟးဃုနၤက့ၤဂ့ၤ မ့ၢ်ကလဲၤလိာ်ဝဲလဲၣ် ကလဲၤလိာ်အလီၢ်အကျဲဧါဒီး ပသ့ၣ်ညါဘၣ်, ပှၤ တထံၣ်န့ၣ်ဒုးဟးဃုအဖိမုၣ်လံ, တထံၣ်န့ၣ်ဒုး အမူအတကိး အပျဲၢ်အဘီၣ်သ့ၣ် တဲဝဲဒၣ် အပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ်အံၤဒုး သုလဲၤကွၢ်လၢသံဝဲကၠိကပိာ်ကပၤန့ၣ်, ပှၤ မ့ၢ်တထံၣ်န့ၣ်ဒုး ပှၤလဲၤလံ, ဒီဒူၣ်ဒီထၢမ့ၢ်ပှၤလဲၤဃုခးအီၣ်တၢ် ပှၤဃုကွၢ် အကိးဒီးအကျိၤနၤထံၣ်န့ၣ်ဒုး ပှၤဃုကွၢ်ဃုကွၢ် ပှၤလဲၤထံၣ်အဒဲအူထီၣ်န့ၣ်နၤထံၣ်န့ၣ် ပှၤလဲၤထီၣ်ဆူညါတုၤတၢ်ကၠိခိၣ်အီၤဒုးန့ၣ် တၢ်ကၠိဘၢဒၣ် ဒီးဃုာ်ဒီးသံၣ် ပှၤလဲၤဖဲတရံးတရူး ပှၤတထံၣ်ဃုာ်ဘၣ်, အသုဝဲန့ၣ်ထံၣ်ပှၤကညီန့ၣ်, ထံၣ်ဘၣ်တဲဝဲဒၣ်အံၤ သးမိၢ်သးပၢ်ပျဲၢ်လီၤအံၤဒီး အန့ၣ်ဃိန့ၣ် တဲနၤလံ ယဟံးက့ၤနၤဖီၣ်နဘူၣ်ဘၣ် ယပှၤဃုနၤလံ, တၢ်မ့ၢ်ဖုထံချၢးကၠိဘၢပှၤတၢ်လီၤအံၤ, ထံတချၢးန့ၣ်တထံၣ်ဒီးအဖီခံထူၣ်န့ၣ်ဘျီဒုး ပှၤထံၣ်န့ၣ်ဒုးဝဲကွၢ် ပှၤလဲၤတလၢတဒူၣ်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  ကွၢ်ဟးဆှၣ်ကွၢ်တၢ်ဝး ဝးဝးဧၢ ပှၤတထံၣ်ဘၣ်, ပှၤက့ၤထံၣ်န့ၣ်ဒုး ပှၤက့ၤက့ၤက့ၤဒီးကစၢၢ်တဖျၢၣ်န့ၣ်ဒုး အကပိာ်အကပၤဒုးဟးဆှၣ်ဝီရံဘိၣ်ဒီးမ့ၢ်ဘိၣ်ဒီးထံမၤဒီးတၢ်အီၣ်တၢ်အီမံတီၢ်လံၤတီၢ်ဒုးန့ၢ်အီၣ်ဒီးတၢ်ဖိတၢ်ဃၢ် ဒီဒူၣ်ဒီထၢဒုးဟးဃုတထံၣ် ပှၤကူတထံၣ်ပှၤကညီနီတဂၤဘၣ်နၤတၢ်ဒုးပှၤ ထံၣ်န့ၣ်ဒုး သးဖိဒုးလဲၤဖုလဲၣ်, ထံၣ်န့ၣ်ဒုး ဒ်သိးနီၢ်ဒီမိၢ်ဝၤကါန့ၣ် ဘၣ်သူၣ်ဘၣ်သးတမုာ်လၢၤဘၣ်, အိၣ် ထံၣ်န့ၣ်ဒုး ပှၤဟဲတဲဆါပှၤတၢ်နကဲထီၣ်လၢ ဒူခိၣ်သဝီခိၣ်, နဟးမၤဒံၣ်နဖိယါယါန့ၣ်ဝံၤဘျီအပုၢ်အီၤဒီးတဲဆါအဝဲ တဲဆါအဝဲမၤတဘၣ်လၢၤဘၣ် ပှၤမ့ၢ်တထံၣ်န့ၣ်ဒုး နဘၣ်အိၣ်ခိးကွၢ်လီၤ ပှၤတဲအီၤ, ပှၤတထံၣ်န့ၣ်ဒုး ကၠီဒုးပှဲၤဒီးလံ နထံၣ်န့ၣ်ဒုး တဲဝဲဒၣ်ဖုထံချၢး လဲၤလီၤဆါဒီး တဲဝဲဒၣ်ဟဲက့ၤပှ့ၤအီၣ်တၢ်အီၣ်တၢ်အီ ပှၤဖုထံချၢးဝံၤဒီးလဲၤလီၤန့ၣ် လဲၤတုၤဝဲဖဲ ပှၤကွၢ်န့ၢ်အီၤန့ၣ် ပှၤကွၢ်န့ၢ်အလံၤဖဲန့ၣ်န့ၣ်ဘျီဒီး လဲၤကိးဧၢဒိၣ်ဧၢ, လဲၤဆါတၢ်ယၤနၤ, ဒီးလဲၤလဲၤဒိၣ်ဒ့ အဒိၣ်ဖုပှၢ်ဂၤန့ၣ် ယါထီၣ်ခံန့ၣ် ပှၤဝံစၢၤယဲနၤ, ထံကဝံစၢၤတနၤ, တလဲၤဆါလၢန့ၣ်ဘၣ်, လဲၤဆါကဒါဒီးလၢဝဲပၢ်, ထံဂၤဒုးလဲၤဆါဝဲဝံၤဘျီဒုး ပှၤဟဲက့ၤတုၤ ဖုပှ့ၤဝဲဒၣ်တၢ်အီၣ်တၢ်အီမ့ၢ်အံသၣ်မိၢ်ဂ့ၤ မ့ၢ်တၢ်ဒီအုၣ်ဒ့အုၣ်ညါခါ, တၢ်ကူတၢ်သိးဒုးပှ့ၤဝဲညါန့ၣ် တဘ့ၣ်ဂ့ၤ တဘ့ၣ်ဂ့ၤနၤ ဖုထံချၢးပှ့ၤ ဝံၤဒီးတဘျီဒီးဟ့ၣ်လီၤဝဲဒၣ် ဒိၣ်ဖုပှၢ်တဂၤန့ၣ် အစ့န့ၣ် လၢနၤန့ၣ် ဘၣ်ဒီးတတဝး, အဝဲတဂၤခီသူၣ်ခုသးခုနၤဒ်န့ၣ်ဒုး သူၣ်ခုသးခုရၤမး, ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အကစၢ်သူၣ်ခုသးခု တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲပှၤတထံၣ်န့ၣ်ဒုး အဝဲက့ၤလၢအဟံၣ်က့ၤထီၣ်လၢအဃီဒုး သ့ၣ်ညါဘၣ် တထံၣ်န့ၣ်ဒုး မၤတဘၣ်ဘၣ်. ဟ့ၣ်က့ၤပှ့ၤဝဲဘျီဒီး ဖုထံချၢးပှ့ၤက့ၤ ပှ့ၤန့ၢ်ဝဲဒၣ်အမါနံၣ် အမါဆ့ လၢဂ့ၤဂ့ၤ လၢကၠးကၠးနးနး ထံၣ်န့ၣ်မါန့ၣ်အိၣ်လၢမုၢ်ဆါအီၤဒုး သးဝၤဒုးအဲၣ်သးဒံးနၤ ထံၣ်န့ၣ်ဒုး ပှၤအဲၣ်သးနာ်က့ဒုး ဘၣ်ဒီးသူၣ်တတံၢ် သးတတံၢ်ဘၣ် နၤထံၣ်န့ၣ်ဒုး ပှၤဒ်သိးမါန့ၣ်ဒုး သးတမုာ်ဘၣ် ထံၣ်န့ၣ်ဒုး ပှၤတဲဝဲဒၣ်ဖိခွါဧၢ တဲဝဲဒၣ် ခဲမနၤဒုး မိၢ်ကစၢၢ်လီၤကိးလီၤ တဲဝဲဒၣ် နပၢ်ဒုးမၤဘူၣ်သးနာ်က့ တဒ်သိးလၢလၢညါလၢၤဘၣ်. ပှၤတထံၣ်န့ၣ်ဒုး ဒီးမိၢ်ဧၢ နမ့ၢ်စၢၢ်လီၤကိးဒုး အိၣ်ကမုာ်ဧါန့ၣ်, အမုာ်ဒီးဒၣ်အိၣ်ဖှိၣ်ဃဲကဒီးနပၢ်န့ၣ်အံၤ တထံၣ်န့ၣ်ဒုး အပၢ်န့ၣ်ကျီ လဲၤဃုအီၣ်တၢ်ဘၣ် မ့ၢ်အကျီနီၤ အထံၣ်န့ၣ်ဒုး အိၣ်ဝဲလၢန့ၣ်ဘျီဒုး ဝဲလဲၤလၢပၢ်အိၣ်န့ၣ် လၢဃုာ်ဃၢၤ တဲဝဲဒၣ်ပၢ်ဧၢ ဖဲမနၤဒုး မိၢ်ဒုးကစၢၢ်လီၤကိးလီၤ ဘၣ်ဒီးတဒ်သိးလၢညါလၢၤဘၣ် တဲဝဲဒၣ်အံၤ တထံၣ်န့ၣ်ဒုး အဝၤန့ၣ်ကိၢ်သူၣ်ကိၢ်သးဘျီဟးက့ၤထီၣ်န့ၣ် တထံၣ်န့ၣ်ဒုး ဟးက့ၤထီၣ်လံ တထံၣ်န့ၣ်ဒုး ဟးက့ၤထီၣ်ဘျီဒုး တဲဝဲဒၣ်မၤယါန့ၣ်တဂ့ၤ ဘၣ်ကွၢ်ဖိၣ်ဃဲဖိလံ တဲဝဲဒၣ် နမိၢ်နပၢ်န့ၣ် မ့ၢ်ယၤန့ၣ်တလိၣ်ဘၣ် တဲဝဲဒၣ် ပှၤမၤဒုး တဘျီဒုး ဝဲမၤကဘျီဒုး ဘၣ်ပျံၤဘၣ်ဘျီ မၤဒၣ်ဝဲတပျံၤလၢၤဘၣ် တထံၣ်န့ၣ်ဒုး ဝဲမံဃုာ်ပိာ်ဟုက့ၤဒီး မၤမၤဘၣ်မၤ သူၣ်မုာ်သးမုာ်နၤ တထံၣ်န့ၣ်ဒုး ဃုက့ၤမး ဒီမိၢ်ဝၤခံဂၤန့ၣ်ဒုး ပှၤ တထံၣ်န့ၣ်ဒုး အိၣ်ဝဲဖဲန့ၣ်ဒုး တၢ်လီၢ်တၢ်ကျဲ ထဲးဝဲဒၣ်န့ၣ် တဲခံဂၤန့ၣ်ဒုး အီၣ်တလၢာ်အီၣ်တကၠီဘၣ် အိၣ်က့အိၣ် နၤတဲဝဲဒၣ် ပှၤတလၢာ်အီၣ်တကၠီဘၣ် နၤတထံၣ်န့ၣ်ဒုး ပှၤ အမါလဲၤလူၤအီၤတုၤလၢ အဝဲဒၣ်အတၢ်လီၢ်လံ တထံၣ်န့ၣ်ဒုး အမါန့ၣ်ဒုး နီၢ်ဝါဘဲဖးလဲၤလူၤအီၤဒီး တိဘၣ်က့ၤလိာ်သးဝဲဒၣ်ဒီးအဖိတၢၢ်ဒီးအဖိခွါဘျီဒုး သူၣ်မုာ်သးမုာ် လိၤလိၤအသူၣ်ကမုာ်သးကမုာ်ထီၣ်န့ၣ် တဲဝဲဒၣ် ပှၤတကနၣ်ဃုာ်လီၤဒိၣ်ဒိၣ်ဘၣ် တထံၣ်န့ၣ်ဒုး ခီဖျိပှၤတနၣ်ဃုာ်ဘၣ်ဘျီဒုး ဝဲတဲက့ၤဝဲအဝၤလၢဘၣ်ဘၣ်မ့ၢ်မ့ၢ်န့ၣ် တထံၣ်န့ၣ်ဒုး ကၠီၤရဲၣ်ဘုဖိန့ၣ်ကနၣ်ဃုာ်ကဒါက့ၤဒီး အမါဒီးလီၤနၤ တထံၣ်န့ၣ်ဒုး ပှၤအအိၣ်ဝဲလၢ ကစၢၢ်လူၤကဒိၣ်ထီၣ်သွါကျါန့ၣ် ပှၤလဲၤဃုကူၣ်သံ ပှၤလဲၤဃုပဲာ်သံ ပှၤလဲၤဃုကျီသံအီၤနၤ တထံၣ်န့ၣ်ဒုး စးထီၣ်လံ တထံၣ်န့ၣ်ဒုး ပှၤလဲၤဃုအီၣ်ဃီတဘၣ်ဘၣ် တထံၣ်ပှၤလဲၤမ့ၢ်ဘၣ် ပှၤတထံၣ်နၤ တထံၣ်န့ၣ်ဒုး ဒ်သိးလၢကၠီၤရဲၣ်ဘုဖိအဖိခွါန့ၣ်ဒုး ဒိၣ်ထီၣ်တစဲးဖိလံ တထံၣ်န့ၣ်ဒုး ဟးဃုအီၣ်ဝဲဒၣ် တၢ်အီၣ်တၢ်အီက့ၤ နၤ တထံၣ်န့ၣ်ဒုး လၢပှၢ်မုၢ်သီထိကလိပူၤပှၤန့ၣ် နာ်က့ဒုး တပျံၤတၢ်တဖုးတၢ်က့ၤဘၣ် ဒ်သိးလၢအဖိခွါန့ၣ်ဒုး တထံၣ်န့ၣ်ဒုး ဒိၣ်ထီၣ်ဝဲကဲကဲ မၤစၢၤဝဲဒၣ် မိၢ်တၢ်ပၢ်နၢ်လိၤမး ကၠီၤရဲၣ်ဘုဖိအဖိခွါန့ၣ် ကနီၣ်ဝါဘဲဖးတထံၣ်န့ၣ်ဒုး အိၣ်ဝဲလၢတၢ်ကစၢၢ်သံအိၣ်ခွါကၠိခိၣ်န့ၣ် တထံၣ်န့ၣ်ဒုး အိၣ်ဝဲလၢ သ့ၣ်ဒိၣ်ထီၣ်ပှၢ်မံၤလၤကျါန့ၣ် တထံၣ်န့ၣ်ဒုး တမၤတဘၣ်ဘၣ် ပှၤဒ်သိးလၢအပၢ်ဃီဒုး ပှၤလဲၤဃုန့ၢ်ဝၣ်သးဖိမုၣ်ဒုး အမ့ၢ်ဘၣ်ဒုး တဲဝဲဒၣ်သး သူၣ်ကမုာ်သးကမုာ်မး ဒီမိၢ်ဝၤခံဂၤန့ၣ် ဒ်သိးလၢဖုသးပှၢ်ဝဲဒီးတၢ်ပှၤလဲၤဃုန့ၢ် နဖိမုၣ်ဟးက့ၤလီၤတုၤဒီး နမၤဒီးမ့ၢ်ပှၤဂ့ၤဧါ မ့ၢ်ပှၤဝါဒီး နကတၢၢ်ကၠီၣ်ထံကၠီၣ်ထံလီၤနသး တၢ်ဖုပှၢ်ဝဲအိၣ်တဂၤယ့ၣ်နၤဒ်န့ၣ်ဒုး ပှၤမ့ၢ်တဲအီၤ နကနၣ်တဘၣ် ပှၤတဲဘၣ်ဒီး နကနၣ်တဘၣ် တဲဝဲဒၣ်တဘၣ်တဲသးကါတဂ့ၤ ဒ်သိးလၢ သးဝဲဒၣ်အံၤမ့ၢ်လၢဒူခိၣ်သဝီခိၣ်ဒုး သးတဲဝံၤဒီးဘၣ်ဝံၤလီၤ သးတဲဘၣ်လၢ လဲၤဃုန့ၢ်သးမ့ၢ်ဘၣ်န့ၣ်ဒုး တထံၣ်န့ၣ်ဒုး ပှၤသးကဟ့ၣ်လီၤပှၤလၢအံၤလၢဘၣ်ယ့ၣ်နၤ တထံၣ်န့ၣ်ဒုး ပှၤဒ်သိးလၢကၠီၤရဲၣ်ဘုဖိန့ၣ်ဒုး ပှၤမၢလီၤဝဲဒၣ်မူၤဆိလံ တထံၣ်န့ၣ်ဒုး ပှၤမူၤဆိတဂၤန့ၣ်ဒုး သ့ၣ်ညါဘၣ် ဖဲဒူပူၤဝီဒုး ဟးကစၢၢ်ကလိ ဟးဘါကစၢၢ်ကလိနၤဧၢ တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤမူၤဆိတဂၤဒုး ယိးထီၣ်ဝဲဒၣ်ဒီးအချံၣ် ယိးထီၣ်ဝဲဒၣ်ဒီးအပျၢ်န့ၣ် နၤတထံၣ်န့ၣ်ဒုး ယိးထီၣ်ဝဲဒီးအချံၣ် ယိးထီၣ်ဒီးအပျၢ်ထီၣ်ဝဲဒၣ်လၢ အဝဲသံဝဲခွါကစၢၢ်ကပၤလိနၤ ဟးတၢ်ကဆူခိၣ်ကဆူတ့နၤ ပှၤမူၤဆိန့ၣ်ဒုး ဟးဟးထံၣ်ဝဲဒၣ်လၢတၢ်ဟိတၢ်ဃီဒီး ခးဝဲန့ၢ်ဝဲဘျီဒုး လဲၤဃုက့ၤပှၤတသ့လၢၤ ဘျံးခိၣ်က့ၤလီၤ တထံၣ်န့ၣ်ဒုး တတၢ်ညၣ်ဃ့တဝံၤ တဲဝဲဒၣ်အံၤဒုး သးလဲၤဒုးလဲၤဃုတဘၣ်ဘၣ်မး တဲဝဲဒၣ်သးကလဲၤတကျၢခံလၢ်လၢ် အဝဲဒၣ် နီၢ်ဝါဘဲဖးပၢ်တဲအီၤအံၤဒုး နလဲၤဃုဝဲဒုး နဟးက့ၤဝံၤအတၢ်ညၣ်ဃ့ဘျီ ဟးက့ၤလုၢ်အီၣ်ဆါအီၣ်ယ့ၣ်နၤ ဒ်သိးလၢပှၤမူၤဆိတဂၤန့ၣ်ဒုး ဟးက့ၤဃုခးအီၣ်ဒီး ဟးက့ၤအီၣ်ဒီးဖိဒီးလံၤအသ့ဆါအီၣ်တနီၤဒီးဆါ ပှၤမ့ၢ်တထံၣ်န့ၣ်ဒုး ဒ်သိးလၢအဝဲဒၣ်ဖုထံချၢၣ်န့ၣ်ဒုး မၤတဘၣ်ဘၣ် ထံၣ်န့ၣ်ဒုး တၢ်သူတၢ်သၣ်ဒုး ပှၤသူက့သၣ်က့သၣ်ဒုး ပှၤအါထီၣ်ဒီးလံ တဲဝဲဒၣ်လဲၤတဲဝဲဒၣ်ဖုထံချၢၣ်န့ၣ် နၤထံၣ်န့ၣ်ဒုး တဲဝဲဒၣ်ဖုထံချၢဧၢ, တဲဝဲဒၣ်အံၤဒုးနကဘၣ်လဲၤဒီးပှၤသု, တဲဝဲဒၣ်ဒီး ဒီးလဲၤလဲၤယၤဒီးဖုထံချၢမံဒီးဝဲဒၣ်ဒီး တၢ်အီၣ်တၢ်အီန့ၣ် ဟးက့ၤပှ့ၤအီၣ်မ့ၤအါ, ဟဲဂီၤဒုးပှၤ တထံၣ်န့ၣ်ဒုး ဖုထံချၢလဲၤလီၤလံ, ထံၣ်ဒီးစ့တကု ဒီးအဝဲဒၣ် ထူတကုန့ၣ်လဲၤလီၤ. ထံၣ်န့ၣ်ဒုး ဖုထံချၢဝံထီၣ်ဘျီလဲၤဒုး ဒ်သိးလၢအဖိခွါဒၢသးကလဲၤအါ လဲၤန့ၣ်တဂ့ၤ ဖိခွါဧၢ, အိၣ်လၢဒၢးအိၣ်လၢလီၢ် အမိၢ်တဲအီၤ, ကလဲၤပျးဒုး ပှၤတဲဝဲဒၣ် ဖဲပှၤကထံၣ်န့ၢ်ဒီး ပှၤကသ့န့ၢ်ဒီးနတီဒီး ပှၤကဖံးပှၤကမၤဒီးပှၤတမံၤမံၤဒီး အမိၢ်တဲဒီးဝဲကနၣ်က့ၤ ဖုထံချၢလဲၤလီၤလံ. ဖုထံချၢလဲၤလီၤ လဲၤလီၤတုၤဝဲလၢ အဝဲဒၣ် သဝီပူၤန့ၣ် လဲၤလၢအဒိၣ်တဂၤဟံၣ်ဒီး ဒိၣ်ဧၢ တဲဝဲဒၣ်အံၤဒုး နဘၣ်လဲၤဆါကွံာ်ဒီးသးတၢ်ဒုး အါအါလဲၤလဲၤဝဲယၤဒီးထံၣ်န့ၣ်ဒုး ဖုထံချၢအဒီဒိၣ်ခံဂၤဒီးလဲၤထီၣ်ဒီးလံ. ထံၣ်န့ၣ်ဒုး လဲၤထီၣ်ဆါဝဲဒၣ်ဝံၤလီၤဒုး ပှၤကၠီ ဘၣ်ဒီးပှၤသဝီခိၣ်တဂၤန့ၣ်ဒီး ပှ့ၤဝဲဒီးအတၢ်ဒီးဝံၤလံ. ထံၣ်န့ၣ်ဒုး ဝံၤဒီးဝဲတၢ်ဟးက့ၤလီၤလၢ တၢ်အီၣ်တၢ်အီအကျါန့ၣ်နၤ တထံၣ်န့ၣ်ဒုး ဟးက့ၤပှ့ၤအီၣ်ပှ့ၤအီန့ၢ်ဝဲဒၣ် တၢ်ပိာ်မုၣ်တဂၤန့ၣ် ကၠီရဲၣ်ဘုဘိဖိခွါတၢ်အီၣ်က့ၤမ့ၢ်အပူအသီက့ၤမ့ၢ် ဆ့ဘုၣ်ဆ့ကၤမ့ၢ်အံသၣ်မိၢ်ဂ့ၤ ဟ့ၣ်လီၤဒီးဝဲဒၣ် အဒိၣ်ဖုပှၢ်တဂၤန့ၣ် တဖးဖီဒီး နထံၣ်န့ၣ် တဖးဖီဝဲဝံၤဒီးဝဲဒၣ်တၢ်ဖံလံဖိလိ သးဘၣ်က့ၤထီၣ်ဒီးလီၤ တဲဝဲဒၣ်ဒိၣ်ဧၢ. ထံၣ်န့ၣ်ဒုး ဝဲပၢဒီးဝဲတၢ်ပုၢ်ဒီးဟးက့ၤထီၣ်ဝဲန့ၣ် ဟးက့ၤထီၣ်တဘျီဒုးဒီး တထံၣ်န့ၣ်ဒုး ဒ်သိးလၢဖုထံချၢန့ၣ် ဒ်သိးလၢဒိၣ်ပှၢ်တဂၤန့ၣ် ပှၤမူဆိတဂၤန့ၣ် ဟံၣ်အိၣ်ဘိ တဲဝဲဒၣ် အအံၤဒုးဒီး တဲဝဲဒၣ်ပှၤဟဲလၢနဟံၣ်လၢနဃီတဂၤ မ့ၢ်နသ့ၣ်ညါယၤ သးတသ့ၣ်ညါဘၣ်မး တဲဝဲဒၣ် သးတသ့ၣ်ညါဘၣ်အံၤဒုး မၤတဘၣ်ဘၣ်အံၤဒုး တဲဝဲဒၣ်သးတသ့ၣ်ညါဘၣ်အံၤဒုး သးအါကိးအါထါဒီး သးတၢ်အိၣ်တၢ်ယၢၤထီၣ်ယံၤနၤ ထံၣ်န့ၣ် မူဆိတဂၤအီၣ်သ့ၣ်ညါပှၤတဂၤဒုး သးကလဲၤလူၤကွၢ်ထွဲဒီးခံဘျီတမး ဟဲလၢခံ မူဆိတဂၤဒုး ပုၢ်ထီၣ်ဒီးဝဲဒၣ် အချံၣ်အပျၢ်န့ၣ် ထံၣ်န့ၣ်ဒုးလဲၤ ဒိလီၤနၤထံၣ်န့ၣ် လဲၤထီၣ်ကစၢၢ်ဘါကလိဟး ဟးဒုးပှၤ ထံၣ်န့ၣ်ဒုးဒီး လဲၤတၢ်တနၤန့ၣ်ဒုး ဘၣ်လၢမူခိၣ်စူၤကလံၤဟဲသူၣ်လီၤလီဖျးန့ၣ် နၤထံၣ်န့ၣ် ပှၤတၢ်ဂၢၢ်တနိတစူၤက့ၤအီၤဒီးက့ၤတတုၤပှၤ ထံၣ်န့ၣ်ဒုး ဝဲထီၣ်လၢတၢ်ပျီဖိတဖၣ်ဒီး ဝဲကွၢ်ကၠိထီၣ်ဒီးအံၤ တၢ်လီၢ်တလီၢ်န့ၣ်ဒုး တပူၤတယံၤက့က့ဒီး ပှၤမ့ၣ်အူကဲၤဝဲတပူၤနၤဧၢ, ထံၣ်န့ၣ်ဒုးဝဲလဲၤလူၤလီၤန့ၣ် အဝဲလဲၤလူၤဝဲန့ၣ် တထံၣ်န့ၣ်ဒုး ပှၤထံၣ်န့ၣ်လဲၤလူၤဝဲတုၤဘျီဒုး ပှၤလဲၤဆူမ့ၣ်အူတဲဝဲဒၣ်ဒီး အတမ့ၢ်ဘၣ် တဲဝဲဒၣ်ပှၤမူဆိဧၢ တဲဝဲဒၣ်နဟဲဃုအီၣ်ဃုအီဒၣ်ဒီးမူခိၣ်စူၤကလံၤဟဲယါဒုးဒီး အဝဲထံၣ်ဝဲလံ ထံၣ်ဝဲကၠီရဲၣ်ဘုဘိတဲဒၣ်ဒီးန့ၣ်ဒုး ပှၤ အမါန့ၣ်အိၣ်လၢဒၢးပူၤန့ၣ်ဒီး မုၢ်နၤတၢ်ခံးဒီးတၢ်တဲကၠိလီၤသးဒီး တၢ်မါဒုးတၢ်သ့ၣ်ညါဘၣ်အီၤန့ၣ် ပှၤမူဆိဖဲန့ၣ်အပၢ်ဒူပူၤသဝီပူၤလီၤဒီး သ့ၣ်ညါဝဲ ပှၤမူဆိန့ၣ်တုၤဘျီဒီး တဲတကိးတၢ်သးသူသးကၠီၤထီၣ်က့ၤဝဲ အဆ့အကၠီၤန့ၣ်ဒီး အကျိဘိသ့ၣ်နၤန့ၣ်ဒီး အချံၣ်ပျၢ်န့ၣ် သးသူထီၣ်ဝံၤလၢာ်လံ ထံၣ်န့ၣ်ဒုး သးသူထီၣ်က့ၤဝဲဝံၤဘျီဒုး တဲဝဲဒၣ်သးဘၣ်ဖီမ့ၤလီၤ ဒီးမ့ၢ်ဖီမ့ၤဒီးတၢ်ညၣ်ဃ့ဖဲန့ၣ် တိၢ်ဖိလံၣ်ဖိ တက့ၤလၢ်န့ၣ် သးကၢ်ထီၣ်အိၣ် မူဆိတဂၤန့ၣ် ဖီအီၣ်ဝဲမ့ၤန့ၣ်ထံၣ်န့ၣ် ဖီအီၣ်ဝဲမ့ၤဖိထံဖိဝံၤဘျီဒုး အီၣ်ဝဲဝံၤဘျီဒုး မူဆိန့ၣ်မံတီၢ်လီၤထံၣ်န့ၣ်ဒုး မူဆိန့ၣ်မံတီၢ်ဝဲဖဲန့ၣ်န့ၣ် ထံၣ်န့ၣ်ဒုး မံတီၢ်ဘျီဒုး မုၢ်ဆ့ၣ်ထီၣ်ဂီၤကလးဘျီဒုး ဒ်သိးလၢကၠီရဲၣ်ဘုဘိန့ၣ် ဂဲၤထၢၣ်ဖီအီၣ်တ့ၤအီၣ်ဝဲမုၢ်မုၢ်နီၢ်နီၢ် ဖီအီၣ်ဝဲတၢ်စံးတၢ်နးနး မုၢ်ဆ့ၣ်ဝါထီၣ်လံ တဘျီဒုး ထံၣ်န့ၣ်ဒုး ခွဲးလီၤမ့ၤခွဲးလီၤထံတဲဝဲဒၣ် ပှၤမုၢ်ပှၢ်ဧၢ တဲဝဲဒၣ်အီၣ်အဝဲဒၣ်ပှၤမူဆိမ့ၤအံၤ တဲဝဲဒၣ်ဒီးအီၣ်ဒီးပအီၣ်ဒီးကိးဂၤဒဲးဒီးအံၤ တထံၣ်န့ၣ်ဒုး ပှၤမူဆိထံၣ်ထီၣ်အီၤ တဲဝဲဒၣ်နဟဲအိၣ်လၢအံၤ နပၢ်မၢသးဃုနၤအံၤ တဲဝဲဒၣ် တဲဝဲဒၣ်မူဆိဧၢ တဲဝဲဒၣ်သးတက့ၤလၢၤဘၣ်မး တဲဝဲဒၣ်သးမ့ၢ်က့ၤသးဘၣ်လီၤမုၢ်လီၤဖးဒီး သးဖိသးဝၤဒုးသးတက့ၤလၢၤဘၣ် အမံၤယဲၢ်တဲဝဲဒၣ် မ့ၢ်ဘၣ်လီၤမုၢ်လီၤဖးဒီးတဂ့ၤဘၣ် မူဆိတဂၤန့ၣ် တၢ်သးအိၣ်လၢအီၤဃီက့လီၤနၤ တထံၣ်န့ၣ်ဒုး အီၣ်တကိးတဲတကိးတၢ် ကလးဒုး တဲဝဲဒၣ်မူဆိ တဲဝဲဒၣ် အအံၤသးဝၤအံၤ ပှၤဒီးမူဆိကွၢ်ဝၤလီၤကၠၢ်ကၠၢ်နးနး အဖိခွါတဂၤဒုးလီၤဂာ်လိာ်သးဒီးကၠီရဲၣ်ဘုဘိလီၤန့ၣ် ဒီးမိၤဆိတဲအီၤဒီး တၢ်နပၢ်တဂၤဒီး တဲဝဲဘၣ်န့ၢ်ဖိန့ၢ်ဝၤလၢပှၤမံၤဖိမံၤလၢ် တအဲၣ်တကွံဘၣ်န့ၣ် တဲဝဲဒၣ်ပျီဝဲနၤလၢအဂုၤအဂၤလီၤဒီး ပှၤတဲဝဲဒၣ် မၤတဘၣ်ဘၣ် သးအိၣ်နာ်က့ၤဖဲအံၤဂ့ၤ တဲဝဲဒၣ်မိၤဆိန့ၢ်က့ၤန့ၣ်ဒုး တဘၣ်တဲဘၣ်တဂ့ၤ တဲဝဲဒၣ် သးအိၣ်ဖဲအံၤဒုး မိၤဆိဝဲသးတတဲဘၣ် နအိၣ်နလီၢ်မ့ၢ်ဂၢၢ်န့ၣ်ကဲလံ နၤတထံၣ်န့ၣ် ပှၤတထံၣ်အီၤန့ၣ် မိၤဆိဝါဒီးခးအီၣ်ခးအီတၢ်ဝံၤဘျီဒုး တဘၣ်လဲၤလၢအယံၤလၢၤဘၣ် န့ၢ်အီၤဝဲဒၣ်တၢ်ဟိတၢ်ဃီဒီးပှၤ ဒီဒူၣ်ဒီထၢ ဃုာ်ဒီးတၢ်ညၣ်ဃ့ က့ၤလီၤထံၣ်န့ၣ်ဒီး ပၢ်ဟဲလီၤလံ ပှၤပှၤတဲပှၤမိၤဆိဟဲက့ၤလီၤလံနၤအံၤဒုး မ့ၢ်အလဲၤဒုးအထံၣ်အပၢ်ဟဲလီၤလံနၤ ပှၤဟ့ၣ်လီၤဒီး တၢ်ညၣ်ဃ့ဒီး တဲဝဲဒၣ်မိၤဆိဧၢ တဲဝဲဒၣ်ဒီး ဒံးဘၣ်လီၤ နလဲၤဟးဒၣ်ဒုး နမံမၤသီသီလွံၢ်သီသီ ဒီးယဖိမုၣ်တဂၤဒုး မ့ၢ်နကထံၣ်ဘၣ် အသးတထံၣ်ဘၣ် မိၤဆိတဲအီၤ သးလဲၤဃုဒီးသးတထံၣ်ဒီး သးဟးဃုအီၣ်ဃုအီၣ်ဝဲကအါ တဲဝဲဒၣ်နတထံၣ်ဘၣ်တသ့ဘၣ် နကဘၣ်လဲၤဃုဒီးနကဘၣ်လဲၤဃုလီၤ ပှၤ မိၤဆိဃီဒုး မုၢ်မၤဆါအီၣ်တၢ်ဖံးတၢ်ညၣ်ဒီးလုၢ်အီၣ်ဝဲ အသးတမူကကန့ၣ်န့ၣ် နထံၣ်န့ၣ်ဒုး တကနၣ်ဃုာ်လၢအဝဲဒၣ်တၢ်ပိာ်မုၣ်ဂၤန့ၣ် အပၢ်လၢၤဘၣ် ထံၣ်န့ၣ်ဒုး ပှၤ အဝဲမ့ၢ်လဲၤဃုအီၣ်ဒၣ်န့ၣ် လဲၤဖဲန့ၣ်ဟးက့ၤ လဲၤဖဲန့ၣ်ဟးက့ၤနၤ ပှၤပှၤမိၤဆိတဂၤအံၤဒုး တထံၣ်န့ၣ်ဒုး မိၤဆိဝဲဒုး ပှၤမ့ၢ်မံၤအိၣ်ဒ်လဲၣ်နၤ ပှၤပျၢ်ထွဲလီၤဝဲဒၣ်အခံ ဒီးအပျဲၢ်လၢအခီၣ်ထံးန့ၣ် လဲၤပျးမး မိၤဆိတလဲၤလၢကျဲဖဲန့ၣ်ဘၣ် ယံာ်မး ကဲဒၣ်လဲၤဟးဃုပှၤဒိတကျိာ်သ့ၣ် ပူဝါပူဝါဃုအီၣ်တၢ် တလဲၤဘူးလၢၤဖဲအဝဲဒၣ်အကစၢ်မုၣ်အိၣ်န့ၣ်ဘၣ် ထံၣ်န့ၣ်ဒုး ကဲဒၣ်ယံာ်မး ပှၤမ့ၢ်တလဲၤပိာ်အခံဘၣ်န့ၣ်ဒုး အဝဲလဲၤနၤတထံၣ်န့ၣ် တထံၣ်န့ၣ်ဒုး ပှၤမ့ၢ်တလဲၤပိာ်အခံဘၣ်ဒုး မိၤဆိန့ၣ်လဲၤမးမး လီၤတံၢ်လၢအအိၣ်န့ၣ်ဒုး မိၤဆိဒုးပံာ်ခြါ တတဲဘၣ်တထံၣ် ထံၣ်အီၤတတဲတထံၣ်တတဲဘၣ်တထံၣ်န့ၣ် မ့ၢ်တထံၣ်န့ၣ်ဒုး ပှၤ ထံၣ်န့ၣ်ဒုး အဝဲ မၤအီၣ်သံၣ်မဲာ်အီၣ်ဃုာ် ပှၤဘုသၣ်ဂီၤကပြုၢ်ပၢ် တထံၣ်န့ၣ်ဒုး တဲဝဲဒၣ် ပှၤမုၣ်ပှၢ်ဧၢ တဲဝဲဒၣ်ဘုသၣ်ဒုးဂီၤထီၣ်လံ ပပူၤက့ၤဘုပူၤက့ၤဃုလီၤ တထံၣ်န့ၣ်ဒုး ဝဲပူၤက့ၤပူၤက့ၤဃု အမါခီဒီးလဲၤလူဝဲဒၣ်ဒီး ထူက့ခီၣ်ထံးန့ၣ် တထံၣ်န့ၣ်ဒုး အတၢ်သးပှၢ်ထီၣ်ဘ့ထီၣ်ဝဲလံ တထံၣ်န့ၣ်ဒုး အဝၤလၢန့ၣ်ခီဒုး ကူးတပှၢ်ဘုန့ၣ် ကူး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 ဝံၤ တထံၣ်န့ၣ်ဒုး ပှၤဘုဖးလဲၤဘုဖးထီ အဖိခွါတဂၤဒုး ဒိၣ်ထီၣ်ဒိၣ်ထီၣ်အံၤ တသ့ကူးဘုယဲၢ်ဘၣ် မ့ၢ်တထံၣ်န့ၣ်ဒုး အတၢ်သၣ်န့ၣ် ပှဲၤဒီးနၤလံ တထံၣ်န့ၣ်ဒုး ပုာ်လီၤဝဲဒၣ်ဃုဖိဃုဖိ ပုာ်လီၤဝဲဝံၤဘျီဒုး ဝံၢ်ကွဲကၠီတုၤကလးဘျီဒုး ဝံၢ်ထီၣ်ပာ်ဝဲလၢအဒဲဂီၤထံးတ့ထီၣ်လၢ အတၢ်လီၢ်တၢ်ကျဲန့ၣ် တ့ထီၣ်န့ၢ်ဝဲဒၣ်ဒီးဘုဖီဒုး ဒီဒူၣ်ဒီထၢ နးပှဲၤပှဲၤ တထံၣ်န့ၣ်ဒုး ဝံၢ်ထီၣ်ဝဲဘုဖိဃုဖိဘျီဒုး အိၣ်ပှၢ် တထံၣ်န့ၣ်ဒုး အဖိခွါန့ၣ်ဒုး မၢန့ၢ်အပၢ်ခးထၢန့ၢ်ဝဲဒၣ်အချံၣ်တဆိယဲၢ် နထံၣ်န့ၣ် ဘၣ်ဒီးတဲဝဲဒၣ်သးမ့ၢ်မၤတချံၣ်တခိၣ်ညၣ် တဲဝဲဒၣ်သးပၢ်ယွၤပၢ်ထၢန့ၢ်ဝဲအချံၣ်တဆိ ပှၢ် တထံၣ်န့ၣ်ဒုး ဝဲလဲၤတဂၤလီၤ တထံၣ်န့ၣ်ဒုး အပၢ်ကျီန့ၢ်အီၤဒီးချံၣ်ဒီးချ့ ပှၤဟးသူးန့ၢ်အီၤဒီးအပျၢ်ဘျီဒုး ပှၢ် ဝဲလဲၤလီၤလၢ အကူာ်ခံလၢလီၢ်ခီၣ်ခံနၤဒုး လဲၤလီၤလၢလီၢ်ခီၣ်ခံ ပှၢ်ဝဲကွၢ်ဆီမံၤဘၣ်ဒုး လီၤအီၣ်ဝဲလီၢ်ခီၣ်န့ၣ် တထံၣ်န့ၣ်ဒုး ဝဲခါဒီးထံၣ်တဘ့ၣ်နၤဒုး ကျၢကၠီတဘ့ၣ် ဟးကျၢကၠီပှၢ် ဆီမံၤန့ၣ်ဒုး မ့ၢ်အီၤမးမးလီၤနၤ ဖိခွါန့ၣ် ပှၢ်ဒ်သိးလၢပှၤမုၢ်ဆိန့ၣ်ဒုး တခီန့ၣ်ဒုး ပှၤတလဲၤပျးလၢအခံဘၣ်ဒုး ပှၢ်ဝဲဝံထီၣ်ဝဲဃုာ်ဘိသ့ၣ်နၤ ဘျီဒုးဟဲထီၣ်လီၤဒ်န့ၣ်လီၤဒီး တၢ်ပိာ်မုၣ်တဂၤန့ၣ် နီၢ်ဖး နီၢ်ဝါဘဲဖးပၢ်န့ၣ် ကလဲၤဒီးလံအဝၤမုၢ်ဆိ အတၢ်လဲၤလၢမဟါလံ မၤကလဲၤဃုလိာ်ဝဲဒ်န့ၣ်ဒုး ပှၢ်တထံၣ်န့ၣ် ဝဲလဲၤထီၣ်ဝဲဖဲ တုၤလံထံၣ်န့ၣ်ဒုး လဲၤတုၤဘျီဒုး လဲၤမုၢ်ဆိနၤ လဲၤခီကွၢ်လီၢ်ခံလီၤသးလၢပှၤကပိာ်ခံန့ၣ် လဲၤတုၤဝဲဘျီဒုး ပှၢ်တဲဝဲဒၣ်ပျဲၢ်မုၢ်ဆိဧၢ တဲဝဲဒၣ်နဟဲထီၣ်ကဒါဒီးတုၤလီၤလံ တဲဝဲဒၣ်အံၤဒုး တၢ်တခီညါခဲအံၤဒုး နဃုအီၣ်ဃုအီတၢ်တသ့ဘၣ် တဲဝဲဒၣ်အံၤ ဒီး ပျဲၢ်မုၢ်ဆိဒီးတဲအီၤဒ်သိးလဲၣ် နတၢ်ဒုးဃုအီၣ်ဃုအီဂၤ တဲဝဲဒၣ် နကဘၣ်က့ၤလီၤဆါဝဲဒၣ်န့ၣ် က့ၤဆါဘူးဖဲသးပၢ်ဝ့ၢ်န့ၣ်တဂ့ၤ တဲဝဲဒၣ် တဘၣ်က့ၤဆါမနီၤ ပှၢ်ဝဲ ကွဲးလီၤဝဲဒၣ်ထူသၣ်က့သၣ်ဘၣ် ကွဲးလီၤဝဲဒၣ်ကွၢ်ဝဲလီၤအီၤ ဘၣ်လဲၤဆါဖုလီၤ လဲၤဆါပှၤ ဝ့ၢ်လၢညါတဖျၢၣ်န့ၣ် တဲဝဲဒၣ် ပှၤသဝီလၢညါတဖျၢၣ်န့ၣ် တထံၣ်န့ၣ်ဒုး မိၤဆိဒုး ပာ်တီၢ်ဝဲအကျိဘိသ့ၣ်နၤဖဲန့ၣ်ထံၣ် ဘျီဒုး တထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤ အီၣ်မ့ၤအီထံဝံၤဘျီဒုး လဲၤလီၤထံၣ်န့ၣ် လဲၤ လဲၤက့ၤအဲၣ်က့ၤလီၤလီၤန့ၣ် က့ၤလီၤက့ၤလီၤတုၤလၢအဟံၣ်န့ၣ် တုၤလၢအဟံၣ်ဘျီဒုး တဲဝဲဒၣ် ပှၤမုၣ်ပှၢ်ဧၢ တဲဝဲဒၣ် တဲတဂ့ၤ တဲဝဲဒၣ်အံၤဒုး ပတိၢ်နီၣ်အဝဲဒၣ် ပကစၢ်မုၣ်နီၢ်ဝါဘဲဖးလၢန့ၣ်န့ၣ်န့ၣ် တဲဝဲဒၣ်တဲသးတဂ့ၤ သးပၢ်အိၣ်ဝဲလီၤဧၢ တဲဘၣ်ယံၤဘျီဒုး မိၤဆိအမါန့ၣ်ဘျီဒုး ဟ့ၣ်လီၤဝဲဒၣ်တတလိာ် အံၤန့ၣ်တတလိာ် မၢဟ့ၣ်ယုၢ်နမါန့ၣ် အဂၤပၣ်န့ၣ် လဲၤဆါအီၣ်အံၤဘျီဒုး အဝၤန့ၣ်တိၢ်လီၤဝဲဒၣ်ထူန့ၣ်တတလိာ် အံၤတတလိာ်ဘျီပာ်ယုၢ်ဃာ်ဝဲန့ၣ် အမါဒုးတတဲဘၣ် မိၤဆိန့ၣ်ဒုးလဲၤဆါလံ တထံၣ်န့ၣ်ဒုးလဲၤဆါဝဲလၢ ပှၤသဝီဖျၢၣ်န့ၣ် ပှၤ ယီၤန့ၣ် ပှၤတအီၣ်ဒီး ပျဲၢ်မိၤဆိန့ၣ် ဝံနၤဒုးလဲၤနၤ တၢ်ဝံကြီတၢ်လဲၤဆှၢဒၣ် သးကလဲၤဟးလူၤအဝ့ၢ်န့ၣ် ပှၤ အဝဲလဲၤဟးလူၤ ညါသဝီတဖျၢၣ်နၤ လၢဝ့ၢ်ဒုးတအိၣ်ဘၣ်ဘၣ်ဒီး လၢညါလၢသဝီတဖျၢၣ်န့ၣ် တမ့ၢ်ဝ့ၢ်ဘၣ်တဲဒၣ် ယံာ်ဘျီဒုးဝဲလဲၤ တထံၣ်န့ၣ်လဲၤထီၣ်လၢပှၤဒူခိၣ်သဝီခိၣ်န့ၣ် လဲၤထီၣ်တုၤဘျီဒီးအါ ဒီးပျဲၢ်မိၤဆိဒီး မ့ၢ်နဲဃုဆါယ့ၢ်မတၤဒ်လဲၣ်အါ တဲသးကဲဆါတၢ်တခါအံၤ နတဲတၢ်ထူသၣ်က့ဒၣ် တထံၣ်န့ၣ်ဒုး သဝီခိၣ်ဂၤကွၢ်လီၤ အလၤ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  တၢ်ဒုး ပျဲၢ်မိၤဆိဘၣ်ပှ့ၤဝဲယၤတဖျၢၣ်ဒီးဆံးအါလဲၣ် သ့ၣ်ညါဘၣ်န့ၣ် တဲဝဲဒၣ် ဒ်သိးလၢအဟဲဆါဝဲလၢညါန့ၣ်ဒုး န့ၢ်ဝဲဒၣ် က့အံၤန့ၣ် ပှဲၤအံၤ ပှဲၤတီၢ်အံၤဒီး ဟ့ၣ်လီၤနၤတၢ်တဖျၢၣ်အံၤဝဲဒီးပှဲၤတီၢ်အံၤ ပျဲၢ်မိၤဆိဧၢ အဆါကြီဘၣ်တၢ်ယါတဂ့ၤ တဲဝဲဒၣ် ယကဟ့ၣ်လီၤနၤန့ၣ် ခံတီၢ်ဘျဲၣ် ပှဲၤထီၣ်လၢသၢတီၢ်အၢက့ ပှၤဟ့ၣ်လီၤဝဲဒၣ်ပျဲၢ်မိၤဆိလံ တထံၣ်န့ၣ် ပှၤလိးလီၤဝဲကျိၣ်ဖိစ့ဖိဝံၤဘျီဒီး ပျဲၢ်မိၤဆိတလၢာ်ထီၣ်ဒီးအထဲဘျီဒုး ဝံၤထီၣ်ဒီးအက့ခံတီၢ်န့ၣ်ဒုး ဟးက့ၤလီၤနၤတထံၣ်န့ၣ် ဟးက့ၤတုၤဝဲဒၣ်လၢအဟံၣ်န့ၣ်ဒုး ပှၤတဲဝဲဒၣ်ပှၤမုၣ်ပှၢ်ဧၢ တဲဝဲဒၣ် ပကစၢ်မုၣ်န့ၣ် အိၣ်လၢန့ၣ် အအံၤဒုး က့လၢပဝဲတပၣ်ဒုး ပကဟံး တဲဝဲဒၣ် ပှၤဟ့ၣ်လီၤပသးဝဲပၣ်ဒုး အမါအီၤဒီး မ့ၢ်နဟံး ကအဲၣ်ဧါ တဲဒၣ်ခဲကိးအါအဲၣ် တဲဝဲဒၣ် တထံၣ်န့ၣ်ဒုး တၢ်တလိၣ်န့ၣ်ဒုး ပျဲၢ်မိၤဆိအမါချံးပာ်ဂ့ၤပျီလီၤ တထံၣ်န့ၣ်ဒုး ဝဲမုၢ်ဆ့ၣ်ထီၣ်တနံၤအီၣ်မ့ၤအီထံဝဲဘျီဒုး ဝဲဒ့ထီၣ်ဒီးတဂၤလီၤမၢ်ပုၢ် နထံၣ်န့ၣ်ဒုး ဒ့ထီၣ်ဒီးတဂၤလီၤမၢ်ပုၢ်ဘျီဒုး ပှၤတထံၣ်န့ၣ်ဒုး လီၤမၢ်ဘျီဒုး ဟးကွံာ်ဘျီအံၤ လဲၤထီၣ်တုၤလၢ အကစၢ်မုၣ်န့ၣ် အကစၢ်မုၣ်တဲအီၤ အံၤဒုး လံၣ်အီၣ်သးလီသးတဂ့ၤ တဲဝဲဒၣ် နမ့ၢ်က့ၤဆါအီၣ်ဆါအီဒၣ်အံၤ သးတလံၣ်ဘၣ် သးဝဲဒၣ်အံၤ သးယိၤသးတီဒီးနၤလီၤအံၤ သးဆါန့ၣ် န့ၢ်ဝဲဒၣ်ခံတီၢ်ဘျဲၣ်န့ၣ် အဝဲခါအဘျဲၣ်ခါဒုးသးဟံး ပျဲၢ်မိၤဆိ နမ့ၢ်ဟံးဒီးဟံး တဲဝဲဒၣ် သးတတဲအါနၤဘၣ် တဲဝဲဒၣ် တထံၣ်န့ၣ် ဝဲန့ၢ်ဝဲဒၣ် က့ခံတီၢ်န့ၣ် တထံၣ်န့ၣ်ဒုး ခံနၤ ပာ်ဝဲလီၤဝဲလၢအလီၢ်အကျဲန့ၣ် ဃဲၤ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 ဘျီဒုး ပျဲၢ်မိၤဆိန့ၣ်ဒုး ပှၤပာ်က့ၤဝံၤဘျီဒုး မုၢ်ဆ့ၣ်ထီၣ်တနံၤ အီၣ်မ့ၤအီထံဝဲဝံၤလံ တထံၣ်န့ၣ်ဒုး အီၣ်မ့ၤအီထံဘျီဒုး ပှၤ တထံၣ်န့ၣ်ဒုး ဟးဃုအီၣ်ဃးအီၣ်က့ၤတၢ်လီၤနၤ တထံၣ်န့ၣ်ဒုး ဝဲထီၣ်ဝဲဒၣ်ဒီး ကၠီၤရဲၣ်ဘုဘိအဖိခွါန့ၣ် လဲၤဝဲတထံၣ်န့ၣ်ဒုး ခံဂၤန့ၣ် လဲၤဃုအီၣ်ဃးအီၣ် အဝဲမၤသးဖးပျိာ်ဖိထီၣ်လံက့နၤ ကၠီၤရဲၣ်ဘုဘိ ပှၤဃုအီၣ်တၢ်ခံဂၤန့ၣ်ဒုး သ့ၣ်ညါဘၣ်ဟးက့ၤဝံဆှၢတီဆှၢ တနံၤမုၢ်န့ၣ် တဲဝဲဒၣ်တၢ်ဖိတၢ်လံၤအါန့ၣ် ဟးက့ၤန့ၣ်ဒုး ဝံတလၢာ်ဝံတကၠီလီၤ. ဟးက့ၤသၣ်ဃ့ထီၣ်လၢ အဝဲဒၣ် တၢ်လီၢ်တၢ်ကျဲန့ၣ်ဒုး န့ၣ်ဒုး အီၣ်တလၢာ်လၢၤဘၣ်. ဃုထံချၢဒုး ဝးတနၢ်အိၣ် နၤတထံၣ်န့ၣ်ဒုး ပှၤယလံၤဖိတဲဝဲဒၣ် နမ့ၢ်လဲၤ ဃုအီၣ်ဃးအီၣ်န့ၣ် ဟးက့ၤကၠီယဲဒၣ်အံၤ ယအိၣ်ဖဲထံချၢပူၤလီၤ ယဟးက့ၤအီၣ်မ့ၤဝဲလီၤ ယမ့ၢ်တအိၣ်ဘၣ်န့ၣ် တၢ်လီၢ်လိၣ်အံၤန့ၣ် ထံချၢတအိၣ်ဘၣ် တဲဝဲဒၣ်. ထံၣ်န့ၣ်ဒုး ဝဲအိၣ်ဝဲဖဲဖုထံချၢအိၣ် မၤကါဝဲဘျီ တၢ်ဖိတၢ်သၣ်ဃ့တဝဲဃ့လံ ဘျီမုၢ်ဆ့ၣ်ထီၣ်တနံၤ တဲဝဲဒၣ်သးကက့ၤလီၤလီၤ တဲဝဲဒၣ်. တထံၣ်န့ၣ် မုၢ်ဆ့ၣ်ထီၣ်တနံၤဘျီ နမ့ၢ်က့ၤလီၤန့ၣ် ယကဟ့ၣ်အါထီၣ်ဒီးနၤဒီးက့န့ၣ် အက့ၤပှ့ၤက့ၤ နတၢ်ဖိတၢ်လံၤ လၢနဘၣ်ဖှီၣ်ဘၣ်နးန့ၣ် က့ၤပှ့ၤအါထီၣ်က့ၤအီၤ တထံၣ်န့ၣ်ဒုး ဒ်သိးကၠီရဲၣ်ဘုဘိန့ၣ် တၢ်ဆၢတဲာ်လီၤမါဘျီဒီး မါဟ့ၣ်လီၤဒီး တီၢ်န့ၣ်တတဝးဘျီ ဝဲပုၢ်ထီၣ်ဝဲတၢ်ညၣ်တၢ် တၢ်ညၣ်ဃ့လံ တထံၣ်န့ၣ်ဒုးက့ၤလံ တထံၣ်န့ၣ်ဒုး က့ၤတ က့ၤ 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 က့ၤတုၤဝဲလၢအဒၢးဘျီဒီး ပှၤလၢ်လၢ် ပှ့ၤပှၤပှ့ၤပှၤ, မ့ၢ်အီၣ်တၢ်အီၣ်ကြၢးကဒၢမုၢ်, ကြၢး နတဲဝဲဒၣ်, တထံၣ်န့ၣ်ဒုး တၢ်ညၣ်ဃ့ဘျီညါဒုး ပကစၢ်ဘၣ်ပာ်အီၣ်က့ၤလီၤ သုတဲအမါတကွၢ်လၢနၤန့ၣ်ဧါဒီး မ့ၢ်တထံၣ်န့ၣ်ဒုးပှၤ, တထံၣ်န့ၣ်ဒုး ဒ်သိးလၢပှၤမူၤဆိန့ၣ်ဒုး ဟးက့ၤအိၣ်ဘျီဒုး လဲၤထီၣ်ဆှၢန့ၢ်ဝဲဒီး အတဝီခိၣ်တၢ်အီၣ်က့ၤနၤ တဲဝဲ လဲၤထီၣ်ဒုး ဖုလဲၣ်နၤ ပျဲၢ်မူၤဆိ, နလဲၤနဃုတဘၣ်ယၤပှၤ ပျဲၢ်မူၤဆိတဲအီၤ သးဟးတၢ်ဒုး ဘၣ်ဒီးတဲမုၢ်တဲလိကလိက့ၤ သးတထံၣ်အတၢ်လီၢ်တၢ်ကျဲဘၣ်ဒ်န့ၣ်ဒုး ကစၢၢ်အိၣ်ဒံးလူန့ၣ်တဖၣ်ဒုး မ့ၢ်အကလဲၤအိၣ်ဘၣ်ဂီၤလၢန့ၣ် အမူၤဆိဟးနဲၣ်ကြီလီၤဒ်န့ၣ် မၢနပျဲၢ် နဘီၣ်လဲၤထီၣ်ဃုက့ၤလၢန့ၣ် တၢ်တလူၢ်ဒုးသးဟးဝးလၢာ်လံ, တအိၣ်ဘၣ်မူၤဆိတဲအီၤ, မ့ၢ်အိၣ်ဒုးသးကဘၣ်ထံၣ် တထံၣ်န့ၣ်ဒုး ပှၤထံၣ်န့ၣ်ဒုး အအံၤဒုး မူၤဆိဒုး အိၣ်ကၢ်လီၤလီၤ တထံၣ်န့ၣ်ဒုး ပှၤတၢ်စံးကူၣ်ဒုးအစ့ဒုး ကလဲၤပှ့ၤမူၤဆိန့ၣ် တၢ်ကူၣ်ပှၢ်တထံၣ်န့ၣ်ဒုး ပှၤဝဲဟဲလီၤလၢပျဲၢ်မူၤဆိနၤ ပျဲၢ်မူၤဆိ, ဒီးနတလဲၤထီၣ်ဃုအီၣ်ဃုအီၣ်လီၤ အၢ သးလဲၤတမုာ်လၢၤဘၣ်တဲဝဲဒၣ် တၢ်လဲၤတကဲလီၤယၤ လဲၤဃုဂ့ၤ လဲၤကမၢက့ၤပှၤလၢအဂၤတဂၤ ပျဲၢ်ဘီၣ်လဲၤထီၣ်ကွၢ်လၢကစၢၢ်လၢအဂၤဘၣ်န့ၣ် တထံၣ်န့ၣ် အပျဲၢ်ဘီၣ်လၢအဂၤဘၣ် လဲၤထီၣ်လၢကစၢၢ်လၢအဂၤန့ၣ် လဲၤဃုအီၣ်ဃုအီၣ် ဒ်သိးလၢပျဲၢ်မူၤဆိဒုး မၤတဘၣ်ဘၣ်နၤထံၣ်န့ၣ်ဒုး ဒ်သိးလၢပျဲၢ်မူၤဆိဘၣ်ဒုး အိၣ်ဝဲန့ၣ်ထံၣ်န့ၣ်ဒုး ပှၤလဲၤပှ့ၤက့ၤဝဲဒၣ်တၢ်အီၣ်တၢ်အီ, ပှ့ၤဝဲကိးမံၤဒဲးနၤထံၣ်န့ၣ်ဒုး, အတၢ်အီၣ်တၢ်အီသ့ၣ် ပှၤမ့ၢ်အကျ့အကျီၢ် မ့ၢ်အနးဒုး ပှၤမူၤဆိဒီးပုၢ်လၢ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 , တဝီခိၣ်သးပှၢ်တဂၤတဲအီၤ, အါ မ့ၢ်ဒီးဒ်ဒီးလဲၣ်နၤ မူၤဆိတဂၤအံၤလၢခံလၢညါဒီး တၢ်တအိၣ်တၢ်တယၢၤဒီး ဟးဃုဆါအီၣ်ကျီၢ် ဟးဃုကခးအီၣ်တၢ်ဒီးဟးက့ၤဒီးအံၤဒုး မူၤဆိတဂၤဒုး မၤဒ်လဲၣ်အါလဲၣ် ထံၣ်န့ၣ်ဒုး ဟးတၢ်ဒ်ဒုး, တထံၣ်န့ၣ်ဒုး ပှၤဒ်သိးလၢတၢ်မုၣ်နီၢ်ပှၢ်ဘဲဖးပၢ်န့ၣ် ကၠီၣ်ထံလီၤဝဲ, ပှၤမူၤဆိတဂၤအံၤ မ့ၢ်အလဲၤန့ၢ်ကျိၣ်အလဲၤန့ၢ်စ့ဖုလဲၣ်နၤထံၣ်ဒုး, ထံၣ်န့ၣ်ဒုး ပှၤမူၤဆိတသဲဘၣ် ထံၣ်န့ၣ်ဒုး မူၤဆိဟး လၢအံၤလၢဘၣ်ပှၤ ထံၣ်န့ၣ်ဒုး ဟးဃုပှ့ၤပှၤကျီၢ် ဟးဃုပှ့ၤပှၤပနၢ်နၤထံၣ်န့ၣ်ဒုး, ပှၤဟဲလီၤလံနၤ တဲဝဲဒၣ် ပျဲၢ်မူၤဆိဒီးတဝီဘျီၣ်ညါခဲအံၤဒုး, ဒီးမ့ၢ်နလဲၤမၤန့ၢ်ကျိၣ်ဖိစ့သၣ်ဖုလဲၣ်နတၢ်အံၤဒုး, ပှ့ၤညီလၢကျီၢ်ပှ့ၤညီအါ, သးဆါအီၣ်တၢ်ဃ့တၢ်ဃးဒီးသးပှ့ၤ, သးဆိကမိၣ်ကလဲၤပှ့ၤဝဲကျီၢ်တဒုခံဒု ပနၢ်ဖိတဒု သးဆူၣ်ခိၣ်ကၢ်လီၤအီၤ ဘၣ်ကပုၢ်နၤတဂၤတဘီၣ်လီၤနၤ, တထံၣ်န့ၣ်ဒုး ပျဲၢ်မူၤဆိ ဂ့ၤဒၣ်ပှၤ, တထံၣ်န့ၣ်ဒုး န့ၢ်ထီၣ်ဒီးပှၤတဲ, ဝဲမူၤဆိဧၢ, ပှၤဆါစံာ်လၢန့ၣ်တလီၢ်ဖဲလဲၣ်, မူၤဆိလဲၤပှ့ၤပှၤ, ပှၤတၢ်တဘၣ်န့ၢ်လၢအတီၤလၢနၤ ပှၤထံၣ်န့ၣ်ဒုး, မူၤဆိကျီၢ်အိၣ် အပနၢ်အိၣ်ပှၤ, တထံၣ်န့ၣ်ဒုး, အိၣ်ထီၣ်လၢပှဲၤလံ, နၤထံၣ်န့ၣ်ဒုး ကဆီဒ်လီၤနၤတအိၣ်ဒံးဘၣ်. တထံၣ်န့ၣ်ဒုး ပှၤတထံၣ်န့ၣ်ဒုး ပှၤမူၤဆိဝဲဘျီဒုး, တထံၣ်န့ၣ်ဒုး ဝဲလဲၤထီၣ်ဝဲလၢ အသရၣ်မုၣ်မၢလိာ်အတၢ်အီၣ်တၢ်အီဝံၤဒီးဝဲဒုး, တလၢပီၤဆီကျိၤဒီး ဘၣ်လဲၤဃုအီၣ်ဃုအီၣ်ဒီးလီၤနၤ တဲဝဲဒၣ် ဝံထီၣ်ဟုသးပှၤပျဲၢ်ဘီၣ်တအိၣ်နီတဂၤ မူၤဆိဒီး, ဒွဲတဂၤလီၤ အပိာ်ကျဲန့ၣ် ဟးကျဲက့ၣ်ဟးက့ၣ်ကိၣ်ကျဲလၢအံၤလၢဘၣ် လဲၤခီလီၤဖျါပှၤကွၢ်ပှၤလူၤကွၢ်စူၣ်အီၤတနီၤယဲ, လဲၤလူၤကွၢ်စူၣ်တကဲဘၣ်တနီၤနီၤ, တနီၤလဲၤဃုမလဲၣ် ပှၤလဲၤဃုအီၣ်ဃုအီၣ်မး လူၤကွၢ်စူၣ်ခးကွၢ်ထွဲဒီးပှၤခံဒီး, အခီပညီအိၣ်ဧါ, မူၤဆိလဲၤကွံာ်လူၤန့ၣ်တလူၤ ဟးက့ၤက့ၤလၢတလူၤ လဲၤလၢန့ၣ် ပှၤလူၤပျးတကဲယဲနၤ မူၤဆိတမၤကျဲနီၤ ပှၤလဲၤဝံဒီးတၢ်အီၣ်တၢ်အီလဲၤတုၤလံ, တထံၣ်န့ၣ်ဒုး, လဲၤတုၤလီၤဒုး ပှၤတထံၣ်ညါခဲဒုး လဲၤတဲဝဲသရၣ်မုၣ်န့ၣ် တထံၣ်ညါဒုး, နကွၢ်ထွဲသးခံယါအံၤဒုး, ထံၣ်ညါသးပှ့ၤကျီၢ်ဖိပနၢ်ဖိန့ၢ်ထီၣ်လံက့ၤ အါ န့ၢ်ဒၣ်ဝဲမး နပျဲၢ်မူၤဆိန့ၣ် မ့ၢ်တထံၣ်န့ၣ်ဒုး ပှၤပျဲၢ်မူၤဆိလဲၤဃုအီၣ်ဃုအီၣ် လဲၤတုၤနီၢ်ဟးဃုအီၣ်ဃုအီၣ်ဝံၤလံ ဟးက့ၤက့ၤကျဲတလိၤဘၣ်တဲဝဲဒၣ်, ဟးက့ၤကျဲလူၤန့ၣ်ပာ်ဟီ, ဟးက့ၤလီၤကျဲက့ၤလၢန့ၣ်အီၤဒုး ပှၤကွၢ်, န့ၣ်အီၤဘၣ်ထီၣ်ကျဲလၢ ပှၤမူၤဆိဒုးထံၣ်န့ၣ်ဒုး, ဆှါထီၣ်လံ, ထံၣ်န့ၣ်ဒုး ဝဲအိၣ်ဒီးတဝီ, ခံဝီဘျီဒုး ပှၤတထံၣ်န့ၣ်ဒုး လဲၤဝဲတဝီခံဝီ က့ၤဆါဝဲ တၢ်ဖံးတၢ်ညၣ်ဘျီဒုး ပှၤတထံၣ်န့ၣ်ဒုး ဟဲလီၤဒီးလံနၤ ပျဲၢ်မုၢ်ဆိဒီး န့ၢ်အီၤဒီးယၤဒီးအန့ၣ်မးဒီး ပှၤဃးရီၣ်ဖးထီစၢၢ်ကၠိအါ တၢ်ပှၤဝဲလၢပှ့ၤကသ့ၣ်ကဆီ ပှ့ၤကျီၢ် ပှ့ၤပနၢ်ကန့ၢ်ယါနၤ ပှၤ တထံၣ်န့ၣ်ဒုး ပှၤမုၢ်ဆိက့ၤတုၤ မုၢ်ဆိဆါဝဲပူၤစဲးပူၤစဲး အဂၤမုၢ်ဆိကစၢ်ပာ်အီၤ ဒီးပှၤတၢ်နပာ်အီၣ်ဒၣ်အါတလၢဆါအီၣ်ဝဲအီၤခဲလၢာ် နဲနလဲၤဃုအီၣ်ဒၣ်ဘၣ်ဒီး အဝဲတဲဘၣ်ဘၣ် ဘၣ်ပာ်အီၣ် မ့ၢ်အါက့ယၤ ဆါတနီၤ မုၢ်ဆိဒီမါဝၤခံဂၤန့ၣ်ဒုး တဘၣ်ကိၢ်လၢၤဘၣ် တထံၣ်န့ၣ်ဒုး ပှၤတထံၣ်န့ၣ်အိၣ်ဒီးတတီၤဖိ အပျဲၢ်အဘီၣ်ဒုး လဲၤဃုဝဲကစၢၢ်လၢန့ၣ်ပာ်ဒုး ဟဲက့ၤဝံတၢ်ညၣ်ဃ့ဒီးဝံယဲနၤ ကးမ့ၢ်ထံဧါနၤ အါ နကလဲၤထံၣ်ကလဲၤသ့ဒီးပူၤလဲၣ် ဟးကစၢၢ်ဒုး ဝါမၤကစၢၢ်အံၤဒီးတထံၣ်ဒီး မၤတၢ်လဲၤအိၣ်ဖုလဲၣ် နၤထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဘၣ်ကးလီၤထံလၢမုၢ်ဆိတဂၤနၤ ထံၣ်န့ၣ်ဒုး ပှၤဒ်သိးလၢပှၤမုၢ်ဆိန့ၣ် ပှၤအိၣ်တဂၤယဲနၤ လဲၤဟးဃုအီၣ်ဃုအီၣ်တၢ်ဒီး တၢ်ထံၣ်န့ၣ်ဒီး လၢတလီၤပူၤဒီး လၢတကံၤခိၣ်ဒီး အိၣ်ဒီးထူသၣ်ဖျၢၣ် ဒီးစ့သၣ်ဖျၢၣ် အဂၤဘၣ်မၤတနီၤပာ်ဘၣ်ယဲဘၣ်တၢ်န့ၣ်ဒီး တထံၣ်န့ၣ်ဒုး ပှၤက့ၤတဲအီၤတၢ်ပျဲၢ်မုၢ်ဆိတၢ်အိၣ်ဝဲယၤ အိၣ်ဒီးဒံး အိၣ်ဒီးထူသၣ်ဒီးစ့သၣ်ကးတနါနၤထံၣ်န့ၣ် ပှၤတဲဝဲဒၣ်ပျဲၢ်မုၢ်ဆိန့ၣ် မၢဟဲထီၣ်လၢသးအိၣ်တထံၣ်ထံၣ်န့ၣ် ပှၤ ပျဲၢ်မုၢ်ဆိလဲၤထီၣ်လီၤဒ်န့ၣ် ပျဲၢ်မုၢ်ဆိလဲၤထီၣ်ဘျီဘၣ်လဲၣ် တဲဝဲဒၣ် ကစၢ်သဝီခိၣ်ဧၢ တဲဝဲဒၣ် နမၢလိာ်သးအါ တဲဝဲဒၣ် နလဲၤန့ၢ်ထူသၣ်စ့သၣ်ဖုလဲၣ်နၤ ပှၤသးန့ၢ်နီၢ်လိၣ်ဝဲလဲၣ် တဲဝဲဒၣ် လၢဖုသးပှၢ်ဒီးဟဲလီၤဆါအါတမ့ၢ်ဘၣ်နၤဒုး ယဖိမုၣ်န့ၣ်အိၣ်ဒီးထူသၣ်စ့သၣ်အဝၤန့ၣ် သးသ့ၣ်ညါလံနၤအံၤဒုး နကဘၣ်ထံၣ် နတထံၣ်ဘၣ်တသ့ဘၣ် လဲၤ လဲၤကိးနအါ မုၢ်ဆိဒုးတထံၣ်ဘၣ် နတထံၣ်န့ၣ် လဲၤလဲၤအံၤဘျီဒီး ပှၤဖီၣ်စၢၤမုၢ်ဆိလီၤဒ်န့ၣ် ပှၤဖီၣ်စၢၤထီၣ်မုၢ်ဆိလီၤဒီး ပှၤလဲၤပျုၤအီၤလၢဆူၣ်ပူၤန့ၣ် ပှၤလဲၤပျုၤအီၤလၢဆူၣ်ဘျီဒီး ပှၤတၢ်တထံၣ်ညါခဲန့ၣ်ဒုး မၤဒ်လဲၣ် တထံၣ်ညါဒီး ပှၤအိၣ်လၢန့ၢ်ပၢ်အီၤဒုး ဖုထံချၢၣ်သဲးဒီး မုၢ်ဆိတဂၤဒီး လီၤမုၢ်လီၤမၢ်အိၣ်ခိးအိၣ်ခိးန့ၣ် ဒီးထူသၣ်အံၤဘၣ်လံဒီးဘၣ်ဘ့ၣ်ဒီး ဖုထံချၢၣ်ဧၢ နကဘၣ်လဲၤလီၤဒီးအသးတထံၣ်န့ၣ် ဖုထံချၢၣ်လဲၤလီၤဝဲန့ၣ်ဒ်န့ၣ်ဒီး ထူသၣ်စ့သၣ်တဝံ ဟးက့ၤပှ့ၤဒီးတၢ်အီၣ်တၢ်အီနၤထံၣ်န့ၣ်ဒုး လဲၤဝဲဒီးထူသၣ်စ့သၣ်ဘျီ လဲၤတုၤဒီးလၢအဒိၣ်ဟံၣ်န့ၣ်နၤ ပှၤဒိၣ်ဧၢ တဲဝဲဒၣ် လဲၤဆါဒီးတၢ်နၤ အါ လဲၤဝဲဒ်န့ၣ်ဒုး အါဒိၣ်ဘၣ်လဲၤဆါခိသူၣ်လီၤ အ့ဒီးဆါခိသူၣ်ဒ်လဲၣ် ပတၢ်လီၤဒီး တဲဝဲဒၣ်မုၢ်ဆိဂၤန့ၣ်ဒုး ပှၤဖီၣ်လံ တဲဝဲဒၣ် အဝဲဒၣ် နီၢ်ဝါဘဲဖးပၢ်ဖီၣ်အီၤ တဲဝဲတၢ်လဲၤန့ၢ် ထူသၣ်စ့သၣ်ဖုလဲၣ် တဲဝဲဒၣ်အံၤဒုး ပှၤကဆံးအီၤ ပှၤကစးအီၤ ပှၤကတီၢ်ပၠးအီၤဒ် ပဝဲဒၣ်ဒီးပမၤမၤလၢစ့လီၤ တဲဝဲဒၣ် ပှၤထံၣ်န့ၣ်ဒုး လဲၤထီၣ်ဆါဒီးလူအလီၢ်လီၤ ပှၤပှ့ၤမးမးလီၤနၤထံၣ်န့ၣ် ဟးက့ၤတုၤဘျီဒီး ဆါဝဲဝံၤလၢာ်ဘျီဒုး ပှၤဖုဒီးဖံခံဂၤန့ၣ် ဟံးတဘူၣ်ယဘၣ် တၢ်အိၣ်တၢ်ယၢၤထီၣ်ဖးဒိၣ်လံက့ၤဃီဒုး မ့ၢ်မုၢ်ဆိပှၤပျိာ်လံ နၤထံၣ်န့ၣ်လၢဆူၣ်ပူၤန့ၣ် ပှၤပျိာ်မုၢ်ဆိ ပှၤပျိာ်မုၢ်ဆိလၢဆူၣ်ဘျီဒုး ပှၤမုၢ်ဆိဒုး ပှၤတီတနံၤသၢပျၢ်န့ၣ် ပှၤထံၣ်နထံၣ်ဧါ ယဖိမုၣ် နမ့ၢ်ထံၣ်ဒီးတဲလၢထံၣ်တထံၣ်ဘၣ် ပှၤထံၣ်န့ၣ်ဒုး မုၢ်ဆိအမါန့ၣ်ဒုး လဲၤတဲဖိကပၤ ပှၤဖုပှၢ်ဧၢ တဲပှၤတီတီနၤန့ၣ် ချၢဃံအုၣ်ထီၣ်ဒီးတဲအီၤသု ဒီးတၢ်ပတထံၣ်ပတဲကသ့ဧါ အါတထံၣ်ဘၣ်တသ့ဘၣ် ပှၤယၤဒ် ပှၤပာ်လီၤလံ ပာ်ပာ်လီၤန့ၣ် က့ၤပျိာ်လီၤက့ၤလၢအလီၢ်န့ၣ် အိၣ်ဒၣ်ဝဲ ပှၤထံၣ်န့ၣ်ဒုး ဖုထံချၢလဲၤဆါတၢ်ဟးက့ၤဒီးဒိၣ်ဝံၤဘျီဒုး ပှ့ၤဒီးတၢ်အီၣ်တၢ်အီဘျီဒုးက့ၤတီ ဖုထံချၢက့ၤထီၣ်တုၤဝဲလၢအတၢ်လီၢ်န့ၣ် အါ တဲဝဲဒၣ် တၢ်လံၤမုၣ်ဧၢ တဲဝဲဒၣ် မုၢ်ဆိတဂၤဒုး နပၢ်ဖီၣ်လံ တဲဝဲဒၣ် နပၢ်ကၢဃာ်ပျိာ်လၢဆူၣ်ပူၤန့ၣ် တနံၤတီၢ်ဝဲသၢဝီသၢဝီန့ၣ် အ့ ဒီးယပၢ်တဂၤဒုးဒီး မ့ၢ်အမၤဒီးတၢ်ဒ်ဒီးလဲၣ် အါ ယတဲနၤ လံဧါ တဲဝဲဒၣ် ပှၤမုၣ်ပှၢ် ယတဲနၤအံၤဒုး ယဝဲဒုး မ့ၢ်ဖုထံချၢထံၣ်န့ၣ်ဒုး သ့ၣ်ညါထီၣ်လံ ထံၣ်န့ၣ်ဒုး ဖုထံချၢန့ၣ် တၢ်ကူၣ်ဘၣ်ကူၣ်သ့အိၣ်ယံၤ နတဲဒီးတၢ်န့ၣ် အူလီၤဝဲဒၣ် တၢ်အူတဖျၢၣ်န့ၣ်ဒုး ကၠိတ့ၢ်လီၤဝဲဒၣ် ဒ်သိးကြဲၤသိးန့ၣ် ကၠိလီၤဝဲဒၣ်တၢ်ဟဲအီၤ တၢ်ဟဲတဘၣ် တၢ်က့ၤအီၤက့ၤတဘၣ်ဘၣ်န့ၣ် တၢ်မ့ၢ်ဟဲဒီး တၢ်ထံၣ်ဒီးဖဲန့ၣ် ဝဲနုာ်တန့ၢ်ဘၣ်ဘျီ ကဲထီၣ်လၢလံာ်တဖျၢၣ်ဘျီ သုဝဲအိၣ်ဒ်သိးဒၢးပူၤ ဒဲပူၤ ဒဲကါလီၤ. တၢ်ဖိးဘၢအီၤဘၢမံၤ နၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး မုဆိဒုးကီၤတကဲလၢၤဘၣ် နၤတထံၣ်န့ၣ် မုဆိကီၤတကဲလၢၤဘၣ်လီၤဒုး ပှၤတီၤတီၤမုဆိန့ၣ်ဒုး ပှၤဒ်သိးလၢအဝဲဒၣ် နီၢ်ဝါဘဲဖးအပၢ်န့ၣ်ဒုး ပှၤကွၢ်လီၤဒုး နၤဒုးစံၣ်နၤတပီၢ်ဘၣ်ဒ်န့ၣ် ပှၤ တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ်ပှၤဝဲဒုးမ့ၢ်တထံၣ်ဘၣ်ဝဲဘၣ်ကဲဃဲဧါ, မ့ၢ်အထံၣ်ဝဲကဲဃဲ ခိးကွၢ်ဟုၣ်က့ၤလၢအစုခါခီၣ်ခါ ပှၤတထံၣ်န့ၣ်ဒုး ပှၤဃဲၣ်လီၤဘျီဒုး ပှၤတ့န့ၢ်အတၢ်မူးဖဲန့ၣ်ဝံၤလံ တထံၣ်န့ၣ်ဒုး ပှၤဃဲၣ်လီၤဝံၤပျဲၢ်မုဆိ ပှၤပျၢ်ထီၣ်က့ၤအီၤဘျီဒုး ပျဲၢ်မုဆိဟးက့ၤလၢ အမါဘၣ်ချီစံၣ်ထိးန့ၢ်အပျိာ် လဲၤမတၤသဲး ပှၤအုၣ်အုၣ်လါစုဒ့အခီၣ်ဒ့ ပှၤတထံၣ်ဒုး မၤတဘၣ်ဘၣ်တထံၣ်န့ၣ်ဒုး ပှၤတဲဝဲဒၣ်ပှၤမုၣ်ပှၢ်ဧၢ တဲဝဲဒၣ်လဲၤကွၢ်လၢန့ၣ် လဲၤဆါလၢာ်ဝံၤ အံၤဒုး ပှၤမ့ၢ်ထံၣ်တၢ်လၢခံလၢလာ်ဒုး တကျိးဘၣ် တထံၣ်န့ၣ်ဒုး အမါန့ၣ် ဝံထီၣ်ဝဲဒီးထူတတလီၤဒီးစ့တတလီၤန့ၣ် လဲၤဆါဝဲလီၤဒုး လဲၤဆါဝဲတဝီလၢ ဖု ထံချၢလဲၤဆါဒီးအဒိၣ်န့ၣ်လၢန့ၣ်လီၤ လဲၤဆါဝဲ ဝံၤလီၤဒုးဟးက့ၤတုၤလီၤဒီးတၢ်အီၣ်တၢ်အီဒုး ပှၤ တထံၣ်န့ၣ် ပျဲၢ်မုဆိဒုး မံလၢမုၢ်နၤဟီဒီးကအုဒီနၤ အုဒီနၤနၤတဲဝဲဒၣ်န့ၣ် ပျဲၢ်မုဆိမံလၢမုၢ်နၤကအု အုနၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး အဖိအမါချီစံၣ်ထိးန့ၢ်က့ၤအီၤဒီးတယီထံသိဒီးဖီပှၢ်လၢ်ဒုးချီဒုးအီထံန့ၣ် တထံၣ်န့ၣ်ဒုး ကဘၣ်ယံာ်ဘျီဒီးတၢ်ဟဲဂ့ၤထီၣ် ဂ့ၤထီၣ် ဂ့ၤထီၣ် ဂ့ၤထီၣ်ဒုး တၢ်ဘၣ်က့ၤအလီၢ်နၤဧၢ တထံၣ်န့ၣ်ဒုး ပျဲၢ်မုဆိဒုးသဲတဘူၣ်ဘၣ် ပာ်ဖှိၣ်သူဝဲဒီးအစ့န့ၣ် တထံၣ်န့ၣ်ဒုး ပှၤခိၣ်တိၤဒုးမၤသးတီကဟၣ်သးယဲ တထံၣ်န့ၣ်ဒုး ကိးန့ၢ်ဝဲဒၣ်ဒီးပှၤဖိသၣ်ခံဂၤသၢဂၤဘျီဒုး မၢတၢ်ကွၢ်န့ၢ်ဝဲအကျီၢ် မၢတၢ်ကွၢ်န့ၢ်ဝဲပနၢ်န့ၣ် နၤတဝီဃီဝဲန့ၢ်တၢ်ကွၢ် တထံၣ်န့ၣ်ဒုး ပျဲၢ်မုဆိသၣ်ပကၠီၤထီၣ်လံ တထံၣ်န့ၣ်ဒုး တထံၣ်န့ၣ်ဒုး ဖုထံချၢတဲအီၤ နက့ၤကဒါဒီးလၢဖုထံချၢဒီးဒုး ပှၤတဲဝဲဒၣ်နပျဲၢ်မုဆိန့ၣ် ပှၤတီၢ်နပၢ်တီၢ်မးန့ၣ် မၢပျဲၢ်ဘီၣ်တီၢ်တနံၤခံဝီသၢဝီ အုၣ်လုၢ်အုၣ်လါခါဒုး ဘၣ်ဒီးခါက့ၤအိၣ်လၢအဟံၣ်လံ တထံၣ်န့ၣ်ဒုး ဖုထံချၢအိၣ်လီၤန့ၢ်အီၤကဲထီၣ်လ့လံ တထံၣ်န့ၣ်ဒုး လၢထိးထီၣ်ဝးဝးအဒဲဖျၢၣ်န့ၣ်ဒုး ပာ်ဝဲဖဲကျဲမဲာ်ကီ ဒီးတၢ်ပိာ်လၢအလီၢ်ခံန့ၣ် ပိာ်ခံပိာ်ဘျီဒုး အိၣ်ဝဲဖဲန့ၣ်ဒုး အိၣ်ဝဲဒီမါဝၤခံဂၤန့ၣ်ဒုး ဒီးအဖိတဂၤဒုး ပှၤဖုထံချၢတဲအီၤ တၢ်ယလံၤဖိ တဲဝဲဒၣ်သုတဘၣ်ဟးလၢၤလၢ အယံာ်ယီၤတဂ့ၤ နထံၣ်န့ၣ်ဒုး ပှၤကဟဲဃုဘၣ်ဂီၤသု တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အပျဲၢ်န့ၣ် ဟးကိးဝဲဒၣ်လၢကစၢၢ်လၢန့ၣ်တဖျၢၣ်ဒုး တဘၣ်လၢၤမး ဟး တရၣ် တထံၣ်အီၤန့ၣ် ပှၤကိးထီၣ်ဝဲတရၣ်ဒွးတၢ်လံ တထံၣ်န့ၣ်ဒုး တရၣ်ဒွးဘျီဒုး ဒွးကစၢၢ်အါတအိၣ်ဘၣ် အိၣ်တၢ်တဖျၢၣ်န့ၣ်လီၤ သုထံၣ်ဘၣ်ဟီကွၢ် တထံၣ်န့ၣ်ဒုး သုမ့ၢ်လဲၤဒုးသုထံၣ်အါတထံၣ်ဘၣ် အိၣ်ကစၢၢ်န့ၣ် တထံၣ်န့ၣ်ဒုး ပှၤ အပျဲၢ်ဘီၣ်သ့ၣ်မနုၤလၢခံအခွံကိးထီၣ်လိာ်သးဘျီဒုး အီၣ်သံအိၣ်ခွါကစၢၢ်နၤလၢ ပှၤ အနုာ်လီၤဝဲဒၣ်တကုလဲၤလဲၤနၤ တထံၣ်န့ၣ်ဒုး လၢပှၤမုၢ်ပူၤသီတိပှၤကွၢ်တၢ် ပှၤတီၢ်ပှၤဒဲဒိၣ် ပှၤဃုာ်ပှၤနၤဒိၣ်ထီၣ်တကုကု တကုကု တကုကုကုဒီးပှၤတထံၣ်န့ၣ်ဒုး ဒ်သိးဒီးပှၤတီၢ်ပှၤဒဲအိၣ်လံနၤ တထံၣ် ပှၤဃုာ်ဒုးဖျါလၢန့ၣ်တဘ့ၣ်နၤ ပျဲၢ်သ့ၣ်ဘီၣ် တမူသ့ၣ်တကိးသ့ၣ် လဲၤကွၢ်တထံၣ် ပှၤတထံၣ်န့ၣ်ဒုး သူဝဲလဲၤလီၤဒ် လဲၤကွၢ်ဝဲပှၤဃုာ်တဘ့ၣ်န့ၣ်ဒုး ပှၤလီၢ်ကူာ် ပှၤလီၢ်ပုာ်ဝဲဒၣ်ဒီးဃုာ်တဘ့ၣ်ဃုာ်ဖးလဲၤမၤကစၢ်လဲၤအိၣ်လိာ်ဖုလဲၣ် တထံၣ်န့ၣ်ဒုး အသူဝဲဟးဃုဟးဃုဝဲဒၣ်န့ၣ် တထံၣ်န့ၣ်ဒုး ပှၤမိၣ်သးအီထံလဲၤလီၤအီထံလၢထံချၢ လဲၤလီၤအီထံလၢထံချၢန့ၣ် နမိၣ်သးအီထံဘျီ ထံချၢဒီးအိၣ်ဒီးလ့တဖျၢၣ်အံၤ ပှၤဟးဃၣ်ဝီရံ ပှၤထံၣ်ပှၤကူပှၤကညီဝဲပံာ်ကြဲၤဘျီ ထံၣ်တၢ် ဝဲလ့တဖျၢၣ်န့ၣ်ထံၣ်န့ၣ် ပှၤဟးကွၢ် ဟးကွၢ် ဟးကွၢ် စံၣ်ထီၣ်စံၣ်လီၤယံာ်ဘျီဒုး ပှၤတထံၣ်ပှၤတသ့ဘၣ် ပှၤဃုအီၣ်ဒီးဃီဒၣ်ပှၤက့ၤ က့ၤဒုး မ့ၢ်သုထံၣ်ဧါ ဒီးတကထံၣ်ဧါ ထံထံတချၢးပှၤဃုာ်ဒီးအအိၣ်တဘ့ၣ်ဒံး အိၣ်တဘ့ၣ်ဒံး အမ့ၢ်သးဖိမုၣ်ဃုာ်တီတီ အဝဲန့ၣ် ပှၤဃုာ်ဒီးအိၣ်တဘ့ၣ်န့ၣ်ဒုး ပှၤ ဟးအိၣ်နၤတဘ့ၣ်ဒုး ထံၣ်အစူၤကၢ်တထံၣ် အလူထီတထံၣ် အမတၤဖီ မ့ၢ်လဲၤဖဲလဲၣ် လူၤသံအီၤပှၤခိၣ်ကၠိန့ၣ် ကတၢၢ်ဖးဒိၣ် အိၣ်ဒုးအိၣ်တလီၢ်လံ အါ အိၣ်လၢန့ၣ် သုထံၣ်ဘၣ်ဂီၢ် တဲဝဲဒၣ် ပှၤ မၢဒီးအပျဲၢ်ဒွးဒီး ပှၤ အပျဲၢ်ဒွးဒီးလံ နထံၣ်န့ၣ်ဒုး အပျဲၢ်ဒွးဒီးဘျီဒုး ဒွး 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 ဒၣ်န့ၣ်ဒုး အိၣ်ဖဲန့ၣ် သုတထံၣ်ဘၣ်ခီ တဲဝဲဒၣ်တၢ်အိၣ် ထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး အဝဲဒွး ဒွး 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 အါအိၣ် ထံၣ်န့ၣ်ဒုး ပှၤ ခဲဂီၤတနံၤဒုး ပှၤပျဲၢ်ပီၢ်သ့ၣ်မတၤ အိၣ်ထီၣ်ဒီးထံၣ်ဒီးတီၤ ထွံၣ်လၢကျိၤဒုးကထီမံဝံၤ သၢသီလွံၢ်သီနၤ ထံၣ်န့ၣ်ဒုး ပျဲၢ်ဘီၣ်လဲၤလၢန့ၣ်တပၤတနီၤ လဲၤလၢန့ၣ်တပၤတနီၤ လဲၤလၢန့ၣ်တပၤတနီၤ ထီၣ်လံ ဒီးတၢ်အီၣ်တၢ်အီဒီးတၢ်ဝံတၢ်ကၠီၤ ၡိၣ်ပြးနၤ ထံၣ်န့ၣ်ဒုး ပှၤ လဲၤလံ လဲၤ လဲၤထီၣ်ဟုတၢ်ကထူတၢ်ကတ့ထီၣ်ဝဲ ထံၣ်န့ၣ်ဒုးလဲၤ တတီၤဘၣ်တတီၤ မုၢ်ဟါလီၤဒီးမံ မုၢ်ဆ့ၣ်ထီၣ်ဒီးဟးဃုထီၣ် ထံၣ်န့ၣ်ဒုး ထီၣ် ထီၣ် ထီၣ်ကစၢၢ်န့ၣ် တသီဘၣ်တသီ ထီၣ်ထီၣ်အံၤတုၤလၢခိၣ်နၤထံၣ် ပှၤဃုာ်တဘ့ၣ် ဒီးဒီးအံၤဒီးတၢ်ဒီးလ့ၤ ပှၤကစူၤကစၢ်တအိၣ်ဒီး ပှၤမၤဒ်လဲၣ် ထံၣ်န့ၣ်ဒုး ဃု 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 က့ၤလီၤကဒါဒီး တသီဘၣ်တသီ တသီဘၣ်တသီနၤ ပှၤဃုဒၣ်ဒုး ဃုညီတပှၢ်တၢၢ်ယံၤ တဘၣ်ဘၣ်နၤ ထံၣ်န့ၣ် ပှၤကစၢၢ်ကဆူးကတ့ၢ် အိၣ်ထဲပှၤစုလီၢ်ခီလီၢ်တၢ်အုၣ်တၢ်သီ ပှၤခးကံၣ်ပျ့ပျိကလၢာ်ပၣ် ထံၣ်န့ၣ် ဒ်န့ၣ်က့ၤလီၤဘှံးဝဲဒၣ်တၢ်ယၣ်တၢ်တၢ်ညၣ်ဃ့တဂၤတဝံတဂၤတဝံအီၤက့ၤတုၤ မၤတၢ်လဲၣ် ပျဲၢ်သ့ၣ်ဘီၣ်သ့ၣ် ပှၤထံၣ်ဘၣ်နၤ ထံၣ်တဝၢ်ဃုာ်တလီၢ်ဒုးထံၣ် ပှၤကစူၤကစၢ်လဲၤအိၣ်ဖုလဲၣ်နမး တယာ်တဘၣ်ဘၣ်နၤ တဲဝဲဒၣ် ပှၤ ထံၣ်ဘၣ် ယဲဒုးထံၣ်န့ၣ် ပှၤတထံၣ်န့ၣ် ထံၣ်ဘၣ်ဒုးမၤတဘၣ်လၢၤဘၣ် အပၢ်ဒီးအမိၢ်န့ၣ်အိၣ်တယာ်ဘၣ် အိၣ်အိၣ်အိၣ်ဝဲဒၣ်တၢ် ဖုထံချၢန့ၣ်ဒုး တထံၣ်န့ၣ်ဒုး ဖုထံချၢန့ၣ်လဲၤလီၤဒီးလံ တၢ်သၣ်မံ ဒီးလဲၤလီၤတနံၣ်န့ၣ်တဝီလဲၤဆါဝဲဒၣ် လဲၤလီၤဒီးကိးဒီးဒိၣ်န့ၣ် ဘၣ်လဲၤကွၢ်စူၣ်ဒီးမူဆိက့ၤ တထံၣ်န့ၣ်ဒုး ပှၤ တထံၣ်န့ၣ်ဒုးဝဲလဲၤကိးထီၣ်ဝဲအဒိၣ်လဲၤတုၤဘျီဒုး လဲၤကွၢ်စူၣ်ဒီးပျဲၢ်မူဆိက့ၤ ပျဲၢ်မူဆိဟး ဟးဂ့ၤတကဲလၢၤဘၣ် တဲဝဲဒၣ်ဖုထံချၢဧၢ သးတကဲလၢၤဘၣ် ပှၤတထံၣ်န့ၣ်ဒုး ပှၤတီၢ်စုဒ့ကိးညိ ခီၣ်ဒ့ကိးညိညိ လီၤသံးလီၤအပူၤလီၢ်ပူၤဆါ မ့ၢ်တုၤလၢသးပူၤလီၢ်ဘျါ သုဝဲလဲၤဆါဒီးဝဲန့ၣ် တထံၣ်န့ၣ်ဒုး လဲၤထီၣ်ဆါဒီးဝဲလံ တထံၣ်န့ၣ်ဒုး လဲၤထီၣ်ဆါဝဲလၢ ဖုဝ့ၢ်န့ၣ် တထံၣ်န့ၣ်ဒုး လၢပှၤတဝီန့ၣ် ဆါဒီးဝဲဝံၤလံ တထံၣ်န့ၣ် ဆါဒီးဝဲဝံၤဘျီဒုး ပှၤတထံၣ်န့ၣ် ဟးက့ၤဘျီဒုး ပှ့ၤဝံၤတၢ်အီၣ်တၢ်အီ လၢဝံၤလၢအိၣ်တူၢ်လီၤဒုး ပှၤ ဖုထံချၢဟးက့ၤတီၢ်ဝံၤပယီၤ ယီၤဒုး ပှၤ ပှဲၤလံ တထံၣ်န့ၣ် ပှဲၤဘျီဒုး ပှၤတထံၣ်န့ၣ် က့ၤအိၣ်ဘှံးအိၣ်သါက့ၤဝဲလၢ အတၢ်လီၢ်တၢ်ကျဲန့ၣ် တထံၣ်န့ၣ်ဒုး ပှၤ ဒ်သိးလၢအဝဲဒၣ် ကၠီရဲၣ်ဘုဘိဖိခွါဒီးဒိၣ်ထီၣ်လံ ဖိသၣ်ခွါဖုထံချၢတဲအီၤဘၣ်လဲၤ မၤလိတၢ်နၤဧၢ, တထံၣ်န့ၣ်ဒုး တထံၣ်န့ၣ် ဖုထံချၢဝဲထီၣ်ဒ်န့ၣ် နၤအံၤ တဲဝဲဒၣ် နကဘၣ်လဲၤထီၣ်မၤလိတၢ်လၢ တကါဘ့ၣ်အိၣ်န့ၣ် တဲဝဲဒၣ် ပှၤဒီးဖုဧၢ ယလဲၤထီၣ်သ့ဝဲလဲၣ် တၢ်သ့ဝဲတထံၣ်န့ၣ် မ့ၢ်တထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဒုး ဖုထံချၢန့ၣ် လဲၤထီၣ်လၢတကါမ့ၢ်အိၣ်နၤ မၤလိန့ၢ် သးလံၤတထံၣ် တဲဝဲဒၣ်အံၤဒုး လၢတညါအံၤကီၢ်ပှၤတဂၤ တထံၣ်န့ၣ် တထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဘျီဒီး ဖုထံချၢလဲၤထီၣ်ဟးက့ၤလီၤဘျီဒုး အဝဲန့ၣ် မုၢ်ဆ့ၣ်ထီၣ်တနံၤဒုး ဖုထံချၢလဲၤထီၣ်ဆှၢလီၤနၤ တထံၣ်န့ၣ် ပှၤသူပှၤပှဲၤ ဖုထံချၢန့ၣ် လဲၤထီၣ်ဆှၢလၢ အိၣ်ဖှိၣ်ဖိနၢ်ဖိ ကီၢ်န့ၣ်လၢ တကါမ့ၢ်အိၣ်ဒ်န့ၣ် အဝဲလဲၤထီၣ်မၤလိတၢ်လံ တထံၣ်န့ၣ်ဒုး ဒ်သိးလၢ နီၢ် ကၠီဒုးအဖိခွါန့ၣ်ဒုး လဲၤထီၣ်မၤလိတၢ်လံ တထံၣ်န့ၣ်ဒုး ပှၤ လဲၤထီၣ်မၤလိတၢ် ပှၤကးဝဲဒၣ်ဖုဧၢ တဲဝဲဒၣ်ဒီးသးဖိခွါန့ၣ်ဒုး မ့ၢ်ကလဲၤထီၣ်မၤလိတၢ်ဘၣ်ပှဲၤနံၣ်ပှဲၤလါလဲၣ် အါအါလါလါလါ, နဖိန့ၣ်ကသ့ဘၣ်ကိးဒီးတၢ်ကူၣ်ဘၣ်ကသ့ဒီးတၢ်ကူၣ်သ့ ကဘၣ်မၤလိဝဲဒၣ် 7 နံၣ်တဲာ်တဲာ်လီၤ. ကဘၣ်ဟးက့ၤလီၤ, ဟးက့ၤလီၤဒုး ဖိသၣ်ခွါဝဲသၢတထံၣ်န့ၣ်ဒုး အါ ဖိသၣ်ခွါဂ့ၤဘၣ်လံ, တထံၣ်န့ၣ်ဒုး ကုထံချၢဆှၢထီၣ်လီၤဒုး ပှၤ ထီၣ်မၤလိတၢ်လၢ သကါမ့ၢ်အိၣ်န့ၣ်ဒုး ပှၤ သကါမ့ၢ်မၤလိလံ, မ့ၢ်ကျီဃဲၤကျီဘီ ပှၤမ့ၢ်အ့ဃဲၤအ့ဘီ မ့ၢ်ထိၣ်လီၤမၢ်သးသ့ စံၣ်ချ့သ့ ပှၤမၤလိအဝဲမၤလိကိးမံၤလီၤ နဝဲန့ၣ်ဒုး မၤလိ သးလၢအချ့အီၤမၤလိယ့ၣ် တၢ် 7 နံၣ်ညါဒုး ပှၤမၤလိသးလၢအူလီၤသ့ၣ်လၢအဘ့ၣ်ကၢထီၣ်လီၤမၢ်ပံာ် အိၣ်သ့ယဲနၤတထံၣ်န့ၣ်ဒုး ပှၤ အဝဲလဲၤမၤလိတနံၣ်ဝံၤတနံၣ်, တနံၣ်တသီခံသီ ဖုထံချၢလဲၤထီၣ်ကွၢ်လံ, မၤလိတဲာ်တၢ်န့ၣ်ဒုး တထံၣ်န့ၣ်ဒုး မၤလိတၢ် တကၠိၢ်ကၠိၢ်ခးကျိဘိသ့ၣ်နီၤ သကါမ့ၢ်မၤလိခဲလၢာ်လီၤနၤ သ့ဒီးအံၤဒီး သကါမ့ၢ်ဟ့ၣ်လီၤဝဲဒၣ်ဒီး အလံာ်ဘ့ၣ်အံၤကွၢ်ဖးဖဲအံၤ သးကမၤလိနၤဖဲအံၤလီၤဒုး ပှၤ အဝဲတီၢ် တၢ်လၢ သကါမ့ၢ်ကီၢ်န့ၣ်ဒုး ပှၤ သကါမ့ၢ်ခိၣ်ဒိၣ်တၢ်မၤလိအီၤဒုး တမျိုးဝံၤတမျိုး, တမျိုးဝံၤတမျိုးနၤ သ့ကိးမံၤလီၤ လိၣ်လီၤကဲထီၣ်သးလၢသ့ၣ် သ့တိၢ်လီၤကဲထီၣ်သး သ့ဒီးမျိုးဒီးမျိုး ကဲထီၣ်လၢာ်ဒီးကဲသ့လီၤနၤ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး အဝဲမၤလိ မၤလိတ့ၢ်ဒီးအသးန့ၣ်ဒုး 7 နံၣ်လံ, တထံၣ်န့ၣ် 7 နံၣ်ဘျီဒုး ပှၤသကါမ့ၢ်တဲအီၤဒုး ယမၤလိနၤဒုး အနံၣ်ပှဲၤဒုး ယတၢ်ကူၣ်လၢာ်ညီနၤ တထံၣ်န့ၣ်ဒုး ပှၤနတၢ်ကူၣ်မ့ၢ်လၢာ်ဒုး သးမၤလိဘျဲၣ်က့လီၤနၤ ဖုကါ တထံၣ်န့ၣ်ဒုး အဝဲမၤလိတၢ်န့ၣ်ဒုး ဝံၤလံ, တထံၣ်န့ၣ်ဒုး ဖုကါမ့ၢ်တဲအီၤဒုး ခဲဂီၤတနံၤဒုး ဖုထံချၢ ကဘၣ်ထီၣ်ကွၢ်နၤလီၤ တထံၣ်န့ၣ်ဒုး ဖုထံထီၣ်တနံၤဒုး ကလိာ်ကကၠီထီၣ်ဝဲဒၣ်ဖုတကါမ့ၢ်ဝံၤလံ, တထံၣ်န့ၣ် ဖုတကါမ့ၢ်ဟ့ၣ်လီၤဝဲဒၣ်ဒီး အလံာ်ဖိန့ၣ်တဘ့ၣ် မ့ၢ်လီၤဘျါန့ၣ် ဖးနလံာ်ဖိအံၤ ယလံာ်ဖိအံၤ မ့ၢ်က့ၤလီၤ ဖုထံချၢဒုးဟဲထီၣ်တုၤလံ, မုၢ်ဆ့ၣ်ထီၣ်တနံၤဘျီဒုး အဝဲကလိာ်ကကၠီက့ၤဒၣ်ဖုတကါမ့ၢ်ဝံၤလံ, တလိာ်ကကၠီဒုးဝဲဟးက့ၤလီၤလၢဒုးလိာ်ခိၣ်အံၤလီၤ. အဝဲဟးက့ၤလီၤလၢအမိၢ်အပၢ်အိၣ်အံၤ, ဟးက့ၤတဲတထံၣ်န့ၣ်ဒုး ဟးက့ၤတုၤဘျီဒုး တုၤလံ, အမိၢ်ပၢ်ကးဘျီဒုး ပှၤ အမိၢ်တဘၣ်ဒီးဖိခိၣ်တဂၤန့ၣ်ယဲလီၤ, လၢခံတအိၣ်ယဲဘၣ်, တထံၣ်န့ၣ်ဒုး ဖိခွါတဂၤဒုးမၤလိဆှၢလၢ တၢ်ကူၣ်ဘၣ်ကူၣ်သ့ပူၤဒုး ပှၤတထံၣ်ဒုးကနၤ ဘၣ်ကိၢ်ဧါ, တထံၣ်န့ၣ်ဒုး ဝဲဒီးအမိၢ် အိၣ်ဝဲဒၣ်ဒီးအမိၢ်န့ၣ် တထံၣ်န့ၣ်ဒုး ဖိအိၣ်ဝဲလၢကစၢၢ်ခိၣ်န့ၣ် အဖိခွါန့ၣ် လဲၤထီၣ်မၤလိတၢ်လူၤ မူခိၣ်န့ၣ် တပျးဒၣ် လဲၤထီၣ်မၤလိဝဲဒၣ်လၢ တညါအံၤကီၢ်န့ၣ် ပှၤတဂၤတၢထီၣ်တၢ်လၢ ထံဖိနၢ်ဖိအကီၢ်န့ၣ် တၢ်သ့ၣ်ညါမၤလိတၢ်မၤဒိးတၢ် သ့ဖးမးန့ၣ်ဒုး ဘျဲးဘျဲးဘျိးဘျိးသ့ဝဲအမျိုးလၢာ်လီၤနၤ တထံၣ်န့ၣ်ဒုး သ့ဝဲအမျိုးလၢာ်လံ, တထံၣ်န့ၣ်ဒုး ပှၤ တထံၣ်န့ၣ် ဟးက့ၤလီၤလံ, တထံၣ်န့ၣ် မၤလိဝဲတၢ်သ့ဘျီ ဖုထံချၢဟးက့ၤလီၤလၢဖုထံချၢအိၣ်လီၤ, ယလံၤဖိဧၢ တဲဒၣ် အဝဲဒၣ်အံၤဒုး တထံၣ်ဒုးနသ့လၢာ်လံ, တထံၣ်န့ၣ်ဒုးဝဲ တ့လီၤကျဲတအီၤန့ၣ် အူလီၤတၢ်အူတအီၤန့ၣ် ဒဲလီၤတအီၤန့ၣ် ကဲထီၣ်ကျဲဘျီဒုး လဲၤလၢတၢ်ဖးဖီ လဲၤလၢခိ လဲၤကိးဂၤဒဲးသ့, တထံၣ်န့ၣ် ဝဲအူလီၤ ဖုထံချၢတဲအီၤ တအိၣ်ဘၢနမိၢ်ဒီးနပၢ်အံၤ, တထံၣ်န့ၣ်ဒုး ဝဲတအိၣ်လီၤဝဲဒီး တအိၣ်တဘ့ၣ်အူလီၤလၢဝဲတအိၣ်ဘျီဒီး ဘ့သိးပှၤဟဲပှၤတထံၣ်ပှၤတသ့ ပှၤမ့ၢ်ဟဲန့ၣ် ထံၣ်ဒီးလ့လီၤ တထံၣ်န့ၣ်ဒုး အမိၢ်ဒီးအပၢ်အိၣ် အဝဲဒၣ်လၢတၢ်ကိးပူၤန့ၣ်လီၤ တထံၣ်န့ၣ်ဒုး အမိၢ်ဒီးအပၢ်အိၣ်ဒုး ဖိခွါဂီၢ်ဒုးအိၣ်ဝဲတပူၤဃီ နတထံၣ်န့ၣ်ဒုး ပကစးထီၣ်မၤကဒါဒီးလၢ စီၤပၤဒီးပၢ်နၤဧၢ, တထံၣ်န့ၣ်ဒုး ဝဲကတုၤလၢစီၤလိၣ်စီၤပၤလီၤ, တမ့ၢ်လၢလၢထူဖိတဝီဖိလၢၤဘၣ်. ပှၤစီၤပၤတဖၣ်န့ၣ် အဝဲဒၣ်ဒ်သိးလၢ ကမါဖးဒိၣ်ဖျၢၣ်န့ၣ်ဒုး အိၣ်ဝဲလါသံ, သံဖးဒိၣ်ဟဲဆဲးလီၤဝဲကမါ ဝဲဖးဒိၣ်ပူၤန့ၣ်ဒုး ပှၤ တထံၣ်န့ၣ်ဒုး ပှၤ ဒီးစီၤပၤဖဲန့ၣ်ဒုး အိၣ်ဝဲဒၣ်နွံဝ့ၢ်, တဲဝဲဒၣ်တထံၣ်န့ၣ်ဒုး စီၤပၤနွံဝ့ၢ်န့ၣ်ဒုး တထံၣ်န့ၣ်ဒုး ပှၤ စီၤပၤနွံဝ့ၢ်န့ၣ် ဝဲအိၣ်ဝဲဖဲန့ၣ် အိၣ်ဝဲဘူးဒီးထံကျိန့ၣ်တတီဒီးတဝ့ၢ်, နွံဝ့ၢ်န့ၣ်ဒုးအိၣ်တၢ်န့ၣ်ဒုးတဃံးဒံးဘူးလိာ်သးလီၤ နတဲပျးလၢစီၤပၤနွံဝ့ၢ်န့ၣ် ပှၤတထံၣ်န့ၣ်ဒုးဒ်သိးလၢထိၣ်ဖးဒိၣ်ဘၣ်န့ၣ် တထံၣ်န့ၣ်အိၣ်ဝဲလၢ ပှၤမုၢ်သီတိၤလီၤဝဲတထံၣ်န့ၣ် လီၤအီၣ်ဝဲဒၣ် တထံၣ်န့ၣ်ဒုးလီၤအီၣ်ဝဲပှၤစီၤပၤပျဲၢ်စီၤပၤဘီၣ်လၢ တၢ်ပျီပူၤန့ၣ်တဝ့ၢ်ဘၣ်တဝ့ၢ်ဝဲအံၤ ပှၤခးအီၤဒီးပှၤခးတတၢလၢာ်ဒုး ပှၤတထံၣ်န့ၣ်ဒုး ဒ်သိးမၤလၢအဝဲဒၣ်ပယိၤဘၣ်န့ၣ် ဟဲထီၣ်တ့ၢ်ဃီဒီး ပှၤတဲဝဲဒၣ်ဟဲထီၣ်လၢပှၤစီၤပၤခူဖိဝ့ၢ်ပူၤန့ၣ် ပှၤတဲအီၤ ဖိဒိၣ်ခွါဧၢ, အဝဲဒၣ်နမၤစၢၤပှၤသ့ယၤ ပတိၤတဲအဝဲဒၣ်ပယိၤခိၣ်ဧါ, မၤသ့ဝဲယၤ တထံၣ်န့ၣ်ဒုး တထံၣ်န့ၣ် ပှၤအံၤဒုးမုၢ်ထူၣ်ထီၣ်ဒုးကဟဲလီၤအီၣ်ဒီးတၢ်ဒိးလီၤ ပှၤ ထိၣ်အဒိၣ်အိၣ်လၢပှၢ်ပူၤန့ၣ်နၤ တထံၣ်န့ၣ်ဒုး ထိၣ်အဒိၣ်လဲၤလီၤအီၣ်တၢ်လၢပှၤခူပှၤဝ့ၢ်ဝံၤဒုး ထိၣ်အဒိၣ်နီၢ်တကူပြူ လီၤအီၣ်စ့ဖီလၢဝ့ၢ်ပူၤတၢ်န့ၣ်ဒုး တဲဝဲဒၣ် မ့ၢ်တထံၣ်န့ၣ်ဒုး အလီၤအီၣ်ဝဲဒၣ်တဘ့ၣ်ဝံၤတဝ့ၢ် အီၣ်ဘျဲဘျီဒုးက့ၤထီၣ်နၤ ပှၤစီၤလိၣ်စီၤပၤ နွံဝ့ၢ်န့ၣ်ဒုး ဒီးဖိလံၤဒီးဒ်အံၤဒ်အီၤယါ ပှၤ မ့ၢ်တထံၣ်န့ၣ်ဒုး ဒ်သိးလၢပယိၤဖိခွါစီၤပယိၤစီၤပၤဘိန့ၣ်ဒုး ပှၤ တထံၣ်ဒုး ဒုးန့ၢ်သုစၢၤသုထိၣ်အံၤမ့ၢ်နၢၤန့ၣ် မ့ၢ်သုကဘၣ်မၤဒ်လဲၣ် တဲဝဲဒၣ်အါ တနံၣ်တဂၤန့ၣ်ဒုး သးဖိမုၣ်ဂ့ၤမ့ၢ်အိၣ်ဂ့ၤ သးမ့ၢ်ကဲထီၣ်ဘၣ်စီၤပၤတဂၤဂ့ၤတဂၤ ဖိမုၣ်တဒါန့ၣ် ဘၣ်ဟ့ၣ်ဒုးအီၣ်နၤ မ့ၢ်ကန့ၣ် ကန့ၣ် ထံၣ်န့ၣ်ဒုး ဒ်သိးလၢထိၣ်ဟဲဘျီဒုး ပယိၤကွဲထီၣ်လီၤသးဒီးတမူတကိးလူၤယါဝဲထိၣ်တဒူၣ်န့ၣ် တပျုာ် တပျုာ်ပျုာ်ပှၤ ထံၣ်န့ၣ်ဒုး နၢၤထီၣ်ထိၣ်လံ ထိၣ်ဟဲလီၤအီၣ်တဘူၣ်လၢၤဘၣ် တၢ်လီၢ်လိၣ်န့ၣ်ဒုး ယံာ်ဘျီဒီးဝဲလဲၤအီၣ်ဒီးဒါဒီးလၢန့ၣ်တဝ့ၢ်ဒီး ဒ်န့ၣ်လဲၤဒီးလၢန့ၣ်တဝ့ၢ်ဘျီဒီး လဲၤအီၣ်ဝဲဒၣ်တထံၣ်န့ၣ်ဒုး ပှၤ ထံၣ်န့ၣ်ဒုး ပှၤဒိၣ်ဖုပှၢ်ဧၢ နၤစီၤပၤကိးယၤဒီး နမ့ၢ်နမၤအါ ဖိဒိၣ်ခွါအိၣ်တဂၤအိၣ်လၢထံလာ်န့ၣ် တဲဝဲဒၣ်ဟဲမၤစၢၤက့ၤပှၤလီၤ ထံၣ်န့ၣ်ဒုး ကမၣ်လိာ်ထီၣ်ဝဲ အတၢ်လဲၤမၤစၢၤဒီးနၤထံၣ်န့ၣ်ဒုး အတဲလဲၤမၤစၢၤအီၤဝံၤဘျီဒုး တဝ့ၢ်ဝံၤတဝ့ၢ် ဒ်သိးလၢထိၣ်န့ၣ်ဒုး လဲၤအီၣ်တဝ့ၢ်တဘူၣ်လၢၤဘၣ် တၢ်ခံဝ့ၢ်န့ၣ်ဒုး ပှၤ ထံၣ်န့ၣ်ဒုး လဲၤအီၣ်ဒီးဆူညါတဝ့ၢ်နၤဒ် လဲၤအီၣ်ဒီးဆူညါတဝ့ၢ်လံ ထံၣ်န့ၣ်ဒုး လဲၤအီၣ်တဝ့ၢ်ဝံၤတဝ့ၢ် တဝ့ၢ်ဝံၤတဝ့ၢ်နၤ တုၤဝဲလၢ ပှဲၤထီၣ်နွံဝ့ၢ်န့ၣ် နၤထံၣ်န့ၣ်ဒုး ပှဲၤထီၣ်ဝဲနွံဝ့ၢ်လံ တထံၣ်န့ၣ်ဒုး ပှၤဝဲလဲၤ နွံဝ့ၢ်န့ၣ်ဒုး တၢ်ဝံၤလၢ နၤထံၣ်န့ၣ်ဒုး ထိၣ်န့ၣ်ဒုးတဟဲလၢၤဘၣ် ထိၣ်န့ၣ်ကလီၤအီၣ်ဆူလီၤအီၣ်ဆၣ်ဒုးလီၤတဘူၣ်လၢၤဘၣ်နၤ ပှၤ အဝဲခိးဝဲဒၣ်ဒုး ပှၤ ဒ်သိးလၢ ပှၤစီၤပၤတဂၤန့ၣ်ဒုး ဟဲအဝဲစိၤခါဒုး တထံၣ်န့ၣ်ဒုး ပှၤ အခ့အခါဘၣ်လံ ပယိၤတဲအီၤဒ်လဲၣ် နတၢ်အံၤဒုး နခါဘၣ်ဘျီဒုး ပှၤအံၤဒုး နဘၣ်ဟ့ၣ်ဒုးအီၣ်လၢဖိမုၣ်တဂၤ နၤတထံၣ်န့ၣ်ဒုး ခါဘၣ်ဘျီဒုး ပယိၤတ့လီၤဝဲဒၣ်ဒီး ပယိၤဟဲထီၣ်တ့နီၢ်ဒီး တရိာ်ထူဖျၢၣ်တရိာ်က့ နဘၣ်ဟဲပာ်လီၤဝဲဖဲ တရိာ်ပှံၤလီၤ ပယိၤတဲအီၤ မ့ၢ်ကန့ၣ်ဒီးကန့ၣ် အခါဘၣ်န့ၣ် ဝဲဘၣ်ဟ့ၣ်ဒုးအီၣ်ဝဲတဂၤ တဂၤနၤတထံၣ်န့ၣ်ဒုး ကဘၣ်ဟ့ၣ်ဒုးအီၣ်ဝဲပယိၤလၢကစီၤပၤအဖိမုၣ်တဒါန့ၣ်ဒီး နွံစိၤဒီးနွံဃၣ်န့ၣ် တဲဝဲဒၣ်တထံၣ်န့ၣ်ဒုး ပှၤ ယံာ်ဘျီဒုးတစိၤဝံၤတစိၤ, တစိၤဝံၤတစိၤနၤ တၢ်ဟဲထီၣ်အီၣ်မးမး ဘၣ်လဲၤပာ်န့ၢ်ဖဲတရိာ်ထူတရိာ်က့ပူၤလီၤနၤ ပှၤ တထံၣ်န့ၣ်ဒုး ပှၤ ပယိၤမၤန့ၢ်အီၤဒုးနၢၤလံ, တထံၣ်န့ၣ်ဒုးပယိၤန့ၣ်က့ၤအိၣ်, က့ၤအိၣ်ဝဲဒၣ်ဒုးတနံၣ်န့ၣ် တဂၤ ဘၣ်ဟဲထီၣ်အီၣ်ဝဲဖဲန့ၣ်, မ့ၢ်လၢစီၤပၤဖိမုၣ်တဒါယဲလီၤ ဘၣ်အီၣ်, မ့ၢ်အပျဲၢ်အဘီၣ်သ့ၣ်မတၤဒုးတအီၣ်ဝဲက့ဘၣ် အီၣ်လၢသ့ၣ်စးလဲၣ်ဒီး လၢအခါဘၣ်န့ၣ်ဒုး အတၢ်သ့ၣ်ဘၣ်လၢစီၤပၤဖိမုၣ်ဒိၣ်ထီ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 ၣ်လံ, မုၣ်ကနီၤလံဘျီဒုး လဲၤဟ့ၣ်ဒုးအီၣ်ဝဲတဂၤ နၤတထံၣ်န့ၣ်ဒုး ပှၤ ဟ့ၣ်ဒုးအီၣ်ဝဲဒုး တၢ်ခိးန့ၣ် အခူအဝ့ၢ်ဒုးထိၣ်ဒုးဟဲတဘူၣ်လၢၤဘၣ် နၤပှၤ ပကတဲစးထီၣ်ကဒါဒ်သိးမးလၢ အဝဲဒၣ် နီၢ်ကၠီဒုးအဖိခွါန့ၣ်နၤတထံၣ်န့ၣ်ဒုး နီၢ်ဝါဘဲဖးဖိခွါဒီး ကၠီရဲၣ်ဘုဘိအဖိခွါန့ၣ် တထံၣ်န့ၣ်ဒုး တဲဝဲဒၣ်မိၢ်ဒီးပၢ်ဧၢ တဲဝဲဒၣ်တနံၣ်ညါခဲအံၤဒုး သးကဖံးအီၣ်သးကမၤအီၣ်ယံၤ သးကပၢ်န့ၣ်အိၣ်ဘှံးဒၣ်ဝဲ တထံၣ်န့ၣ်ဒုးန့ၣ် သရၣ်လဲၤဟဲဝဲဃုာ်တဘ့ၣ်န့ၣ်ဒုး ပှၤ လီၤလဲၤအီၣ်သွီ ကနၤ ဖုထံချၢလဲၤကွၢ်လီၤဒီးကနၤ ယလံၤဖိ နတၢ်ဒုးနမိၢ်နပၢ်မ့ၢ်တလဲၤကျီစၢၤနၤဒုး မ့ၢ်နကျီကနၢၤအါလါ တ ထံၣ်န့ၣ် ဝဲဖဲးဝဲတထံၣ်န့ၣ်ဒုး နွံလူၢ်နွံကွၢ်န့ၣ် တထံၣ်န့ၣ်ဒုး ဖဲးဝဲဝံၤလံ, တထံၣ်န့ၣ်ဒုး ဖဲးသံၣ်ဖဲးဃုာ်ဝံၤဘျီဒုး ပှၤမ့ၢ်တထံၣ်န့ၣ်ဒုး ခါဘၣ်လၢ ဒွဲၣ်တဝဲဒွဲၣ်လံ, ပၢ်တဲအီၤ ဖိခွါဧၢ, လၢမုၢ်မ့ၢ် နကွၢ်လၢမုၢ်ဟါလီၤန့ၣ် ဒီးမုၢ်မ့ၢ်ဃ့လီၤဒုး ဒွဲၣ်သူၣ်လဲၤသံၣ်ဃုာ်လဲၤဃုာ်ဘၣ်, ပှၤအိၣ်ခိးကွၢ် ပှၤလၢညါန့ၣ် မုၢ်ထူၣ်ထီၣ်ပှၤကူပှၤဖဲ ဒီးမုၢ်ဃ့လီၤဒုး ပှၤဆူးပှၤလဲၤ, ဒီးမုၢ်ထူၣ်န့ၣ်ဒုး ပှၤကူပှၤဖဲ ဒီးမုၢ်ဃ့လီၤဒုး ပှၤဆူးလဲၤလံ, အါ, အဝဲတဲဒၣ်ဖိခွါဧၢ, အအံၤဒုး က့ၤခါဘၣ်လၢ နကဘၣ်ဒွဲၣ်သံၣ်ဒွဲၣ်ဃုာ်လီၤ တထံၣ်န့ၣ်ဒုး တထံၣ်န့ၣ်ဒုး ခ့ခါဘၣ်လၢ အဝဲဘၣ်ဒွဲၣ်သံၣ်ဒွဲၣ်ဃုာ်လံ, တထံၣ်န့ၣ်ဒုး အဝဲဒွဲၣ်လံ ထိၣ်ဖးဒိၣ်ယီၤထီၣ်ကိးကွၢ်ကၠိလီၤဒၣ်လူၤ, ဒီးမ့ၢ်အိၣ်ဖုဒီးတပူၤလူၤ, သံအိၣ်ခွါကစၢၢ်ဒီခိၣ်ဒုးအါ, ဖိသ့ၣ်လံၤသ့ၣ်, ပကလဲၤလီၤအီၣ်တၢ်လၢခူပူၤဝ့ၢ်ပူၤဒုး ပလဲၤတဘူၣ်ဘၣ် ပကလဲၤဆှၣ်ဝဲတၢ်လၢန့ၣ် အဝဲလဲၤဆှၣ်တၢ်လံ, တထံၣ်န့ၣ်လဲၤကွၢ်ဒီးတထံၣ်ဝဲပှၤကူထံၣ်ပှၤကညီနီတဂၤဒီး မ့ၣ်အူဖု, မ့ၣ်အူလီၤကယၤလၢာ်လံ, ဝံၤလီၤဝဲဟးက့ၤအီလုၢ်ထံအီလုၢ်နိဘျီဒုးကွၢ်တထံၣ်န့ၣ်, မုၢ်ဆ့ၣ်ထီၣ်ဂီၤ အဝဲထိၣ်ဖးဒိၣ်န့ၣ်ဧါ, အိၣ်ဝဲလဲၤလဲၤ, တထံၣ်န့ၣ်ဒုး ဒ်သိးလၢထိၣ်ဖးဒိၣ်န့ၣ် တဘၣ်လၢအမိၢ်န့ၣ် လဲၤထီၣ်ဟးလၢခိခိၣ်န့ၣ် လဲၤထီၣ်ဟးဘျီဒုး အမိၢ်လဲၤထီၣ်ဟးလၢခိခိၣ်ဒီး လဲၤထီၣ်ကွၢ်ကျီ ဘီအီၣ်သ့ၣ်မုၢ်ဒ့ယၤတထံၣ်န့ၣ်ဒုး ပှၤမ့ၢ်ထိၣ်ဖးဒိၣ် ထံၣ်ကၠိလီၤအီၤ လၢန့ၣ်ယဆါအီၤလၢ ထိၣ်ဖးဒိၣ်ဟဲတၢၢ်လီၤဒ်ဝဲကွၢ်ဝ့ၢ်တၢ်အံၤ ထိၣ်ဖးဒိၣ်မုၢ်နၤတထံၣ်န့ၣ်ဒုး ပှၤမုၣ်ပှၢ်ဧၢ ဟးက့ၤစံၣ်မ့ၢ်ချ့ အမါန့ၣ်ဟးက့ၤစံၣ်ဒီးရှ့ၣ်ဒီးနုာ်လီၤဝဲတၢ်ကိးဝဲ ထိၣ်ဖးဒိၣ်ဟဲယူၤလီၤဒီးရှ့ၣ်န့ၣ်ဒုး ပၣ်ပိပိန့ၣ်ထံးဝဲဒီး အဝဲဒၣ် ဒီးလ့န့ၣ်ထးကျါဒီး ဒီးကၢ်လီၤ ပှၤကၠီလီၤဒုးအီၤန့ၣ် ဖုထံချၢသဲတလၢၤဘၣ် ပှၤကၠီလီၤဒုးအီၤန့ၣ် ဟီၣ်ခိၣ်လီၤဘျၢၣ်ညီတကပီၤခီန့ၣ် ပှၤယူၤလီၤကၠီၤန့ၣ်ဒီး ခိၣ်တလိၣ်ကဲ ညီလီၤမၢ်ပၢ တန့ၣ်ဒုးဝဲကိးကွၢ်လၢအဖိခွါလဲၤကွၢ်ဃုာ်ဟးက့ၤလံ တဲဝဲဒၣ် ဖိခွါဧၢ တဲဝဲဒၣ် အ့ ဒီးဘၣ်ဒီးဒ်နဒၣ်လဲာ်မိၢ် တဲဝဲဒၣ်ဒုးခီလီၤအါ ထိၣ်ဖးဒိၣ်ဟဲလီၤလူၤဝဲသးဖဲ အတၢ်က့ၤယူၤကျဲဖုလဲၣ် တၢ်က့ၤ လၢပှၢ်ဒိၣ်ပူၤန့ၣ်လီၤ မိၢ်နဲၣ် ပျးဝဲတုၤကျိၤန့ၣ်ဒုးက့ၤ က့ၤပာ်စၢၤဒၣ်ဝဲ တဲဝဲဒၣ်ထိၣ်ရဲ ပှၤ ကၢ်ဖုထံချၢဟဲထီၣ်လံ တီၤတုၤ တီၤတုၤ ဒီးကလံၤဖိ ပှၤထိၣ်ဖးဒိၣ်ခံဘ့ၣ်ဒုးကဟဲအီၣ်နမိၢ်ဘူၣ်ဝဲချၢဂီၢ်နၤ က့ၤကျဲဒၣ်လီၤန့ၣ် အါ တဲဝဲဒၣ်ခါအံၤဒုးတုၤလၢသးမၤသံၣ် မၤဃုာ်မ့ၢ်ဝံၤ မးသးကလဲၤကွၢ်ဒီးခွါဒီးဝဲ ပှၤတထံၣ်န့ၣ်ဒုး ဒွဲၣ်ဝဲဝံၤဘျီဒုး တဲအမိၢ်ဒီးအပၢ်ဒုး ပှၤအူယ့ၤနၤ တဲဝဲဒၣ် ပှၤအူဘျီဒုး တထံၣ်န့ၣ်ဒုး အိၣ်ဝဲတတီၤဖိ တတီၤဖိလံ တထံၣ်န့ၣ်ဒုး အိၣ်ဝဲတတီၤဖိဘျီဒုး ပှၤ တထံၣ်န့ၣ်ဒုးလဲၤ ထိၣ်ဃုာ်လီၤနၤ တထံၣ်န့ၣ်ဒုး လဲၤထိၣ်ဝဲသံၣ်ထိၣ်ဝဲဃုာ်လံ တထံၣ်န့ၣ်ဒုး ထိၣ်ဝဲသံၣ်ထိၣ်ဝဲဃုာ်ဝံၤလၢပျီ နၤ တထံၣ်န့ၣ်ဒုး ဟးက့ၤအိၣ်ခိးက့ၤလီၤ အိၣ်ဒီးဝဲဒၣ်တတီၤဖိန့ၣ် တဲဝဲဒၣ်ဒ်သိးလၢနီၢ်န့ၣ်ဒုး ဟဲထီၣ်လၢဘုဖိဆူလံ တထံၣ်န့ၣ်ဒုး ဝဲဖးထီၣ်အလံၤ ဝဲဒဲလီၤဟီၣ်ခိၣ်အနီၢ်န့ၣ်ဒုး ဖဲဝဲဃုာ်ပူၤန့ၣ် သံလၢဘုဖိဟဲထီၣ်လီၤ ပှၤတဘၣ်ကျီနီၣ်ဘၣ် တထံၣ်ညါခဲအံၤဒုး ပှၤဒီးတဲဝဲဒၣ် ဖိခွါဧၢ ဒီးမ့ၢ်နကျီနီၣ်ဝံၤလံ အဝံၤလံမးမိၢ် တဲဝဲဒၣ် အ့ ဒီးနလဲၤကျီမၤနီၣ်ခံနံၤ ဒီးသၢနံၤလီၤဒီးတၢ်ဝံၤခီလံဧါ ဒီးဝံၤလံယမိၢ် အမိၢ်ဒီးအပၢ်ဒုးတနာ်အီၤဘၣ် တထံၣ်န့ၣ်ဒုး အမိၢ်ဒီးအပၢ်တနာ်အီၤဘၣ်ဘျီဒုး အမိၢ်ဒီးအပၢ်လဲၤကွၢ်အုးတၢ်ဒၣ်ကဲဃဲနၤ ဖိခွါဒုးလဲၤထီၣ်မၤလိတၢ်လၢန့ၣ်ဒုး ကဘၣ်တၢ်ကူၣ်ဘၣ်ကူၣ်သ့ဒုး ကဘၣ်အိၣ်ဝဲယဲၢ် ပှၤဝံၤဘျီဒုး တထံၣ်န့ၣ်ဒုးမၤဝဲမ့ၢ်ဒီးပာ်ဘီၣ်ဝဲ အမိၢ်ဒီးအပၢ်န့ၣ် တပျဲလဲၤပျဲဟးလၢၤဝဲဘၣ် တထံၣ်န့ၣ်ဒုး ဝဲမၤဝဲဝံၤဘျီဒုး ကျီနီၣ်ကျီမံၤဝံၤဘျီဒုး ပှၤတထံၣ်န့ၣ် ဟးက့ၤကၠီၤဖိထီၣ်ဝဲဒၣ်ဒ်သူၣ်ဒ်သးလၢအဒၢးလၢအီၣ် အဂၤတဖၣ်ဒုးဖဲ ဒုးအီၣ်ဝဲတၢ်အုၣ်တၢ်သီၣ်ဟဲလီၤဘျီန့ၣ်ဒုး ကိးဝဲစူးထီၣ်ပာ်လၢဖိသၣ်အုးဝဲလၢကလီၤလၢအဘုကျါ စူးထီၣ်လၢခိခိၣ်တဖျၢၣ်တဖျၢၣ်ဘျီ တၢ်အုၣ်တၢ်သီၣ်ဟဲလီၤနၤတထံၣ်န့ၣ် တၢ်အုၣ်တၢ်သီၣ်ဟဲလီၤတကိးနံၤဒဲး လီၤဘၣ်ဒီးတၢ်သူတၢ်သၣ်န့ၣ် အါတက့ၢ်နၤဘၣ်ဒီး လူၤက့ၤသူၣ်လူၤက့ၤသး တၢ်အုၣ်ဟဲလီၤမး ဟဲက့ၤကၠီၤတဖျၢၣ်အိၣ် ခံဖျၢၣ်အိၣ် တဒုအီၣ်ဖဲန့ၣ်ဘျဲက့ၤအိၣ်နၤ တထံၣ်န့ၣ်ဒုး ဝဲဘ့စူးထီၣ်န့ၢ်ဝဲကိးမုၢ်နံၤ, ကိးမုၢ်နံၤဒုးအဘုဘၣ်ကူးလီၤထံၣ်န့ၣ်ဒုး အဝဲဘုဘၣ်ကူးလံ, တထံၣ်န့ၣ်ဒုး ဝဲဘုဘၣ်ကူးဘျီဒုး အဝဲတဲဝဲဒၣ်ပှၤ တဲဝဲဒၣ်ပထါဂဲၤဒုး အတၢ်လ့ၤတုၤလၢ နမ့ၢ်ဘၣ်မၤဒ်လဲၣ်. အမိၢ်တဲအီၤဒုး ဒီးနထူသၣ်က့သၣ်မၢဝဲဒီးနဖုလဲၤမး တထံၣ်န့ၣ်, တထံၣ်န့ၣ်ဒုး ပှၤကိးထီၣ်ဝဲဒၣ်ဖုလံ, တထံၣ်န့ၣ်ဒုး ဖုထံကျိဟဲပၢၢ်ထီၣ်လံ, အါ ဖုဧၢ, နကဘၣ်လဲၤဆါဒီးနတၢ်လီၤ တဲဝဲဒၣ်အံၤဒုး တလဲၤဘၣ်ဒုး ထါဂဲၤတဖၣ်ဒုး ပမၤအီၣ်ဃုာ်အနံၣ်ကၠီၤလါကၠီၤဒုး သးဖိခွါကိးတမုာ်လၢၤဘၣ် တဲဝဲဒၣ်, အတၢ်ကနၣ်လ့ၤတုၤလၢ တဲဝဲဒၣ်, မ့ၢ်တၢ်န့ၣ်ဒီးတၢ်န့ၣ်, ဖုထံချၢလဲၤဝံထီၣ်ဒီးတၢ်ဒီးလံ, တထံၣ်န့ၣ်ဒုး လဲၤလီၤကၠီၤဆါဒီးလံ, လဲၤလဲၤတုၤဒီးလၢ အဒိၣ်ဖုပှၢ်လၢ မုၢ်ဆိန့ၣ် လဲၤတိလိာ်ဒီးသးသၢဂၤလံနၤ လဲၤတိလိာ်ဝဲဒၣ်သးသၢဂၤဘျီဒုး ပှၤတဲဝဲဒၣ် ပကလဲၤထီၣ်ကၠီၤဆါလီၤ တဲဝဲဒၣ်, မ့ၢ်လဲၤကၠီၤဆါဒီး လဲၤလဲၤဝဲသၢဂၤန့ၣ်, လဲၤထီၣ်ဆါဝဲလၢ အဝ့ၢ်ပူၤန့ၣ်နၤ အီၤ ဒ်န့ၣ်ကၠီၤဘၣ်တဲကဘၣ်ပှ့ၤဝဲယၤ တဲဝဲဒၣ်, ဟဲလီၤဒီးအၢ သုသၢဂၤအံၤဒုး သုလဲၤမၤန့ၢ်တၢ်ဖုလဲၣ် အါ ဖုအသးပှၢ်ဟဲလီၤကၠီၤဆါလၢန့ၣ်အီၤဒီး, နလဲၤဟဲလီၤကၠီၤဆါဒၣ်လၢန့ၣ်န့ၣ်ဒုးမ့ၢ် မၤဒ်လဲၣ်တၢ်န့ၣ် မ့ၢ်ယဖိမုၣ်န့ၣ် မ့ၢ်နအိၣ်လၢကစၢၢ်ခိၣ်ကျိကျါန့ၣ်ထံၣ်အါသးတထံၣ်ဘၣ် ဖုသးတၢ်, တထံၣ်န့ၣ်ဒုးဝဲပှ့ၤဝဲဝံၤဘျီဒုး ဟ့ၣ်လီၤဝဲဒၣ်တနၤ ခံနၤဒီးတတဝၤနၤဧၢ, တထံၣ်န့ၣ် လဲၤဆါဝဲဒီးလၢန့ၣ်အီၤလၢ လၢကၠီၤလိၣ်ကၠီၤပၤအိၣ်ဝဲတၢ်နံၤအီၣ်အါထီၣ်က့ၤ တထံၣ်န့ၣ်ဒုး အဝဲဖိမုၣ်န့ၣ် လီၤမၢ်တုၤလၢဖိဖိသၣ်ခွါန့ၣ် ဝဲကိးကးဒီးအဖိမုၣ်န့ၣ် သးပှၢ်ထီၣ်လံ, တထံၣ်န့ၣ်ဒုး တဝီတဖျၢၣ်န့ၣ် မ့ၢ်တထံၣ်န့ၣ်ဒုး နမၤတဘၣ်လၢၤဘၣ်, တၢ်ကစၢ်သးပှၢ်ထီၣ်ဘျီဒုး ပှၤလဲၤဆါဝဲဝံၤဘျီဒုး ဒ်သိးလၢ ဖုသးပှၢ်တဂၤအီၤဒီးတၢ်အိၣ်တၢ်ယၢၤထီၣ်က့ၤ, ဖုမူဆိတဂၤဒီးတၢ်အိၣ်တၢ်ယၢၤထီၣ်ဟ့ၣ်လီၤဝဲဝံၤ, လူၤပှ့ၤန့ၢ်ဝဲဒၣ်အထါဂဲၤအထါကွၢ်လၢပှၤ ပှ့ၤဝဲဒၣ်ဒီးတၢ်အီၣ်တၢ်အီဒီးအံၤဘူၣ်အံၤသးလၢဝံၤဝဲလၢ ဖုထံချၢန့ၣ် နတဲဘၣ်ဒၣ်န့ၣ် ကၠီၤထီၣ်ဝဲဒီးစ့တလိၣ်ဘျီက့ၤလီၤထံၣ်န့ၣ် က့ၤ က့ၤထီၣ်ဝဲကစၢၢ်ဝံၤ ဝံၤ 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 ဝံၤထီၣ်က့ၤ ဝဲတုၤလၢတၢ်လီၢ်တၢ်ကျဲန့ၣ် က့ၤတုၤဘျီစူးလီၤဒၣ်ဒီးအံသၣ်မိၢ်ဂ့ၤဒီးတၢ်အီၣ်တၢ်အီဒီးမိၢ်ဂ့ၤဒုးတဘၣ်တုၤက့ၤဘၣ်တဲဘၣ်ဒၣ်န့ၣ် မ့မ့ၢ်လၢမိၢ်ဂ့ၤသၣ်အီၤန့ၣ် မၤအီၣ်ကျိးသ့အံသၣ်အီၤန့ၣ် ပှ့ၤအီၣ်ဝဲအါအါလီၤဘၣ်ဒီးလၢညါ လီၤလၢထံကျိပူၤန့ၣ်ဒီး ဘၣ်ဃုအီၣ်ဒီးဒ့ၣ်ဖိညၣ်ပီၢ်န့ၣ်ဒီး လဲၤဘုအီၣ်ဟးက့ၤမၤအုၣ်မၤကျၢ်အီၤဒီးကိးညါဝဲယဲဧါ အီ ဝဲကန့ၣ်နၤထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤအဝဲကူးဘုတဂၤလီၤထံၣ်န့ၣ်ဒုး ကူးဘုဘျီဒုး ပှၤထါဂဲၤန့ၣ်ဒုး ကနၣ်အ့ၣ်ထီၣ်ကိးဘ့ၣ်နၤပှၤ ဝဲယၢၤထီၣ်ဘၣ်ဝဲအတၢ်ဖိတၢ်လံၤဘျီဒုး တနၤမုၢ်န့ၣ်ဒုး ဝံၤပူၤ နတထံၣ်န့ၣ်ဒုး ဝံၤဘျီဒုး ပှၤလၢအကတိၤဘိလိၤန့ၣ် ဘိဘိ တဘိတဘိဝဲဒၣ် ပှၤဖိခွါဝဲဒီးဃုနီၤအံၤဒုး အါ တဲဝဲဒၣ် သးကူးဝံၤလံ တဲဝဲဒၣ် အ့ ဒီးဖိခွါဒီးမ့ၢ်နချ့ဒီးဒိၣ်လဲၣ်ဝဲ တၢ်ထီၣ်မၤလိတၢ်လၢန့ၣ်ဘျီဒုးချ့ဝဲယၤန့ၣ် အါ တဲဝဲဒၣ်နချ့တၢ်လံ နအါချ့ဘၣ် တဲဝဲဒၣ် တထံၣ်န့ၣ်ဒုး မိၢ်လဲၤကွၢ်ပၢ်လဲၤကွၢ်ဒီးကဲဃဲ ယံာ်ဘျီဒုး တဲဝဲမိၢ်ဒီးပၢ်ဧၢ တဲဝဲဒၣ်လဲၤမၤန့ၢ်သးခြဲလီၢ်တထံၣ် လဲၤမၤန့ၢ်ဝဲဒၣ်ခြဲလီၢ်ဖးလဲၢ်လဲၣ် ဘ့ၣ်ဒ်န့ၣ် ခဲဂီၤဒုးသးကဃ့လီၤ တဲဝဲဒၣ် မိၢ်ပၢ်လဲၤကွၢ်န့ၢ်ခြဲလီၢ်ဝံၤဘျီဒီး မိၢ်ဒီးပၢ်ဟးက့ၤနၤ ဟးက့ၤဒုး ဟးက့ၤလၢကျဲန့ၣ်ဒုး ပှၤတထံၣ်န့ၣ်ဒုး ဘီၣ်ဒ်သိးလၢဘီၣ်သိၣ်ဒုး အိၣ်ခိးဝဲခိၣ် ကညီဃံဃုနၤ ပှၤအမိၢ်ဒီးပၢ်ဒုး က့ၤတဘူၣ်လၢၤဘၣ် နၤတထံၣ်ဒုး ဒီးက့ၤတဘူၣ်အမိၢ်ဒီးပၢ်ဟးက့ၤစံၣ် ဟးက့ၤစံၣ်လၢအအိၣ် တထံၣ်န့ၣ်ဒုး အတၢ်ဟးက့ၤစံၣ်တုၤလၢအအိၣ်ဒီးဘၣ်လဲၣ် တဲဝဲဒၣ်အါ တဲဝဲဒၣ်ဘီၣ်သိၣ်တဒုအံၤဒုး အိၣ်ခိးလီၤသးခိၣ်ဖဲန့ၣ် နၤတဲဝဲဒၣ်သးမၤတဘၣ်ကညီလံၤအီၣ်မဲ ဝါဟးက့ၤဝဲအါ တထံၣ်န့ၣ်ဒုး အဖိခွါန့ၣ် အိၣ်ဘှံးအိၣ်သါလၢတီၤပူၤဒဲပူၤဒီးဖုလဲၤနၤဒီးမုၢ်ကဟးလီၤဒီးက့ၤထီၣ် တထံၣ်ဃီန့ၣ် အဖိခွါန့ၣ် ယိၤထီၣ်ညီစုယၤချံၣ်ဟဲလီၤတဲာ်ညီလၢအစုန့ၣ် ပူတဘ့ၣ်နၤ ယံာ်ဘျီယိၤထီၣ်ဒီးပျၢ်ဟဲလီၤဒီးလံနၤလၢတပၤပှၢ်တထံၣ်န့ၣ်ဒုး ယၤထီၣ်ဝဲခံဒုးထံၣ်လီၤနၤတထံၣ်န့ၣ်ဒုး ထံၣ်န့ၣ်ဘျီဒုးပှၤ တထံၣ်န့ၣ်ဒုးအုး, ဝဲကအါက့ၤကွၢ်ဘီၣ်သိၣ်ဒုးတထံၣ်လၢၤ, ကွၢ်လီၤဝဲတၢ်ခီၣ်လီၤဖျါဝဲတဆူနၤ, ကွၢ်တဲဝဲဒၣ်က့ၤအက့ၤဆှၢမိၢ်တုၤလၢဒဲပူၤဘျီဒုး, ဝဲတဲမုၢ်ဘၣ်လံ လဲၤကဒါက့ၤတမုာ်လၢၤနၤ တထံၣ်န့ၣ်ဒုး အဝဲလဲၤကဒါက့ၤတမုာ်လၢၤဘၣ် တထံၣ်န့ၣ်ဒုးဝဲအိၣ်ဒီး ဘျီဒုးဖီအီၣ်တ့အီၣ်စုအမိၢ်တၢ်, အပၢ်တၢ်, ဖုထံချၢဘျီဒုးဟဲပၢၢ်ထီၣ်လံ, မ့မ့ၢ်မံဒီးဖုထံချၢဟဲလီၤလီၤ, မၤအီၣ်ဝဲဒ်န့ၣ်ဒီးလံလူၤဃဲဒီးလံာ်ဖိဃဲဖိမၤဝဲဒ်န့ၣ်, အီၣ်မ့ၢ်တ့ဒၣ်ဒုးပှဲၤလ့ကိပူၤလံအတၢ်န့ၣ်ဘၣ်ဒီး မ့ၢ်တထံၣ်န့ၣ် ထံၣ်န့ၣ်ဒုးမၤတဘၣ်ဘၣ် အမိၢ်န့ၣ်ဒုးအဲၣ်ဒိးက့ၤဘၣ်သးလၢအပၢ်အိၣ်န့ၣ်ဒၣ်, ဖုထံချၢတဲအီၤသးပှၢ်လံ က့ၤတဘူၣ်ဘၣ် တဲဝဲဒၣ် အတၢ်ကးနၤယဲ နတဲဝဲဒၣ်အဖိမုၣ် ပှၤကးသးနာ်က့ဒုး သးက့ၤတဘူၣ်လၢၤဘၣ် တထံၣ်ဒုး, မ့ၢ်တထံၣ်န့ၣ်ဒုး တုၤလၢအပၢ်ခိၣ်မ့ၢ်လီၤဘၢမးသးကက့ၤနၤတထံၣ်န့ၣ်ဒုး, လံ ထံၣ်န့ၣ်ဒုးဝဲအိၣ်နၤထံၣ်န့ၣ်ဒ်သိးလၢအပၢ်န့ၣ် ဆိးက့ဒီးဘီလဲၤဘီလီၤဒုး ကးဝဲဒၣ်အဖိမုၣ်က့ၤ နတဲဝဲဒၣ်လဲၤဃုန့ၢ်ကွၢ်သးလၢသးဖိမုၣ်ဧၢ, သးမ့ၢ်ထံၣ်ဒုး ထံၣ်န့ၣ်ဒုး ကးဝဲဘျီန့ၣ် ဘျီဒုးဝဲတဂၤဃီဒုး အဖိလံၤဃီဒုးလဲၤဃုဘၣ်အပၢ်ဧၢ တထံၣ်တသ့ဒီးနကးနပထံၣ်ယၤဒၣ်, ကးကဲဘၣ်ဘျီဒုးအိၣ် ဆိးက့ဖးကွၢ်လ့ၤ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  ဖးကွၢ်ဘီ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 ဒၣ်, တထံၣ်န့ၣ်ဒုး ဒ်သိးလၢ အဝဲဒၣ် ကၠီရဲၣ်ဘုဘိအဖိခွါဒီး အဝဲနီၢ်ဘီဘဲဖးအဖိခွါန့ၣ်ဒုး ထံၣ်န့ၣ်ဒုး မၤအီၣ်သံးမၤအီၣ်ဃုာ်တီၢ်လီၤပၢၤလီၤဝဲဝံၤ ချ့မးပှၤဂၤန့ၣ်ဒၣ်တၢ်ပှၤလီဒီး မၤဝဲဝံၤလၢာ်လံ, ထံၣ်န့ၣ်ဒုး ပှၤဝံဆိးဃီၤက့ၤဝဲလၢအလ့ၣ်ကိပူၤန့ၣ် ဝံ ဝံ ဝံလၢတထံၣ်န့ၣ် 2 နံၤဒီး 3 နံၤဝံၤ အိၣ်ဒီးပှၤကွၢ်လီၤ ဃုာ်ပူၤဒုး ကွၢ်လၢအဝဲဒၣ် မိၢ်ဂ့ၤကျါဒုးဒီးအါ တၢ်ဒုးတၢ်အုးခဲမၤဘၣ်ဂီၤသးမိၢ်ဂ့ၤ, တထံၣ်န့ၣ်ဒုးဝဲ လူၤသၣ်ဒါသၣ်ဒံသၣ်သဲးအိၣ်လၢမိၢ်ဂ့ၤကျါဘၣ်ဒီး ဝဲဘ့တၢၤဃီၤဝဲလၢတၢ်ပျီပူၤလီၤ. လၢတၢ်အုးမ့ၢ်လဲၤလီၤတဘၣ်န့ၣ် ပှၤတၢ်အုးဒုးဟဲသ့သ့တနံၤ ဟဲတရူးသ့တရူးဝါ ဝဲဘ့တၢၤလၢတၢ်ချၢဘျီဒုး ပှၤတဲဝဲဒၣ်တၢ်အုးဖိ တဲဝဲဒၣ် ဘၣ်ဃးလၢအဝဲဒၣ်သးမိၢ်ဂ့ၤကျါဒုးဟဲနုာ်လီၤတဂ့ၤ တဲဝဲဒၣ်တၢ်သူတၢ်သၣ်တအိၣ်လၢၤဘၣ်. တထံၣ်န့ၣ်ဒုး တၢ်အုးဖိဝဲဒုးကွၢ်ဒိးဝဲအီၤတဒုဒုန့ၣ် ဝဲဘ့တၢၤထီၣ်ဘျီဒုး ဝဲက့ၤထီၣ်လၢဒဲဘျီ တၢ်အုးဖိနၤဟဲဟံးယၤဟဲဟံး အီၣ်တကဲအီၣ်တကီအီၣ်ဒီးမၤဂူာ်မၤဂီၤနၤ တဲဘၣ်ဒၣ်န့ၣ်ဒုး အီၣ်ဝဲကဲလၢၤဘၣ် တထံၣ်န့ၣ်တၢ်အုးန့ၣ်က့ၤ အံၤဘျီဒုးဝဲက့ၤ ဆိးထီၣ်ဒီးအမိၢ်ဂ့ၤသၣ်တၢ် ဃ့ဘျီဒုးဟးက့ၤလီၤနၤတထံၣ်န့ၣ်ဒုး ဟးက့ၤ ဟးက့ၤတုၤဝဲလၢဒဲန့ၣ် လိလီၤလၢတၢ်ပျီပူၤန့ၣ် မိၢ်ဂ့ၤမံဘီထၢဝဲဝံၤဒီးအမိၢ်လိလီၤဒီး ပှၤထံၣ်န့ၣ်ဒုးကလိအီၤလ့ကိလိဝဲလဲၤတ့ထီၣ်န့ၢ်အလီၢ်လၢတၢ်ပျီပူၤတကဲး ပှၤတထံၣ်န့ၣ်ဒုး အမိၢ်န့ၣ်ဒုးလဲၤလံ လဲၤလီၤလိလီၤမိၢ်သၣ် တကီလဲၣ်တဘ့ၣ်လီၤ လဲၤတီထီၣ်လၢတီန့ၣ် လဲၤလိလီၤလၢတၢ်ဖီခိၣ်န့ၣ်နၤထံၣ်န့ၣ်ဒုး လဲၤလိလီၤလၢတၢ်ဖီခိၣ်လံ ထံၣ်န့ၣ်ဒုး လဲၤလိလီၤဝဲဒၣ်ဝံၤဘျီဒုး ပှၤထိၣ်အဒိၣ်ဟဲလံ နၤတထံၣ်န့ၣ် ထိၣ်အဒိၣ်ဟဲယူၤလီၤတထံၣ်လီၤ အတၢ်လီၤကၠိအဘူးဘၣ်ဝဲဟးက့ၤစံၣ်အီၤကိးဃါဝဲဒၣ်အဖိခွါဘျီဒီး အဖိခွါကၢ်အံၣ်လီၤတဂီၤဒုး အိၣ်ထွဲညီထိၣ်အဒိၣ်တဘ့ၣ်ခံက့ၤညီလၢပှၢ်ပူၤန့ၣ် က့ၤဝဲလၢန့ၣ်တဒၢ နၤထံၣ်န့ၣ်ဒုး က့ၤအီၣ်ထိၣ်ဒုး မၤတၢ်ဝံၤလံ ထံၣ်ညါကဲဒုး ကတဲာ်ကတီၤထီၣ်သး ပှၤထံၣ်န့ၣ်ဒုး အိၣ်ဘှံးအိၣ်သါဂ့ၤအထိၣ်ခီၣ်လံၣ်ခီၣ်ဝံၤလံ တထံၣ်န့ၣ်ဒုး ကလဲၤလီၤ ထံၣ်န့ၣ်ဒုး ကလဲၤလူၤဃုထိၣ်အဒိၣ်န့ၣ်နၤ ပှၤထံၣ်န့ၣ်ဒုး တဲဝဲဒၣ်မိၢ် ဆူန့ၢ်သးမ့ၤတိၢ်ပံၤနွံဘ့ၣ်နၤ ထံၣ်န့ၣ်ဒုး ဟးထီၣ်လၢတၢ်ချၢတဂ့ၤ သုးခိၣ်ချၢလ့ကိပူၤန့ၣ် အိၣ်အီၤခံဂၤန့ၣ် လၢဒၢးပူၤန့ၣ် အိၣ်ဝဲဒ်သိးဖီအီၣ်မ့ၤန့ၣ် မၤပာ်န့ၢ်ဒီးအမိၢ်တၢ်အီၣ်တၢ်အီသဲးမ့ၤ လဲၤဆဲးအီၣ်သ့ၣ်ခံ ပှၤကၢထူဖိပှၤဝဲန့ၢ်အီၣ်ဒီဒူၣ် မိၢ်ဂ့ၤသူမိၢ်ဂ့ၤသးမၢလီၤမိၢ်န့ၣ် တဲဝဲဒၣ်ဟးတဂ့ၤ နၤထံၣ်န့ၣ်ဒုး ပှၤဒ်သိးလၢ အထံချၢပူၤန့ၣ် ဖုထံချၢန့ၣ် ဟဲပၢၢ်ထီၣ်လံ ထံၣ်န့ၣ်ဒုး ဖုဒီးဒၣ်လဲာ်လံၤမုၣ်သုအီၣ်မ့ၤဝံၤဒၣ်ဒီး ဖုပကီၢ်ခါအံၤလီၤဒီး အိၣ်ခိးနၤအံၤဘျီဒီး ဟဲထီၣ်အီၣ်ဝဲမ့ၤ အီၣ်ဝဲမ့ၤဝံၤဘျီဒုး တဲဝဲဖုဧၢ တဲဝဲဒၣ်ဒုး တၢ်သၣ်ဒုးပှဲၤဒီးလံ တဲဝဲဒၣ် အအံၤဒုးနကဘၣ်လဲၤလီၤဒီးဧါ ဒီးလံၤမုၣ်ဒီးလဲၤလဲၤ ယၤမ့ၢ်လဲၤလီၤန့ၣ် တဲဝဲဒၣ် ဘၣ်ဃးလၢဃဲၤဖိကျါဖိ ပှ့ၤန့ၢ် လၢအသီအသီအသီန့ၣ် တဲဝဲဒၣ် တၢ်ကူတၢ်သိးသ့ၣ်န့ၣ်ဒုးအိၣ်ဒီဒူၣ်လံ တဲဝဲဒၣ် နဘၣ်ပှ့ၤန့ၢ်လၢဃဲၤဖိကျါ ပဘီတၢၢ်ဘီဆူ ပမၤအီၣ်ဒၣ်နံၣ်ပှဲၤ ယလါပှဲၤဒုး ပကဘၣ်လဲၤကၠီၤဝဲဒုးယဲ တဲဝဲဒၣ် ဃဲၤတၢ်ခိၣ်လီၤလူၤနၢ်လီၤလူၤလၢ မ့ၢ်ယါန့ၣ်ဘျီဒုး အဝဲန့ၣ်ဒုး တလဲၤဘၣ်ဒံးဘၣ် နထံၣ်န့ၣ်ဒုး မ့ၢ်အမိၢ်ဆူန့ၢ်မ့ၤတိၢ်ဖံးလံ ထံၣ်န့ၣ်ဒုး ကၠီၤရဲၣ်ဘုဘိဖိခွါဒီးနီၢ်ဝါဘဲဖး မ့ၢ်အမိၢ်ဆူအမိၢ်ဆှၢဒီး ဖုထံချၢၤဂီၢ်ဒုး ဝံထီၣ်လၢ ထူသၣ်ဒီးက့သၣ်ဒုးလီၤ တဲဝဲဒၣ်ထံၣ်န့ၣ်ဒုး လဲၤလီၤ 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 လဲၤလီၤတုၤလၢအဝဲဒၣ်ဒူပှၤဝ့ၢ်ဒိၣ် အါ နတဲဝဲဒၣ် မၤဒ်လဲၣ်နဒၣ်ဒုး ပလဲၤဆါဒီးတၢ်ယါ လဲၤဝဲဒီးဘၣ်လဲၤကိးဒီးအဝဲဒၣ် ယဒိၣ်မူဆိယ့ၣ်သု တဲဝဲဒၣ်ဒီး အဝဲသၢဂၤတဘျီလဲၤဒီးလံ ထံၣ်န့ၣ်ဒုး လဲၤထီၣ်ဝဲတုၤလၢ အဝဲဒၣ် နီၢ်ဝါဘဲဖးအပၢ်အိၣ်ဘျီဒုး ဝ့ၢ်စီၤပၤဧၢ, သးပှၢ်လဲၤဘၣ်ဒီးကမ့ၢ်သးပှၢ်တၢ်လိၣ်န့ၣ်, တဲဝဲဒၣ် နကပှ့ၤဒံးတၢ်ဒံးဧါ တဲဝဲဒၣ် အၢ ဒီးသးကပှ့ၤ တဲဝဲဒၣ် ပှၤ တထံၣ်န့ၣ်ဒုး တကဲလီၤနၤ ဟူးထီၣ်လၢဖးကပူၤထံး တနိးအဖိအတဲအီၤဒီး ပၢ်ဧၢ တနိးဒီးမ့ၢ်တကဲဘၣ်ဒီး နမ့ၢ်သူၣ်ဘၣ်လီကီဒီး ပကလဲၤပှ့ၤန့ၢ်နၤယၤ တဲဝဲဒၣ် အါ ကစၢ်ကလဲၤ ထံၣ်န့ၣ်ဒုး ဟဲထီၣ်လၢအံၤနၤ တဲဝဲဒၣ် ဟဲထီၣ်အီမိၢ်ဖိခွါဖိနၤ ပှၤတပၢ်ဟီဒ်လဲၣ်ထီၣ်န့ၣ် လဲၤထီၣ်ပာ်လီၤဘျီဒုး တဲတကိးဝဲဒၣ်န့ၣ် ဒီးဖုထံချၢၤသဲးပှၤ တဲဝဲဒၣ် နအိၣ်လၢန့ၣ် နဟဲဆါမတၤဒ်လဲၣ် တဲဝဲဒၣ် နဟဲဆါတၢ်တခါအံၤဒုး မ့ၢ်နထံၣ်ဘၣ်အဝဲဒၣ်ယဖိမုၣ်ယါ တဲဝဲဒၣ် နအိၣ်လၢပှၢ်မုၢ်သီထိပူၤ သးတထံၣ်ဘၣ်ဘၣ်မၢ်န့ၣ် တဲဝဲဒၣ် သးမ့ၢ်ထံၣ်ဒုးသးကတဲနၤနၤ တဲဝဲဒၣ် သ့ၣ်ညါလၢသးက့ၤထီၣ်ဃုစၢၤဝဲနၤဒ် တဲဝဲဒၣ် ယံာ်ဘျီဒုး ဝဲဟ့ၣ်လီၤဖုထံချၢၤက့န့ၣ် တဲဝဲဒၣ် ပှဲၤနၤလီၤ တဲဝဲဒၣ်အံၤဒုး ယကဟ့ၣ်နၤလၢဃီဃူဒူဒုး ယဟ့ၣ်နၤတသ့ဘၣ် တဲဝဲဒၣ် ဘၣ်သ့ၣ်သ့ၣ်လၢအဝဲဒၣ်က့ ကဘၣ်ပာ်တၢ်သၣ် ကဘၣ်ပာ်ဒီးယဖိမုၣ် ဖုထံချၢၤဂီၢ်ဒုး ပာ်ပယၤလဲၣ်နၤ တဲဝဲဒၣ် ဘၣ်သ့ၣ်သ့ၣ်သးသ့ၣ်ညါဘၣ်အံၤ လၢညါသးဖိမုၣ်အါက့ၤကၠီၤတဖျၢၣ်ခံဖျၢၣ်ယဲ မ့ၢ်ဧါဒီး ပှၤဟ့ၣ်လီၤက့ဘျီဝဲအါက့ၤပှ့ၤဝဲဒၣ်ဃဲၤဖိကျါဖိနၤ ဟ့ၣ်လီၤဝဲဒၣ် အဒိၣ်န့ၣ်တနီၤ ဟ့ၣ်လီၤဝဲဒၣ်အဒိၣ်န့ၣ် ဒိၣ်မူဆိတနီၤ ဒိၣ်ဖဲန့ၣ် ပှၤဟ့ၣ်လီၤဝံၤလီၤဒုး က့ၤလီၤနီၤဒိၣ်နီၤ ပှၤက့ၤ ဒီးတ့ၢ်န့ၣ် ဖုထံချၢၤက့ၤထီၣ် တၢ်တုၤက့ၤထီၣ်က့ၤ က့ၤက့ၤက့ၤတၢ် လၢအအိၣ်နၤ ပှၤလၢန့ၣ်ဃီဒုး အမိၢ်ယီၢ်န့ၢ်အမံၤတိၢ်ပံၤဒုး ဘၣ်ဒီး လုၢ်ဘ့ၣ်ယၤယဲ တဲယၤန့ၣ်ဒုး န့ၣ်ဒီးယဲၢ်ဘ့ၣ်ထီၣ်လံ န့ၣ်ဒုးကလဲၤလီၤဒ်ဒုး မ့ၢ်တထံၣ်န့ၣ်ဒုး ပှၤဖုထံချၢၤက့ၤထီၣ်တုၤလံ ထံၣ်န့ၣ်ဒုး က့ၤတုၤဘျီဒုး ပှၤစုလီၤကွံာ်တၢ်ဖိတၢ်လံၤဃဲၤဖိကျါဖိလီၤဒုး အိၣ်ဘှံးအိၣ်သါ က့ၤထီၣ်ကစၢၢ်ကသါပၠးဃုကုာ်ကုာ်နၤ ပှၤဒီးဖုဒီးနါက့ၤဒီးသးဖုသးအီၣ် ပှၤတဲဟးက့ၤလၢကျဲဒီးတၢ်ဘှံးယဲၢ်တဲဝဲဒၣ် အီၣ်လီၤထံဖိနိဖိဘျီဒုး တၢ်ခွဲးလီၤအီၣ်မ့ၤ အီၣ်ဝဲသၢဂၤလွံၢ်ဂၤန့ၣ် ထံၣ်န့ၣ်ဒုး အီၣ်ဝဲသၢဂၤလွံၢ်ဂၤဝံၤလံ အီၣ်မ့ၤအီထံဘျီဒုး ထံၣ်န့ၣ်ဒုး အီၣ်ထီၣ်မိၢ်ဖိခွါဖိနၤဧၢ တဲဝဲဒၣ် တဲဝဲဒၣ် လံၤမုၣ်ဧၢ တဲဝဲဒၣ်ဒီး နပၢ်ဒုးဆိက့ပှ့ၤအံၤ နပၢ်ပှ့ၤလီၤ တဲဝဲဒၣ် တဲလၢကၢ်ယၤလၢ မ့ၢ်နထံၣ်ယၤဒုးသးတထံၣ်ဘၣ် ဒ်န့ၣ် ဒ်သိးလၢသးလံၣ်အီၤလီၤ မ့ၢ်တထံၣ်န့ၣ်ဒုး အံၤဒုးနမ့ၢ်မၢယၤဒီးတဝီဒုးသးကတဲဘၣ်လီၤ ဒီးတဲဘၣ်လဲၣ် တၢ်က့ၤတဘူၣ်ဘၣ် အါ က့ၤနာ်က့ဒုးနက့ၤဘူၣ်လီၤ တၢ်နဖိ ဖိသၣ်ခွါလံဒီး မ့ၢ်တထံၣ်န့ၣ်ဒုး နဖိဖိသၣ်ခွါယၤဒုးနက့ၤဘူၣ် တကဲလၢၤဘၣ် ဟူးထီၣ်တနိးတစုကၢ်နၤနၤဧၢ ကၢ်နၤလဲၤလူၤ အပုၢ်နပုၢ်နဝဲၢ်ဘၣ်နဟဲ ပုၢ်နၤဒီးဃုတဘၣ် အံၤဘျီဒုးသးမ့ၢ် ယံၤဒုးသးကသံ သးဘၣ်သးထံၣ်သးပိာ်မုၣ်တဒါယ့နၤ တဲဝဲဒၣ် ပှၤတထံၣ်န့ၣ်ဒုး မၤဒ်လဲၣ် တဲဝဲဒၣ် ပှၤဖုပှၢ်ဒီးတဲဘၣ်အိၣ်နၤ တဲဝဲဒၣ်ဒီးကွၢ်လၢနသးလီၤ ယဲဒၣ်ဒုးယက့ၤတဘူၣ်ဘၣ် ခဲကိာ်ကမၤအၢမၤလိၣ်ဘၣ်ယၤ ယံာ်ဘျီဒုး အဝဲအမါန့ၣ်ဘ့ပာ်လံ အဖိခွါမ့ၢ်တိၢ်ပံၤပှဲၤထီၣ်လံနၤ. မုၢ်ဆ့ၣ်ထီၣ်တနံၤဒုး တဲဝဲဒၣ်အဖိခွါဧၢ တဲဝဲဒၣ်လဲၤဒံးတဂ့ၤနၤ တဲဝဲဒၣ်, အိၣ်ဒီးနပၢ် ဒီးဘၣ်ဒီးလဲၤ သးကက့ၤလီၤလၢနဖုအိၣ်န့ၣ် ဒီးနက့ၤဘူးဧါ. ပသ့ၣ်ညါလဲၣ်ဘူး ဖုထံဂၤမူဝံထီၣ်ဝဲဒၣ်တၢ်သၣ်န့ၣ်ဂၤနီၤဂၤနီၤလီၤ. ဟဲလီၤလီၤထံၣ်န့ၣ်ဒုး ဟဲလီၤ ဟဲလီၤ ဟဲလီၤတုၤလီၤဒုး ပှၤဒီးပှၤတဲအီၤဒီး ထံၣ်ညါအံၤန့ၣ် ညါအိၣ်ထီၣ်လံမး, တၢ်ဖိဖိသၣ်ခွါဘျီဒုး ညါအိၣ်ထီၣ်လီၤနၤဒုး အဝဲက့ၤက့ၤတုၤဝဲလၢအပၢ်အိၣ်န့ၣ်ဒီး ပှၤအပၢ်ထံၣ်အီၤသူၣ်ခုသးခုက့ၤနၤဒုး တဲဝဲဒၣ်ဖိမုၣ်ဧၢ မ့ၢ်နလဲၤအိၣ်ဆိထံးဖုလဲၣ် သးလဲၤအိၣ်လၢ အဝဲဒၣ် ကစၢၢ်ဖးဒိၣ်ခိၣ်န့ၣ် သံၣ်ဧိၤခွါကၠိခိၣ်န့ၣ် သးလဲၤအိၣ်လၢန့ၣ် အိၣ်ဒီးသးဒၢးသးလီၢ်ကနၤ ဖုထံချၢဟဲလီၤမးမးမး ဒီးသးကး တဲဝဲဒၣ်တတဲဘၣ် တဲတကိး တဲတကိးဝဲဒၣ်ဒီးအပၢ်န့ၣ် အပၢ်တဲအီၤ နဘၣ်လိၣ်က့ၤထီၣ်လဲၣ်တဂ့ၤ တဲဝဲဒၣ်, ဒီးတက့ၤထီၣ်ဘၣ်ဒံးဒိးကါလဲၣ် တဲဝဲဒၣ် တက့ၤထီၣ်ဘၣ်ဒီး နလံၤအီၤအိၣ် နမၤအိၣ်လၢန့ၣ်ဒီး ပတက့ၤထီၣ်ဘၣ်ဒုး မၤဒ်လဲၣ် တဲဝဲဒၣ်, သ့ၣ်ညါ တဲဝဲဒၣ်, က့ၤလီၤကွဲဝဲမး တဲဝဲဒၣ် က့ၤထီၣ်ကွဲန့ၢ်က့ၤ မၢဟါက့ၤလီၤအီၣ်က့ၤလၢဒူလၢတဝီ, ဒီးနပုၢ်နဝဲၢ်ဒီးအိၣ်လီၤဆီကဲးဒၢးလံ တထံၣ်န့ၣ်ဒုး တထံၣ်န့ၣ်ဒုး တဲတၢ် တဲတၢ်တဲတၢ်ဝံၤဘျီဒုး မုၢ်ခါဘၣ်ထီၣ်ဘျီ သးကဘၣ်က့ၤထီၣ် တဲဝဲဒၣ်, ခဲဂီၤတနံၤန့ၣ်လံၤန့ၣ်ကဟး တဲဝဲဒၣ်, ဒီးသးမိၣ်သးထံၣ်ဒီးသးလံၤက့ၤနၤ တဲဝဲဒၣ် ဒီးဟဲက့ၤကွဲနွၤအပၢ်ဝဲန့ၣ်ဒုး သ့ၣ်ညါဘၣ် မ့ၢ်ကဟးက့ၤယၤ မ့ၢ်တဟးက့ၤယၤက့ၤဘၣ်ဒုး သးတသ့ၣ်ညါဘၣ်နၤ တဲဝဲဒၣ်, သးက့ၤထီၣ်ဝဲမး တဲဝဲဒၣ်, မ့ၢ်တထံၣ်န့ၣ်ဒုး အဖိမုၣ်န့ၣ်ဟးက့ၤထီၣ်ဒီးဖုထံချၢလီၤ. ဟးက့ၤထီၣ် က့ၤထီၣ် က့ၤထီၣ်တုၤဝဲလၢအအိၣ်န့ၣ် တုၤလၢ အဝဲအိၣ်ဒီးမၤသးဒ်လီၤ. အါ တဲဝဲဒၣ် ပှၤဖုခွါဧၢ, အမၢပက့ၤလီၤအိၣ်လၢန့ၣ် အါ သးနမ့ၢ်က့ၤလီၤဒီးက့ၤ တဲဝဲဒၣ်, ခီဒုးနဖိခွါနီၢ်ဒိၣ်ထီၣ်ယါဘျီဒုး တၢ်မၤအၢမၤလိၣ်တန့ၢ်လၢၤဘၣ်, နမ့ၢ်က့ၤဒီးနက့ၤသ့လီၤ. တထံၣ်န့ၣ်ဒုး ပှၤတဲဝဲဒၣ် ဖိခွါဧၢ နဘၣ်က့ၤပၠးမိၢ်ခံဂၤဒီး အါအါ သးကဟးဝံၤမးသးကက့ၤ ပှၤမ့ၢ်တထံၣ်န့ၣ်ဒုး ပှၤတသ့ဘၣ်, ယံာ်ဘျီဒုးနပၢ်ဒုးက့ၤအီၤက့ၤတဘူၣ်က့ၤလီၤအိၣ်, တဲဝဲဒၣ် က့ၤလီၤအိၣ်လၢနၤန့ၣ်ခီ သးအိၣ်ဒီးသးဘၣ်က့ၤလီၤအိၣ်တုၤလၢ သးဖုန့ၣ်သးမ့ၢ်ခုၣ်လီၤဘျီန့ၣ်ဒီး ကဆီဝဲဒုးအက့ၢ်ဧါဒီး တဲဝဲဒၣ်သးမ့ၢ်ခုၣ်လီၤဘျီဒီး အတၢ်မၢတပှၢ်တၢၢ် ယံာ်ဘျီဒီးအဖိမုၣ်န့ၣ်ဝံထီၣ်ဒီးပိလီၢ်ဝံၤဟးက့ၤလီၤနၤ, ဟးက့ၤလီၤတုၤလီၤလံ, တုၤလီၤဘျီဒီး တဲဝဲဒၣ်ဒီးနဖိနလံၤနဖိနဝၤမး, အါ တဲဝဲဒၣ်သးဖိသးလံၤဟးက့ၤတဘူၣ်ဘၣ် တဲဝဲဒၣ်သးနကမၤ, အ့ တဲဝဲဒၣ်ဒီး မ့ၢ်နတဂၤကမၤအၢမၤလိၣ်ဒီးအီၤလဲၣ် တဲဝဲဒၣ်အံၤ အမိၢ်န့ၣ်က့ၤလီၤလၢအပၢ်အိၣ်န့ၣ် အပၢ်ဒုးတကဲလၢၤဘၣ် တထံၣ်န့ၣ်ဒုး အမိၢ်ဟီဒီးထံၣ်ထီၣ်ဝဲဒၣ်အဖိမုၣ်ဒီး သူၣ်ခုသးခု သူၣ်မုာ်သးမုာ်, ဝဲကွၢ်ဝဲအပၢ်န့ၣ် အဝၤဟီဒုးပှၢ်ဒီးအိၣ်ဒီးတၢ်ဒုး အိၣ်တၢ်ဒုးအနံၣ်ပှဲၤ တနံၣ်ထီၣ်လၢတနံၣ်ဘျီဒုး သးဖိသးဝၤဒုးတဟးက့ၤလီၤယါလဲၣ်, ပှၢ်မ့ၢ်တထံၣ်န့ၣ်ဒုး အဝဲက့ၤထီၣ်ကွၢ်အဖိနၤဒ်န့ၣ်, က့ၤထီၣ်ကွၢ်အဖိဘျီဒုး အဖိတၢ်က့ၤ ပၢ်က့ၤဒၣ် ပၢ်က့ၤအီၣ်ပှၤမ့ၢ်မၤအၢမၤလိၣ်နၤန့ၣ် နဟးက့ၤထီၣ်လၢယအိၣ်အံၤ, ပှၢ်ယံာ်ဘျီဒုး မၤတဘၣ်မၤတပှဲၤ, ပၢ်တဂၤက့ၤလီၤပၠးဒီးမိၢ်ခံဒီး က့ၤလီၤပၠးဝဲအမိၢ်ခံလံ ထံၣ်န့ၣ်ဒုး က့ၤလီၤပၠးဝဲအမိၢ်ခံဘျီဒုး က့ၤတုၤဝဲတထံၣ်န့ၣ် အမံၤပှၢ်ခံနဲထံၣ်ထီၣ်ဒုး တၢ်အဲၣ်အီၤယ့ၣ် ဆှၢန့ၢ်ဝဲဒၣ်အမံၤပှၢ်ခံနဲယ့ၣ် တုၤလၢအပၢ်န့ၣ်ဒုး တၢ်ဖံးကဲမၤကဲတုၤဖဲမၤကဲန့ၣ် တထံၣ်န့ၣ်ဒုး မၤအီၣ်ဝဲဒၣ်အမံၤပှၢ်တၢ်ခိၣ်နၢ်ပူၤ ဃုအီၣ်ဃးအီၣ်ဝဲဒၣ် မံၤပှၢ်အဲၣ်အီၤဒိၣ်မးန့ၣ် မံၤပှၢ်ဒုး အိၣ်ဂ့ၤခိၣ်တဖျၢၣ်ယ့ၢ်လီၤနၤ တၢ်တကဲလီၤယ့ၢ်လီၤနၤ ပှၢ်တထံၣ်ဒုး ဒ်သိးလၢဖုထံချၢဃီအိၣ်လၢလီၢ်ခံလံ ထံၣ်န့ၣ်ဒုး အိၣ်လၢလီၢ်ခံဘျီဒုး ဖုထံချၢဧၢ တဲဝဲဒၣ်အံၤဒုး ကွၢ်တၢ်ဖိတၢ်လံၤမ့ၢ်မူနီၤ သးကဟးလီၤ တဲဝဲဒၣ်အံၤ, ပှၢ်မ့ၢ်တထံၣ်န့ၣ်ဒုး ဝဲဝံထီၣ်ဝဲဒၣ်မ့ၤတိၢ်ပံၤနွံဘ့ၣ်န့ၣ်ဒုး ပှၢ်တထံၣ်န့ၣ်ဒုး လဲၤလီၤနၤထံၣ်န့ၣ်ဒုး ဟးပျဲၢ်ကမံတဘျုးသီတဲဖုထံချၢန့ၣ်ဒုး ပှၢ် အဝဲလဲၤ လဲၤလဲၤလဲၤ ပှၢ်မုၢ်သီထိပူၤန့ၣ်ဒုး ပှၢ်တၢ်ဖိတၢ်လံၤဒုး ဒီဒူၣ်ဒီထၢနၤ, ကွၢ်ဒီးဘီၣ်သိၣ်ဒုးကညီဘျီ ဝဲယိၤထီၣ်အစုယါချံၣ်ဟဲလီၤတဲာ်လၢအစုညါသးပူၤ ယိၤထီၣ်ဒီးလၢပၢ်ဒီး ပျၢ်ဟဲလီၤဘျီဒုး ဘီၣ်သိၣ်ဒုးက့ၤလီၤမၢ်ပူၤနၤ, ဝဲဟးဃု ဟးဃု ဟးဃုဒၣ်မုၢ်ဘၣ်နၤ ဟးဃုထိၣ်န့ၣ်, ဟးဃု ဟးဃုမုၢ်ဘၣ် တသီသီ တသီသီနၤ ဝဲလဲၤလီၤန့ၣ် တသီဘုတသီသီ ယံာ်ဘျီဒုး ဝဲလဲၤလၢ ပှၢ်ဒိၣ်ပူၤ ပှၢ်လီၤပၢၤဖဲန့ၣ် မုၢ်ဟါလီၤထီၣ်နၤ ပူၤကွၢ်က့ၤတၢ်သ့ၣ်ခံဝၣ်ခံ ကွၢ်တဖျါန့ၣ်နၤ ထံၣ်န့ၣ်ဒုး ကွၢ်ဖျါတဘၣ်လၢသ့ၣ်ခံဝၣ်ခံန့ၣ်ဒုး ပှၢ်မ့ၢ်တထံၣ်န့ၣ်ဒုး အဝဲမံဃီၤလၢချၢၣ်လိၣ်ခံန့ၣ် ဝဲလဲၤမံဒၣ်ဘၣ်တီတီထိၣ်ဘၣ်ဒိအီၣ်ဘၣ်ကူဘၣ်ညီက့ၤန့ၣ် ဝဲကွၢ်ကၠိတၢ်နၢအုၣ် နၢဃာ်လိၣ်မတၤလဲၣ် ဝဲကွၢ်ဃီၤလၢန့ၣ်ဘျီဒုး တၢ်လိၣ်ဝါ မုၢ်နၤခီဟဲကွၢ်တသ့ဘၣ် ကွၢ်ကၠိတၢ်လိၣ်ဝါ ဝါဝဲမံအီၤ ဝဲကၢ်လီၤန့ၣ်သ့ၣ်ဒ့တဒ့ခံဒ့ဘျီဒုး မၤကဲၤလီၤဝဲဒီးအမ့ၣ်အူတပူဘျီဒုး ဝဲမံ မံ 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 မုၢ်ဝါထီၣ် ထိၣ်ဝါဒိၣ်ဂဲၤလၢထၢအ့ၣ်ဆါလီၤဝဲ ကျီကျါကျီကျါ ဘူဘါဘူဘါဘူဘါ ဝ့ၢ် တၢ်ဒုးတခါလ့ၣ်နၤ ယံာ်ဒုးကဘၣ်ဘၣ်ဂီၤခိးအဲၣ်နၤဒ်န့ၣ် ယံာ်ဘျီဒုးဝဲသုးအီၤကိၢ်ဟးထံၣ်လီၤဒၣ်လၢဃီဖးဒိၣ်တခိၣ်န့ၣ်ဒုး ယဲၢ်ဂၤခွါန့ၣ် ဖိးတဂၤတဘၣ်နၤ ဂၤ 10 မး က့ၤကၠီဝဲလၢန့ၣ်န့ၣ် မ့ၢ်တထံၣ်န့ၣ်ဒုး ပှၢ် မုၢ်ဆ့ၣ်ထီၣ်ဂီၤဘျီဒုး ဝဲကၢ်လီၤမ့ၤတူၢ်အီၣ်ကကွၢ်ထံကွၢ်ဆါဝဲပၢၢ်တ့ၢ်န့ၣ်ဒုး မုၢ်ဆ့ၣ်ထီၣ်ဝဲကွၢ်ထီၣ်သ့ၣ်ခံန့ၣ် ဃီဖးဒိၣ်တခိၣ်န့ၣ် အခံဒုးပၢၢ်ထိၣ်ဖးဒိၣ်လဲၤလဲၤ ကွၢ်လီၤဒီးလၢဃီခီၣ်ထံးဒီးအ့ၣ်ဆါလီၤတ့ၢ်န့ၣ် ပှၤဃံပှၤကွဲတကုာ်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 လီၤတဲာ်ဒုး ပှၤညီစုလိၤဃံခီၣ်လိၤဃံလဲၤလဲၤပူထီၣ်လံ ဃီခီၣ်ထံးန့ၣ် ပှၤလၢအံၤ တၢ်ဒုးဒီးယံာ်ဘျီဒုး ပှၢ်ဝဲကွၢ်ဝး ဝဲအိၣ်လၢသ့ၣ်ခီၣ်ထံးန့ၣ်တ့ၢ်န့ၣ် အဝဲအိၣ်လၢသ့ၣ်ခီၣ်ထံးန့ၣ် တၢ်ကျးသ့ၣ်ခီၣ်န့ၣ်ဒုး ပှၢ်ဝဲကွၢ်ဝဲဒၣ်တၢ်ဝးဝး ဝးဝးဘျီဒုး ထိၣ်အံၤမးဒိၣ်ဖုလဲဘ့လဲ ပှၢ်လၢဃီဒ့ တၢ်ပူၤန့ၣ်ဒုး ပှၢ်တၢ်ဖးဒိၣ်တဘ့ၣ်ဒုး ထံၣ်တၢ်အံၤ လဲၤလီၤအီၣ်တုၤအီၣ်ကလီၤပှၤလၢကူပူၤဝ့ၢ်ပူၤ မ့ၢ်တထံၣ်ဒုး နတရၣ်သူထီၣ်ဝဲဒၣ်အချံၣ်န့ၣ် ယိၤထီၣ်စုချံၣ်ဟဲလီၤလၢပာ်ပျဲလီၤ ညိၣ်ထီၣ်ဝဲတီတီ ခးကဒီးလၢ်န့ၣ်ဒုး ပှၢ် ထိၣ်ဝးဒိၣ်အီၤဒီးဖိဒီးလံၤတဲနံၤဒၣ်သီၣ်ကကကၤ ကၤတထံၣ်န့ၣ်ဒုး ပှၢ်ညိၣ်ညိၣ်ညိၣ်လိၤလံန့ၣ် ကလါဧၢ ဒီးထီၣ်ဝဲဝး ကၠီ ဝဲကိးထီၣ်ပူၤလီၤဒီး အပ့ၤလ့က့ၤလီၤဝဲ ဖိသ့ၣ်လံၤသ့ၣ်မၤစၢၤ လီၤဝဲဝးဝးဘၣ် ဝဲတၢ်လိၣ်န့ၣ်ဒုး သံ ဝဲဒ်န့ၣ် မ့ၢ်အဝဲစံၣ်အိၣ်ကိးသူၣ်ဃဲ ဝဲဟးလူၤနၢတၢ်နၤ နၢတၢ်ဝဲဘျီဒုး ပှၢ် အဝဲလိၣ်ကဲထီၣ်သးလၢတၢ်ဖိလံၤဖိဃၢ်တမံၤဘျီန့ၣ် သ့ကိးမံၤလီၤနၤဝဲန့ၣ် ဝဲကွၢ်လီၤဃဲအီၤလၢအံၤခီနၤ ပှၢ် ကွၢ်လီၤပှၢ် လၢကျိၤလၢကျါဃီဒုး ပှၢ်သူၣ်ဂဲၤမီၤန့ၢ်ယဲနၤဒ်န့ၣ် ပှၢ် တထံၣ်န့ၣ်ဒုး ဝဲအိၣ်ဒီးအိၣ်တကၠိဖိဘျီဒုး တၢ်က့ၤထီၣ်ဖှိၣ်ဒီးဝဲခးဒီးတၢ်ကၠီပျၢ်တဘ့ၣ်ဟးက့ၤလီၤဒီးလၢ စုလိၤဆီဆဲးဝံၤ ပှၢ်ထိၣ်အဒိတယာ်တၢ်တဘၣ်လီၤ နထံၣ်န့ၣ်မ့ၢ် ဃံအကွဲဒုး ဝဲခးတပျုာ်တထံၣ်န့ၣ်ဒုး ဘၣ်ဒီးသၢနံၤညါခဲအံၤတခါ ထိၣ်လူဃု ထိၣ်လူဃုဝဲကဲထီၣ်သီဒံး ပှၢ်ထိၣ်လူလူလူယံၤဝဲကဲထီၣ် တၢ်ဖိဃၢ်ကံကံညံထိၣ်တထံၣ်ဘၣ်နၤဝဲန့ၣ်ဒုး ခိၣ်နူာ်ဂ့ၤမး မၤကွ့မၤကွီဝဲခးလီၤတဲာ်တဘ့ၣ်ဘ့ၣ် တဘ့ၣ်ဘ့ၣ်တဘ့ၣ်ဘ့ၣ်နၤ ပှၢ် ယံၤဘၣ်ထိၣ်လိၣ်ဒုး တူၢ်တပှဲၤလၢၤဘၣ်နၤ ထံၣ်န့ၣ် တၢ်လီၢ်လိၣ်ဒုး တဲလိာ်သးဖိသ့ၣ်လံၤသ့ၣ်ဧၢ အိၣ်ဂ့ၤတဘူၣ်လၢၤဘၣ် ပစီၤပၤဒုးလီၤတဲာ်သံသံတပူၤလံ ထံၣ်န့ၣ်ဒီးယူၤထီၣ်ဝဲအုၣ်ခံဝဲမုၢ်မဲာ်တကပၤန့ၣ် အံၤအံၤ ဝဲကွၢ်တၢ်ဒုးလၢ အီၣ်ပကျီအီၣ်တၢ်လၢခူလၢဝ့ၢ်ကန့ၢ်ယၤမုၢ် ထံၣ်န့ၣ်ဒုး ပှၢ်ထံၣ်န့ၣ်ဒုး ဝဲလူၤပျၢ်ထီၣ်ထးက့ၤထီၣ်ယူၤလူၤကစၢၢ်ခိၣ်န့ၣ် ယူၤလူၤပှၢ် ယံၤဒုးဝဲကွၢ်လီၤတၢ်အူအါ လူၤတၢ်ဒုးဘၣ်လၢၤဘၣ် မ့ၢ်တိၢ်ပံၤအိၣ်က့ၤ ခဲဝဲယက့ၤကဒါတတုၤ တဲအီၤန့ၣ် အဝဲဘျံးခိၣ်ဟးက့ၤလီၤဒ်န့ၣ်ဒုး ပှၢ်က့ၤကွၢ်လီၤ နကနၣ်သ့ဧါ တဲအီၤန့ၣ်ဒုး ပှၢ်ထံၣ်န့ၣ် ဟးက့ၤကွၢ်တၢ်လၢ ထိၣ်အဒိအ့ၣ်ဘှံးကျါနၤ မ့ၢ်ပသ့ၣ်နၤဒ်လၢအ့ၣ်ဆါလီၤန့ၣ် ဒီဒူၣ်နၤ, အဝဲထၢ ထၢ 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 ပာ်ပှဲၤညီ အထၢၣ်ပူၤန့ၣ်နၤ တ့ၢ်န့ၣ် မ့ၢ်တလၢာ်ဂ့ၤအိၣ်ပာ် ခွဲးဝဲဒီးအတၢ်လၢာ်လီၤ လီၤဒုး ထိၣ်အဒိအ့ၣ်ကျါလီၤ လဲၤလီၤသ့ဃၢၤဝဲလၢထံကျိပူၤ တ့ၢ်တ့ၢ်လီၤဒီး တၢ်ဝဲပသ့ၣ်အိၣ်ဘီဟုၣ်ကလါလၢာ်ဂ့ၤအိၣ်လၢာ်ဒီးအီၣ်ဘၣ်ကညီ ခီဒုးန့ၢ်ဝဲဒီးလၢာ်ဒီးလ့ဒီးမနုၤဒီး ယူၢ်လီၤဘၣ်ဃုာ်ဝဲဒီးတၢ်အ့ၣ်ဆါလီၤဒုး လီၤအုၣ်လီၤကျၢ်လီၤတဲာ်ဝဲဒ်န့ၣ် တထံၣ်န့ၣ်ဒုးဖးဘျဲအိၣ်လီၤ တထံၣ်န့ၣ်ဒုးဟးက့ၤ သ့ဃၢၤဝံၤလီၤဒုး အိၣ်ဆၢထၢၣ်အိၣ်ဆိကမိၣ်တၢ်တပျၢ်ဘျီဒုး ပှၤဝဲဘျံးခိၣ်ဟးက့ၤလံ ဟးက့ၤပိာ်ဖုထီၣ်တၢ်လူၢ်န့ၣ်ဒုး ပှၤတၢ်ဟိတၢ်ဃီက့ၤ မဲာ်ညါန့ၣ်ဝဲတခါဘၣ်န့ၣ် သးဝံတန့ၢ်ဘၣ်နၤ တဲဝဲဒၣ် တၢ်စံၣ်ဖဲသးမဲာ်ညါသးဝံမ့ၢ်န့ၢ်ခဲကိာ်ဒုး သးယံာ်ဘျီဒုး အဝဲဝံတန့ၢ်ဘၣ် တထံၣ်န့ၣ်ဒုး ဝံဝဲတန့ၢ်ဘၣ်ဘျီဒုး ဝဲဟးက့ၤ ဟးက့ၤဟးက့ၤကွၢ်လၢ ဘူးထီၣ်ဒီးအသံၣ်ဃုာ်လံ တထံၣ်န့ၣ်ဒုး ကနၣ်ဖုထံချၢလဲၤတုၤလီၤဒုး အဝဲခးဝံၤ တၢ်ဃီဖးက့ကြၢ်တဒုနၤဒီးအချံၣ်န့ၣ် တၢဆီဝံၤဒီးဖျိလီၤလူၤသးန့ၣ် တၢ်ဃီဖးက့ကြၢ်ဒုးသံ ယံာ်ဘျီဒုးဝဲဟးက့ၤနီၤ ဝံတန့ၢ်ဘၣ်ဟးက့ၤတဲဘၣ်ဖုထံချၢလီၤ ဟးက့ၤနၤလဲၤမၤယၤလဲၤမၤ ခံဂၤန့ၣ်ဒုး တထံၣ်န့ၣ်ဒုး ဘၣ်တအီၣ်ယခံဂၤန့ၣ် ယိာ်ဝဲလၢဟးက့ၤတုၤဘျီဒုး ပှၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး အမိၢ်ဒီးအပၢ်လၢန့ၣ်အီၤဒုးအိၣ်ကွၢ်ဝဲန့ၣ် အဖုအီၤဒီးကီၢ်ကးဒီးအလံၤနၤ လဲၤထီၣ်ကွၢ်က့ၤနဖိန့ၣ် နၤတဲဝဲဒၣ် မ့ၢ်တထံၣ်န့ၣ်ဒုး အပၢ်ဒီးအမိၢ်ခံဂၤဟဲထီၣ်လီၤဒ်န့ၣ် ဟဲထီၣ်ကဒါဝဲဒၣ်တုၤလၢအဝဲဒၣ် အတၢ်လီၢ်အတၢ်ကျဲဘျီဒုး ဖိခွါဧၢ တဲဝဲဒၣ် နဖုဘၣ်သးထံၣ်နၤယ့ၤ နၤတဲဝဲဒၣ် အ့ ဒီးဘၣ်သးထံၣ်ဒီးမၤလဲၣ် ယံာ်ဘျီဒုး အမိၢ်အပၢ်ဃ့ကွံာ်ဃ့ကညီဘျီဒုး ဝဲက့ၤလီၤဒ်န့ၣ်ဒုး ထံၣ်ထီၣ်အလံၤဘျီဒုး သူၣ်ခုသးခုယ့ၤ ဒ်န့ၣ်ဒုး တဲဝဲဒၣ် ဖုထံချၢန့ၣ် တဲဝဲဒၣ် ဖုထံချၢဧၢ နကဘၣ်က့ၤအိၣ်ပျးဒီးပှၤဝဲအံၤ တဲဝဲဒၣ် သးမ့ၢ်က့ၤအိၣ်ဒီးနၤန့ၣ် တဲဝဲဒၣ် တ့လီၤနဒီးအိၣ်လၢန့ၣ်တဂ့ၤ တဲဝဲဒၣ် နမ့ၢ်အိၣ်ဖဲန့ၣ်ဒုး သးအိၣ်ဒီးနၤတသ့ဘၣ် တဲဝဲဒၣ် ဘၣ်တ့နဒီးလၢတၢ်ဃၢၤန့ၣ်တစဲးဖိနၤ တဲဝဲဒၣ် နတ့နဒီးန့ၣ် ထံချၢမ့ၢ်အိၣ်တချၢန့ၣ် ဆဲးကရၢၢ်အီၤလၢ ထိၣ်နုာ်တန့ၢ် လံၣ်နုာ်တန့ၢ်ဘၣ် နမၤဒီးအကြဲးဒီးအဖီအၢ မ့ၢ်တထံၣ်န့ၣ်ဒုး ပှၤ အဝဲတ့လီၤဒၢးလံ ဒ်န့ၣ် က့ၤအပၢ်အီၤဒီးလဲၤအိၣ်ဝဲဒီးအီၤန့ၣ် အဝဲဖဲးလီၤပျီတၢ်တကွဲးဖိ တဲဒၣ်န့ၣ်ဒုး ဖဲးလီၤပျီဝဲတၢ်တကွဲးန့ၣ် တထံၣ်န့ၣ်ဒုး ဖဲးလီၤပျီဝဲဝံၤဘျီဒုး ဖုထံချၢန့ၣ်က့ၤအိၣ်ဒီးအီၤဖဲန့ၣ်လီၤနၤ တထံၣ်န့ၣ်ဒုး ပှၤဖုထံချၢက့ၤတုၤလီၤဒုးအီၤဒီး ထံကမါတဖျၢၣ် လၢခံလၢပျၢၤန့ၣ် ထံတအိၣ်ဘၣ်ဒ်န့ၣ်ဒုး ပှၤဝဲဒၢးအီၤထံဖဲန့ၣ်လီၤနၤ တထံၣ်န့ၣ်ဒုး ပှၤတဲအီၤတမူသ့ၣ်တကိးသ့ၣ်ဧၢ တဲဝဲဒၣ် နမ့ၢ်ဒၢးထံန့ၣ် တဲဝဲဒၣ် နမူတကိးမ့ၢ်ဟဲဒၢးထံန့ၣ် ထံၣ်ဆါလီၤအ့ၣ်ဆါလီၤတဂ့ၤ သးအိၣ်ဖဲအံၤလီၤ တဲဝဲဒၣ် မ့ၢ်ကန့ၣ်ဒီးကန့ၣ် ဖုထံချၢန့ၣ် အဝဲအိၣ်ဝဲဖဲန့ၣ်ထံၣ်န့ၣ်ဒုး အဝဲအိၣ်ဝဲဖဲန့ၣ်ဘျီဒုး ပှၤတထံၣ်န့ၣ်ဒုး ပှၤတထံၣ်န့ၣ်ဝဲတဲမိၢ်ဒီးပၢ်ဧၢ တဲဝဲဒၣ် အအံၤဒုး သးကဘၣ်လဲၤလူၤဒံးထိၣ်ဖးဒိၣ်ဒံး နတဲဝဲ သးတလဲၤလူၤဘၣ်ဒုး တသ့ဘၣ် နထံၣ်ဒုး သးကဘၣ်လဲၤလူၤဒံး သးခးဒုးသံတဘ့ၣ်ခံဘ့ၣ်လံ တဲဝဲဒၣ် အ့ ဒီးနခးန့ၣ် ဒုးဘူးယဲၢ်လီၤပှၤ တဲဝဲဒၣ် သးလဲၤမံလၢသ့ၣ်ခီၣ်ထံးဝၣ်ခီၣ်ထံးန့ၣ်ဒီး မုၢ်ကဝါလါတဝါဒီး တၢ်ပအ့ၣ်ဆါဒ်သးလဲၤကွၢ်ဝဲအ့ၣ်တပူၤပူၤန့ၣ် အိၣ်ဝဲထဲ ပသံးထဲနၢ်ဒံးန့ၣ် တဲဝဲဒၣ်အိၣ်ဒီဒူၣ်ဒံးအဝဲ ပှၤမ့ၢ်ထံၣ်န့ၣ်ဒုး ဝံဆှၢလီၤဝဲတၢ်လၢအလ့ဖျၢၣ်န့ၣ် အပူၤဝံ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 ဝဲ လၢာ်လံ ထံၣ်န့ၣ်ဒုး လၢာ်ကၠီဖ့ကလ့ထဲးထီၣ်ဝဲဒၣ်ဒီး အဖီထူၣ်န့ၣ် ဟဲက့ၤသူၣ်လီၤတီၤကရၢၢ်ဝဲဃံတ့ၢ် ဂၤနၤပှၤပဲဒူပူၤတဝီပူၤဒုး အဲၣ်ဒိးထံၣ် နီၢ်ဝါဘဲဖး အထူထူၣ်စ့ထူၣ်ယ့ၣ် ထံၣ်န့ၣ်ဒုးဝဲ အိၣ်လီၤတထံၣ်ဃီနုကပၢၤဘၣ်လၢအသးမံၤဘီန့ၣ်ဒုး အမိၢ်ဒီးအပၢ်ခံဂၤဒုးသူၣ်ခုသးခု ထံၣ်န့ၣ်ဒုးလဲၤအိၣ်ဒီးန့ၣ် ဝဲကွၢ်ဝဲဒၣ် အ့ၣ်စ့ၢ် ပုၢ်ဝဲၢ်ဒ်န့ၣ်ဒုး အိၣ်ဝဲဖဲသးလီၤလိၣ်န့ၣ်ဒုး က့ၤအိၣ်ဖှိၣ်ဒီးအမိၢ်ပၢ်လံ, ကထံၣ်ဒီးဖိခွါလံ, ဖိခွါန့ၣ်ဒုးကဟးထီၣ်ဒိလီၤ အံၤဒုး, ဖိသ့ၣ်လံၤသ့ၣ်ဧၢ, တဟါဒုးဖုဖုမံၤလၤပာ်ပတုာ်ဖဲအံၤလီၤ, ပာ်ပတုာ်ဖဲ အက့ၤထံၣ်, အက့ၤအိၣ်ဖှိၣ်ဒီးအမိၢ် အက့ၤအိၣ်ဖှိၣ်ဒီးအပၢ်န့ၣ်လီၤ. ပှၤကညီလၢပနၢ်ဖုမံၤလၤ အတၢ်လၢပျၢၤန့ၣ် မၤသ့အီသ့မၤထီၣ်ထီ ပူၤဒုၣ်ပူၤဒါ ပူၤတၢ်ဆူးပူၤတၢ်ဆါခဲလၢာ်ကိးဂၤဒဲး ပူၤတၢ်သ့တၢ်ဘၣ်လီၤ. သူလၢ်ပူၤလၢ်တက့ၢ်. ဖုမံၤလၤကဲတဲဒီးခဲ ပှၤတဆၢဒီး အဝဲဒၣ်ကၠီဒုးသၢလွံၢ်ဆၢလံ, အဝဲဒၣ် ကၠီရဲၣ်ဘုဘိဒီးဖိခွါဒုး ဒီးဖုထံချၢးဒုးလွံၢ်ဆၢလံ. ဆူမဲာ်ညါဒီးကထီၣ်လၢယဲၢ်ဆၢလီၤ. တၢ်ဘျုးလီၤ. အိၣ်ဆူၣ်အိၣ်ချ့ကိးဂၤဒဲး.